ကဲနီၤ, ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်သမုၣ်သကိးကိးဒံနီၢ်ဂၤဒဲးနီၤ. ခဲအံၤဒုး ပဟဲဒီး ပတိကဒီးလိာ်သး ဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိလိာ်သးဒီးကညီ library လၢအသီတဘျီအံၤန့ၣ်, ကညီ library သးအိၣ်ဟဲတဲယုာ်န့ၢ်သု တၢ်တဲလၢအသီတယုၢ်ကဒီးလီၤ. ဒီးတၢ်တဲလၢကညီ library ကဟဲတဲန့ၢ်သုလၢတဟါညါအံၤန့ၣ်, ကညီ library ပာ်လီၤဝဲအခိၣ်တီဒ်အမ့ၢ်ဝဲဒၣ်နီၤ, ပှၤဒီပုၢ်ဝဲၢ်ပိာ်မုၣ်, ပှၤဒီပုၢ်ဝဲၢ်မုၣ်ခွါခံဂၤအဂ့ၢ်နီၤ. ခီပညီန့ၣ် ကအိၣ်ဝဲဒၣ်ဒီပုၢ်ဝဲၢ်ခံဂၤဒီးအပိာ်မုၣ်တဂၤ ပိာ်ခွါတဂၤသၢန့ၣ်, ဒီးပှၤဒီပုၢ်ဝဲၢ်ပိာ်မုၣ်ပိာ်ခွါခံဂၤအံၤန့ၣ် အတၢ်အိၣ်မူ အတၢ်လဲၤခီဖျိ ဒီးအတၢ်ဘၣ်ကွၢ်ဆၢၣ်မဲာ် ကဟဲမၤဝဲသးကလဲၣ်န့ၣ်ဒုး ပကဟဲဒိကနၣ်သကိးစၢ်ကွၢ်. ဘၣ်မနုၤဃိလဲၣ် ပကဲထီၣ်ပှၤဒူလၢၢ်ခိၣ်ဖိအံၤဒုး ပှၤတဲဝဲဒၣ် ဟီၣ်ခိၣ်ဖျၢၣ်အချၢဒုး တၢ်အလွဲၢ်အိၣ်အါမံၤလီၤ. အဃိန့ၣ် ပှၤကအိၣ်ဒဲးလၢပှၤအသူတနီၤ ဝၣ်တနီၤ အဘီတနီၤနီၤ, ဖံးဘီခိၣ်သၣ်ဃံဒုး အဝဲအဘီတနီၤ အဝၣ်တနီၤ အသူတနီၤ တနီၤဒီးဝၣ်ဃးဝၣ်ဃးသ့ၣ်အိၣ်က့ၤ ဒ်န့ၣ်အသိးစ့ၢ်ကီးလီၤ. ပှၤကညီနာ်က့သ့ၣ်န့ၣ် ကအိၣ်ဒဲးလၢအကဲဒိၣ်ကဲထီဒီးကဲဒိၣ်ကဲပှၢ်, ဒီးအိၣ်တနီၤ ဒီးမၤသ့အီၣ်ဘၣ်ဖဲအကြၢးအိၣ်တနီၤ တနီၤဒီးဖီၣ်သံယာ်ဂီၤအိၣ်တနီၤက့ၤ. အခိၣ်ဃိန့ၣ်ဒီး ပှၤဒီပုၢ်ဝဲၢ်ခံဂၤအဂ့ၢ်အံၤန့ၣ် မ့ၢ်အကဟဲမၤသးဒ်လဲၣ် ပကဟဲဒိကနၣ်သကိးစၢ်ကွၢ်တထံၣ် ဒီးအမံၤအသၣ်သ့ၣ်မတၤဆူမဲာ်ညါန့ၣ်ဒီး ကဟဲသးဒ်လဲၣ်ဒီး ပကဟဲဒီးဒိကနၣ်သကိးစၢ်ကွၢ်ယါနီၤ. ဒ်န့ၣ်အသိးလီၤ ဒီပုၢ်ဒီဝဲၢ်တမူတကိးမုၢ်ဂၢ်ဖါတံၢ် ကိးဒံနီၢ်ဂၤဒဲးနီၤ, ဒ်ညီနုၢ်ကညီ library တဲသုအသိးလီၤ. တချုးလဲၣ်လၢတၢ်တဲဒံးဘၣ်ခါဒီး တဲပၠးကၠိဘၣ်စၢၤသုလီၤ. ဒီးကညီ library တဲယုာ်န့ၢ်သု ကညီ library တဲန့ၢ်သုတၢ်တဲသ့ၣ်တဖၣ်အံၤ တမ့ၢ်ဝဲဒၣ်တၢ်တဲလၢကညီ library ဆိကမိၣ်ထီၣ်ဒီးဟးတဲနၢ်ကၠိ ဒီးတၢ်တဲတအိၣ်ဘၣ် ဟးဃုအီၣ်န့ၢ်တၢ်တဲယၤန့ၣ်ဒုး တမ့ၢ်ဘၣ်နီၤ. ဘၣ်မနုၤဃိလဲၣ်ဒီး ယၤဒုး တၢ်တဲလၢယတဲသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢယဒိးန့ၢ်ဘၣ်ဝဲဒၣ် လၢယမုၢ်ဂၤသ့ၣ်အိၣ်မ့ၢ်ဂ့ၤ လၢယဖါတံၢ်သ့ၣ်အိၣ်မ့ၢ်ဂ့ၤ တဘျီဘျီ ဒီးလၢပမုၣ်ပတခွါဟး အိၣ်တကံၢ်အိၣ်တကိးပှၤညီသ့ၣ်ဒီး တဲပၠးဝဲပှၤန့ၣ် ကဲသိးတၢ်လၢခံလၢပျၢၤသ့ၣ်တဖၣ် ပှၤကညီအိၣ်မူဒၣ်လၢညါလၢပျၢၤသ့ၣ်တဖၣ်န့ၣ်နီၤ. အခိၣ်ဃိန့ၣ်ဒီး ပှၤဒီပုၢ်ဝဲၢ်ခံဂၤအဂ့ၢ်န့ၣ် မ့ၢ်အဟဲမၤသးဒ်လဲၣ်ဒီး ပကဒိကနၣ်သကိးစၢ်ကွၢ်တထံၣ်နီၤ. ဒ်န့ၣ်အသိးလီၤ ဒီပုၢ်ဝဲၢ်, ဒ်ယတဲတ့ၢ်တလီၢ်လီၢ်လီၤလီၤ. ပအိၣ်မူလၢဟီၣ်ခိၣ်တဖျၢၣ်အဖီခိၣ် ပဘၣ်အိၣ်မူယံာ်ဘၣ်အိၣ်မူထၢ, ဒီးဟီၣ်ခိၣ်တဖျၢၣ်အံၤ မ့ၢ်ဟီၣ်ခိၣ်လၢအဒိၣ်ဒီးအလဲၢ်အခိၣ်ဃိန့ၣ်ဒီး ပှၤကညီဒုး ကအိၣ်ဝဲအါမံၤအါမံၤလီၤ. ဒီးပှၤကညီအဂ့ၢ်အကျိၤစ့ၢ်ကီး ကအိၣ်ဝဲဒၣ်အါမံၤအါမံၤလီၤ. ဒီးတၢ်အိၣ်မူတစိၤတစိၤစ့ၢ်ကီးန့ၣ် တလီၤဂာ်လီၤအသးဘၣ်. ပမ့ၢ်ဘၣ်တဲဒုးနီၤ လူၢ်ခံလူၢ်ပျၢၤဒုး လၢပဒူပသဝီဒုး ထံဆှံ နိဆှံဂ့ၤမးနီၤ ဒ့ၣ်ဖိညၣ်ဖိသ့ၣ်တဖၣ်န့ၣ် အဝဲပှ့ၤသီၣ်ကိးသီၣ် ထိၣ်ဖိလံၣ်ဖိနာ်က့န့ၣ် အဝဲကမဲစံၣ်စိၤ ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် ဒီးအဘှါဒီးပှၤကညီအိၣ်က့ၤနီၤ. ဒီးမ့မ့ၢ်ဘၣ်ကွၢ်န့ၣ် သ့ၣ်ဒိၣ်ဝၣ်ထီတၢ်လီၤပျံၤလီၤပျီ ထံဒိၣ်ဃိၣ်ယွၤကၢၢ်လၤတၢ်ထဲထဲအံၤတၢ်ဒုး တအိၣ်ဒံးစ့ၢ်ကီးဘၣ်. တၢ်ထီဒုၣ်ထီဒါမ့ၢ်အိၣ်ဘၣ်ဆၣ်နာ်က့ဃီန့ၣ်ဒီး ပမ့ၢ်ဘၣ်ကွၢ်ဒုး တၢ်လၢ ပကတဲမၤကဲသိးလၢ တၢ်သူၣ်ဝံၤလီၤဒိကအိၣ်ညါထဲထဲဒုးတအိၣ်ဘၣ်နီၤ. မ့ၢ်အိၣ်ဝဲတဘျီတဘျီန့ၣ်ဒုး ဒ်သိးမုၢ်ဂၢ်ဖါတံၢ်သ့ၣ်တဖၣ်တဲပၠးန့ၣ်ဒုး အိၣ်ဝဲဒၣ်လၢအါတက့ၢ်လၢတၢ်ဆါဒိၣ်ဒိၣ်မုၢ်မုၢ်သ့ၣ်တဖၣ်နီၤ. အဃိဃိတၢ်ဆါပတကိးဝဲဒၣ်ကဲသိးတၢ်ဆါအၢဧါ, တၢ်ဆါဖးဒိၣ်ဧါသ့ၣ်တဖၣ်န့ၣ် ဒီးအဝဲန့ၣ်ဒုး ခီဖျိလၢကသံၣ်ကသီကဲသိးကလီၤဝါကသံၣ်သဲး လဲၤလီၤတတုၤဒံးဘၣ် ကလီၤဝါကသံၣ်သ့ၣ်တအိၣ်ဒံးဘၣ်အလီၢ်ဆၢကတီၢ်ဒုး အဝဲန့ၣ်ဒုး ပှၤကူစါယါဘျါတချုးဘၣ်ဒုး ဘၣ်ဝဲဒၣ်ဒီးတနီၤနီၤဒုးသံအိၣ်ယၤန့ၣ်နီၤ. အခိၣ်ဃိန့ၣ်ဟီဒီး ပမ့ၢ်ဘၣ်တဲတစိၤတစိၤတဒ်သိးလိာ်သးဘၣ်. ဒီးခဲအံၤဒုး ပမ့ၢ်ဘၣ်တဲလၢကစၢၢ်ခိၣ်ကလိကျါသ့ၣ်မ့ၢ်ဂ့ၤ, အဝဲစဲးကူစဲးကဲး မီတီကူမီတီကါသ့ၣ်တဖၣ်လဲၤထီၣ်တုၤလံနီၤ. လၢညါခါဒုး ပှၤလဲၤတၢ်လၢလ့ၣ်လၢကျီၢ် လၢပနၢ်လၢကသ့ၣ်သဲး ဒီးပှၤဟးလၢခံလၢခီၣ်သဲး ပှၤကၠါဖၠးဖၠးလါန့ၣ်ကန့ၣ်လီၤမး. အခဲအံၤဒုး တၢ်ညီထီၣ်တၢ်ဘှါထီၣ်လံ အခိၣ်ဃိန့ၣ်နီၤ. ဒ်န့ၣ်အသိးလီၤ ဒီပုၢ်ဒီဝဲၢ်သ့ၣ်, တၢ်လၢအဝဲ ယလဲၤသကိးက့ၤသကိးဃုာ်ဘၣ်တၢ်ဒီး ယအါထံၣ်အါမီဒီး ယအိၣ်ဒီးယတနံၤ ယဆိကမိၣ်, ယဆိကမိၣ်အဘျီဒီး ယကစဲးကွၢ်ဖိလၢအဝဲယမုၢ်ဂၤ ဒီးယဖါတံၢ်သ့ၣ်တဖၣ်အိၣ်ဒံးနီၤ. ဒီးယစဲးအိၣ်သကိးဝဲ လၢယမုၢ်ဂၤယဖါတံၢ်လၢအဝဲ ကီၢ်ပယီၤသ့ၣ်တဖၣ်န့ၣ် ဒီးယစဲးအိၣ်သကိးဒီး ယတဲသကိးဒၣ် တဲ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 သကိးဒီး ယတဲအီၤ စံးကွၢ်ဝဲမုၢ်ဂၤတဲအီၤ, ပှၤ ယအဲၣ်ဒိးစံးကွၢ်နၤတၢ်တခါနၤတဲဝဲ. ဝဲတဲဒီး ဖိဒိၣ်ဒီး နဘိၣ်သး စံးဒီးစံးယၤတဲဝဲဒၣ်, ပကဘၣ်တဲပျးနၤမတၤလဲၣ်တဲဝဲ. ယတဲအီၤမုၢ်ဂၤ ယအဲၣ်ဒိးစံးကွၢ်နၤ တဲဂုၤကွၢ်ယၤအဝဲ ကဲသိးလၢ ပှၤဖိၣ်ဃဲအပူနီတယုၢ်ဝဲ. တဲဝဲဒၣ်ဒီးဖိၣ်ဃဲအပူဒီး ဘၣ်တဲပျးနၤယလဲၣ်နၤဖိၣ်ဃဲ, ဒီးနတဲပျးဝဲ နတဲပျးဘၣ်ယၤ, အီ တဲပျးဝဲဒၣ် ယၤမ့ၢ်ကတဲပျးနၤ အဝဲ ပှၤဒီပုၢ်ဝဲၢ်မုၣ်ခွါခံဂၤအဂ့ၢ်နီၤ. ကဲသိးလၢအဒီပုၢ်ဝဲၢ်န့ၣ်အိၣ်ဝဲခံဂၤတဲဝဲဖိဒိၣ်, အဝဲတဂၤန့ၣ် ပှၤကိးန့ၢ်အမံၤလၢနီၢ်မုၢ်ထူ, မ့မ့ၢ်ဝဲလၢပှၤကိးလၢဖါကတံၤက့နီၤ. နီၢ်မုၢ်ထူဒီးဖါကတံၤက့ခံဂၤအဂ့ၢ်န့ၣ်ဒုး ပမ့ၢ်ဘၣ်ကနၣ်ဒုး ပှၤလီၤသးကညီၤက့တဲဝဲဖိဒိၣ်, နမ့ၢ်ကနၣ်ဃဲးဃဲး, ဒီးမ့ၢ်ဘၣ်နဖိ မ့ၢ်နမၤဒ်န့ၣ်သးကလီၤကးတဲ အဝဲကးယၤဖိဒိၣ်. ယတဲအီၤမုၢ်ဂၤမၤဝဲဒ်လီၤ ဒီးနကနၣ်ဝဲနီၤ, မ့ၢ်မၤဝဲကဲ မ့ၢ်နမၤနသးကလီၤကး. ယတဲအီၤပဖိဒုး ပမၤသးလီၤဝဲလဲၣ်မုၢ်ဂၤတဲအီၤ, နဖိန့ၣ် သမၤသးတလီၤဘၣ်တဲဝဲဒၣ်, ဒီးပှၤလၢခံလၢပျၢၤန့ၣ် မၤအဖိသးလီၤအိၣ်, ဒီးအဝဲကးဝဲယၤ နမ့ၢ်ကဲပၢ် နမ့ၢ်န့ၢ်မါလီၤသီမးတဲဝဲဒၣ်, နမါမ့ၢ်သံမ့ၢ်နကဟံးမါလီၤသီယၤ နမါမ့ၢ်ပာ်လီၤတဲာ်ဘၣ်ဖိနၤဒီးဖိတဂၤတဲဝဲဒၣ်, နမါမ့ၢ်ပာ်လီၤတဲာ်နၤဒီးဖိတဂၤဒီး ဒီးဖိတဂၤခံဂၤ, ဒီးနဘၣ်အံးထွဲကွၢ်ထွဲက့ၤလၢလီၢ်ခံ, ဒီးပှၤပိာ်မုၣ်လၢအဂုၤအဂၤမ့ၢ်ဟဲကလဲာ်န့ၢ်နၤမ့ၢ်ဂ့ၤ, ပှၤပိာ်မုၣ်လၢအဂုၤအဂၤ အဝဲ မ့ၢ်ဟဲ အိၣ်ကိးနၤမ့ၢ်ဂ့ၤ, မ့ၢ်စးနၤမ့ၢ်ဂ့ၤ, နဒီမုၢ်နသကိးသ့ၣ်တဖၣ်မ့ၢ်ဂ့ၤ, မ့ၢ်စးန့ၢ်ဘၣ်ဖုးနၤဒီးပိာ်မုၣ်အဂၤတဂၤန့ၣ် မ့ၢ် နသးကဆီတလဲသးယၤ. ပှၤတဲမုၢ်ဂၤန့ၣ် သံကွၢ်တၢ်ခါအံၤ ယစံးဆၢဘၣ်နၤ ကီက့ၤနၤ, တၢ်သနာ်က့ ယမ့ၢ်စံးဆၢနၤလိၤလိၤဒုး ယတဲအီၤလၢ တၢ်မ့ၢ်သးလၢယၤဒုး ဒ်သိးပှၤဂၤဘၣ်နီၤ, ယဆိကမိၣ်ဒုး ယသးနံၣ်အိၣ်ထဲထဲအံၤလံ, ယအိၣ်တမီၢ်အံၤလံဒုး ယသးအိၣ်လၢၤဘၣ်ဖဲလဲၣ် ယတဲအီၤ အိၣ်ဂ့ၤတဂၤ, ဒီးလဲၤခီဖျိဘၣ်တၢ်ပှဲၤပှဲၤအံၤလံဒုး အဝဲဟးပိာ်ကျဲက့ၤတဂၤ, ဒီး ကၠီဒီးလံၤဖိတဘ့ၣ် ဟးအိၣ်သကိးဒူၣ်ဖိထၢဖိသးဃီဒီး ဟးအိၣ်သကိးဖိဒိၣ်ကၢ်လံၤသ့ၣ်, ဟးအိၣ်သကိး ပုၢ်ဖိဝဲၢ်ဖိ မုၢ်ဂၤဖါတံၢ်သ့ၣ်သးတၢ်ဃီသု. အတဲဝဲဒၣ် ပှၤတနီၤနီၤန့ၣ် တမၤဒ်န့ၣ်ဘၣ်အိၣ် အခိၣ်ဃိန့ၣ် ကနၣ်စးကွၢ်တဲဝဲဒၣ်, နတဲစးကွၢ်ဒ်မုၢ်ဂၤတဲ, မ့ၢ်ယန့ၣ်နတဲစးကွၢ်ဒ်, တဲဝဲဒၣ်ဟဲဝဲဒၣ်ဒ်အံၤလီၤနီၤ. ပှၤတဲလူခံလူပျၢၤန့ၣ်တဘျီတဲဝဲဖိဒိၣ်တဲဝဲဒၣ်, ဖဲတခါန့ၣ် တမ့ၢ်လၢတဝီအဂုၤအဂၤဘၣ်တဲဝဲဒၣ်, တဝီတယံၤတဘိဒီးပဒူပတဝီအံၤက့လီၤတဲဝဲဒၣ်, အိၣ်ဝဲဒၣ်တယံၤတဘိဘၣ်တဲဝဲဒၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်ခါန့ၣ်ဒုး ဘၣ်လၢသ့ၣ်ဒိၣ်ဝၣ်ဒိၣ်သ့ၣ်ပှၢ်ဝၣ်ပှၢ် တီၢ်ယုၢ်ကလာ်ဒံးဒ်န့ၣ် ပဒူပတဝီ အဝဲ အိၣ်တစဲးဖိလီၤနာ်က့လၢပဂီၢ်န့ၣ် ပဘၣ်လဲၤဖးယံၤညါဖိဒိၣ်တဲဝဲ, ဘၣ်လဲၤအိၣ်တစဲးဖိတဲဝဲ, ဘၣ်မနုၤခိၣ်ဃိလဲၣ်တၢ်နဘၣ်လဲၤလၢအဝဲ နဘၣ်လဲၤလၢခိးလီၤမးတဲဝဲ လၢညါ အဝဲ စဲးကူစဲးကဲး မီတီၤကူမီတီၤကါသဲးတပၢၢ်ဒံးဘၣ်, လံယီၢ်မးတဲဝဲ နကဒၢးဘၣ်တခိၣ်ခိၣ်န့ၣ်တညီဘၣ်တဲဝဲဒၣ်. အါတက့ၢ်ပှၤလဲၤတၢ်လၢလံာ်, တၢ်မ့ၢ်ဘူးတလၢဒုးပှၤလဲၤလၢလံာ်တမုာ်ယဲၢ်ဘၣ်. ဘၣ်ဆၣ်သနာ်က့တဘျီခီဒီး ကဲသိးတၢ်ဘိၣ်တၢ်စၢၤသ့ၣ်မ့ၢ်အိၣ်မ့ၢ်အါဒီး ပှၤလဲၤလၢလံာ်တၢ်ဘၣ်မနုၤဃိလဲၣ် ပှၤဝံပှၤယီၤတလၢာ်ပှၤတီတန့ၢ်ဘၣ်ဘျီဒီး ပှၤတီဝဲတလံာ်လီၤဒီး ပှၤလဲၤဝဲဒၣ်န့ၣ်တဲဝဲဒၣ်. ဒီးဖဲန့ၣ်ခါန့ၣ်ဒုး တဲဝဲဒၣ် ဒူသဝီဒုးဆံးဒံး သဝီတဖျၢၣ်ဖျၢၣ်န့ၣ် ဟံၣ်ကိၢ်ယဲၢ်ဖျၢၣ်ဃုဖျၢၣ်လီၤတဲဝဲဒၣ်. ဘၣ်ဖျၢၣ်ဖျၢၣ်န့ၣ် အဖျၢၣ် 10 န့ၣ် ပှၤတဲလၢသဝီဖးဒိၣ်ဖးထီတဖျၢၣ်လံဖိဒိၣ်တဲဝဲဒၣ်. ဒီးဖဲန့ၣ်ခါဒုးတဲဝဲဒၣ် နဖံးအီၣ်နမၤအီၣ် နအီၣ်နမၤအီၣ်တဘျီနအီၣ်ဘၣ်တယီၤခံယီၤတဲဝဲဒၣ်. မ့မ့ၢ်ဘုဖိဟုဖိဒုး ပှၤမၤပာ်ဝဲ ကူကူလၢလၢယလီၤတဲဝဲဒၣ်. မ့မ့ၢ်လၢတၢ်အီၣ်တၢ်အီတၢ်ဒိးတၢ်လၣ်တၢ်သူတၢ်သၣ်သ့ၣ်ဒုး ပှၤတဆါန့ၢ်လိာ်သးဘၣ်ဖိဒိၣ်တဲဝဲဒၣ်. နဟးလၢကျဲဝီလီၤတဲာ်ဝီလီၤတဲဝဲ အဝဲသဝီလၢမုၢ်ဂၤတဲတဖျၢၣ်န့ၣ်ဒီး ပသဝီအံၤန့ၣ် မ့မ့ၢ်ဒီးမီတီၤစဲးကဲးခါန့ၣ် လဲၤဘၣ်ဂီၤမုၢ်ထူလီၤတဲဝဲဒၣ်. နဒၢးစဲးကဲး ကအိၣ်နီၢ် 2 နၣ်ရံၣ်ဧါ တဲဝဲတုၤလီၤမးတဲဝဲဖဲန့ၣ်. လၢညါခါဒုးပှၤဖၠးလၢဖၠၣ်လါန့ၣ် အဝဲ နဘၣ်လဲၤသဝီမုၢ်ထူၣ်ယဲ တဲဝဲဒ်န့ၣ်နီၤ. အခိၣ်ဃိန့ၣ်ဟီဒီး တဲဝဲဒၣ်ဖဲန့ၣ်သဝီဆံးဒံး တဲဝဲဒၣ် အခိၣ်ဃိန့ၣ် အဝဲ နၢ်ဟူလၢပှၤတဲပၠးဝဲနီၤ ပှၤကညီသ့ၣ်စးက့ၤ ဖဲန့ၣ်ဟံၣ်ဖိဃီဖိအိၣ်ဝဲတဒူၣ်လၢသဝီတဖျၢၣ်န့ၣ်အပူၤန့ၣ်နီၤ. အပၢ်န့ၣ်ပှၤကိးဝဲဒၣ်လၢ တံဖါဃဲၤ တံဖါဃဲၤနီၤ. အပၢ်န့ၣ်ပှၤကိးလၢတံဖါဃဲၤ အမိၢ်န့ၣ် ပှၤကိးဝဲဒၣ်လၢ ဒီးခ့စွ့နီၤ, ပှၤကိးဝဲဒၣ်ဒီးခ့စွ့. အမိၢ်န့ၣ်ပှၤကိးဝဲလၢဒီးခ့စွ့ တဲဝဲဒၣ်. အခိၣ်ဃိန့ၣ် ကၠီဖါဃဲၤဒီးဒီးခ့စွ့ခံဂၤအံၤန့ၣ် လၢဒူပူၤသဝီပူၤဝဲန့ၣ် အဝဲသ့ၣ်ထီၣ်ပှၢ်ဒုး အဝဲ နီၢ်ကၠးယဲ တဲဝဲဒၣ်. နထီၣ်ကၠၢ်ဒုး နထီၣ်ပှၢ်နီၢ်ကၠးဒုး အဝဲနဖိအိၣ်နီၢ်ကၠးယဲလီၤမး တဲဝဲဒၣ်န့ၣ်မး. ဒီးအဝဲသ့ၣ်ထီၣ်ပှၢ်ဂၤန့ၣ် ဘၣ်သ့ၣ်ကအိၣ်ဖဲဖဲ အဝဲဖါဃဲၤန့ၣ် ကအိၣ်ဘူးလၢ 30 လံ တဲဝဲဒၣ်. မ့မ့ၢ်အဝဲ ဒီးခ့စွ့ အဝဲ အသးနံၣ်ကအိၣ်လၢ အဝဲ 25, 24, 25 လၢန့ၣ်လံ တဲဝဲဒၣ်. အခိၣ်ဃိန့ၣ်ဒီး အဝဲသ့ၣ် ထီၣ်ပှၢ်န့ၣ်ဒုး တမ့ၢ်တထံၣ်အီၤသးနီတဘျီဘၣ် တမ့ၢ်ယဲဘၣ် တဲဝဲဒၣ်. အဝဲသ့ၣ်မ့ၢ်ဝဲဒၣ်ပှၤဒူဖိသဝီဖိ ဒီးအဝဲသ့ၣ်မ့ၢ်ဝဲဒၣ်ပှၤတဒူဃီတသဝီဃီ ဒီးဒိၣ်ထီၣ်ဃုာ်လၢက့ၤဃုာ်ဘၣ် တဲဝဲဒၣ်. ပှၤတဲဝဲဒၣ် ပှၤကညီဒုးအါဂၤဒီးတၢ်ဟဲဝံအါမံၤလီၤမး ဖိဒိၣ်နီၤ. ယတဲကမ့ၢ်ဧါ မုၢ်ဂၤ ဒီးပှၤအါဂၤဒီးတၢ်ဟဲဝံဟဲကၠီၤအါမံၤလီၤ. ဒီးနဖိဒိၣ်သ့ၣ် ဒီးအသကိးသ့ၣ်တဖၣ်အံၤ တဂၤဒီးတဂၤ တၢ်ဟဲဝံဟဲကၠီၤဒုး အဝဲ တလီၤပလိာ်လိာ်သးက့ဘၣ်နီၤ. ပှၤတနီၤဒုးမၤလိလံာ်မၤလိလဲၢ်ဒုး ခိၣ်နူာ်ဖျဲးကဲထီၣ်ဘၣ်လၢ အဝဲပှၤကူၣ်ဘၣ်ကူၣ်သ့မူးမူးနီၢ်နီၢ် လၢညါခါဒုးထီၣ်ကၠိဒ်သိးသိး မ့ၢ်နဖိဒိၣ်ဒုး မၤကၢ်အံၤ အီၣ်ကၢ်အံၤ လဲၤကၢ်အံၤ တဲဝဲဒၣ်. ဒီးပမ့ၢ်ဘၣ်ကွၢ်လၢပှၤဘၣ်ကိၢ်ဘၣ်ဂီၤကျါဒီး တထဲန့ၣ်တၢ်က့ဘၣ် တဲအဃိန့ၣ်ဒီး ပှၤမူသ့ပှၤလဲၤသ့ဒီး နဖိဒိၣ်နာ်က့ မူသ့လဲၤသ့လဲၣ်တဲ အဃိန့ၣ် မ့ၢ်လီၤမုၢ်ဂၤနတဲပှၤအါဂၤဒီးတၢ်ဟဲဝံအါမံၤလီၤ. အဃိန့ၣ်ဒီး အဝဲသ့ၣ်န့ၣ် တမ့ၢ်လၢပှၤမၤသ့အီၣ်ဘၣ်ယီၢ်ကိၢ်တမ့ၢ်ယဲဘၣ်နီၤ. မ့မ့ၢ်လၢဖါဃဲၤဒုး မ့ၢ်ဘၣ်တဲဒုးဖဲန့ၣ်ခါဒုး အမိၢ်အပၢ်ဒုး မၤမၤသးဝဲဒၣ် တၢ်အိၣ်တၢ်ယၢၤတစဲးတမှဲးယဲ ပတဲမးဖဲန့ၣ်ခါဒုး ကျီၢ်ခ့ ပနၢ်ခ့ မ့ၢ်ဝံၤဘျီဒီး မီၤခိၣ်ခ့ မ့ၢ်ဝံၤဘျီဒီးဖဲန့ၣ်ခါန့ၣ် တဲဝဲ ကဆီသ့ၣ်ခ့မး ဘၣ်မနုၤအဃိလဲၣ် ပှၤတွံၢ်တၢ် ပှၤလဲၤတွံၢ်သ့ၣ်တွံၢ်ဝၣ်သ့ၣ်မတၤန့ၣ် ပှၤလဲၤတွံၢ်သ့ၣ်ဒီး အါတက့ၢ်ပှၤသူကဆီမးဖဲန့ၣ်ခါန့ၣ် တဲဝဲဒၣ် ဒီးမ့ၢ်တၢ်ဃၢသ့ၣ် မ့မ့ၢ်လၢအဝဲ တၢ်ဃၢပှၤမ့ၢ်တွံၢ်လၢသဝီပူၤ ကၠီၤလၢသဝီန့ၣ် ပှၤသူဝဲဒၣ်ကျီၢ်သ့ၣ်တဖၣ် ဘၣ်တွံၢ်ဝဲလ့ၣ် သူဝဲပနၢ်သ့ၣ်တဖၣ်နီၤ. ဖဲန့ၣ်ခါန့ၣ်ဒုး တဲဝဲဖိဒိၣ်ပှၤထူစံာ်သ့ၣ် ကဲသိးလၢ ကဲသိးပှၤထူစံာ်ထဲစံာ်သ့ၣ်မတၤဒုး အါတက့ၢ်ပှၤသူဝဲဒၣ် ကျီၢ်သ့ၣ်မတၤ ပနၢ်သ့ၣ်တဖၣ်လီၤမး တဲဝဲဒၣ်နီၤ. ဖဲန့ၣ်ခါန့ၣ် စဲးဖီကဟၣ်လၢစဲးထဲဟီၣ်ခိၣ် ဒီးစဲးထဲနီၣ်ကဲသိးခဲအံၤသ့ၣ် တအိၣ်ဘၣ်နီၤ. မ့မ့ၢ်လၢနီၣ်သ့ၣ်မတၤန့ၣ် အါတက့ၢ်ပှၤကျီလၢစု ပှၤဖဲးလၢ ဃဲၤက့ၣ်က့ၣ်သဲး တဲဝဲဒ်န့ၣ်မး. မ့မ့ၢ်စ့ၢ်ခီးသ့ၣ်တဖၣ်န့ၣ်ဒုး ပှၤဒုးကဲထီၣ်လၢပှၤနီၣ်ကစၢ်အဂံၢ်အဘါလီၤမးနီၤ. ပှၤဖျးန့ၢ်ဝဲတခီတခီန့ၣ် ပှၤဖျးလီၤဖျိန့ၢ်ဟီၣ်ခိၣ်ဘျီ ပှၤပဲထီၣ်ကဲသိးခီးဘိဒီး တဘိတဘိန့ၣ် ဒီးလီၤက့ၤပှၤဒုးကဲထီၣ်က့ၤစ့တခီတခီ ပှၤသူလီၤပှၤကစၢ်ဂံၢ်ပှၤကစၢ်ဘါ ပှၤကစၢ်စုလီၤမးန့ၣ်မးနီၤ. ပှၤတသူစဲးဖီကဟၣ်ဒံးဘၣ် တဲဝဲဖိဒိၣ်ဖဲန့ၣ်. အခိၣ်ဃိန့ၣ်ဒီး ပမ့ၢ်ဘၣ်တဲကၠီဖါဃဲၤဒုး အဝဲအမိၢ်အပၢ်သ့ၣ်မတၤမ့ၢ်ဂ့ၤန့ၣ် အဝဲအကျီၢ်သ့ၣ်ပနၢ်သ့ၣ်ကဆီသ့ၣ်အိၣ်က့ၤတဲဝဲဖဲန့ၣ်ခါန့ၣ် တဲဝဲဒၣ် အိၣ်က့ၤ. အခိၣ်ဃိန့ၣ်ဒီး အဝဲသ့ၣ်ဟီဒုး ပှၤပာ်ဒိၣ်ပာ်ကဲဘၣ်အီၤက့ၤ ပှၤပာ်ဝဲလၢပှၤတၢ်အိၣ်တၢ်ယၢၤအကျါက့ၤ မ့ၢ်တထဲန့ၣ်တဲဝဲဒၣ် ကျီၢ်ဒုးကအိၣ်လၢအဒုလၢအဆံက့ၤ ပနၢ်သ့ၣ်ကအိၣ်လၢအဒုလၢအဆံက့ၤနီၤ ကဆီဒုးကအိၣ်တဒုခံဒုယၤန့ၣ်. ဖဲန့ၣ်ခါန့ၣ် တဲဝဲဒၣ်ကဆီသ့ၣ်ပှ့ၤဂ့ၤမးဖိဒိၣ်ဧၢ တဲဝဲဒၣ် ကဆီန့ၣ်အပှ့ၤဂ့ၤ အမိၢ်ပှၢ်တကးဘၣ်ဒၣ်အမဲန့ၣ် အပှ့ၤဒိၣ်လီၤ တဲဝဲဒၣ်ဖဲန့ၣ်. အခိၣ်ဃိန့ၣ် မ့မ့ၢ်လၢဒီးခ့စွ့ၤဒုး တမ့ၢ်ဝဲဒၣ်ပှၤကညီလၢတၢ်အိၣ်တၢ်ယၢၤဘၣ်. မ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးနၤယၤပဝဲအသိးလီၤ တဲဝဲဖိဒိၣ်. မၤတနံၤဒီးအီၣ်တနံၤန့ၣ်ဒုး ဖီၣ်အါတဃဲးနၤ တဲဝဲဒၣ်. ပှၤမ့ၢ်တဲဒ်အံၤမတၤမးလၢမၤတနံၤအီၣ်တနံၤန့ၣ် ဘၣ်ဆၣ်သနာ်က့ဟီဒီး အဝဲမ့ၢ်ဝဲဒၣ်ပိာ်မုၣ်တဂၤလၢ ပှၤသးပှၢ်တဲဝဲ ပိာ်မုၣ်ကဒုလီၤတံၢ်နီၤ, ရူၢ်သံစဲးလးကၢၢ်ကျၢၤယၤန့ၣ်နီၤ, မ့ၢ်တဲန့ၣ်မး, ရူၢ်သံစဲးလး မ့မ့ၢ်ဘၣ်တဲလၢ ကဒုလီၤတံၢ်ဒုး မ့ၢ်ပိာ်မုၣ်လၢအိၣ်ဒီးတၢ်ဆိကမိၣ်တုၤထီၣ်ထီၣ်ဘးတုၤလီၤတီၤလီၤနီၤ, တကတိၤနါစိၤရီတၢ်ဘၣ် ကူကၤတၢ်နာ်က့န့ၣ် ဘံၣ်ဘံၣ်ဘၢဘၢနီၤ အိၣ်ဒၣ်ယံာ်ယံာ်ကံကံဝဲဒၣ်န့ၣ်, မ့မ့ၢ်လၢရူၢ်သံစဲးလးလီၤတံၢ်လီၤဆဲးဒုး လုၢ်လၢ်သကဲးပဝးသ့ၣ်တဖၣ်န့ၣ် မ့ၢ်ပိာ်မုၣ်လၢလုၢ်လၢ်သကဲးပဝးဂ့ၤနီၤ, တစံးကတိၤရီတၢ်ဘၣ်, တမၤမျဲကၠူမျဲကဲသးဒီးပိာ်တံၢ်ပိာ်ခွါဒ်သိးပှၤကညီလၢဖိသၣ်လၢကၠိခဲအံၤဘၣ်, ဒီးတကူတၢ်ကၤတၢ်ဒ်သိးဖိသၣ်လၢကၠိခဲအံၤစ့ၢ်ကီးဘၣ်. ပကွၢ်က့ၤဒီးဖိဒိၣ်တဲဝဲဒၣ်ပှၤလၢပကၠိခဲခဲအံၤန့ၣ် ပှၤဖးလီၤဆီဒီးကၠိလၢညါနၤတဲဝဲဒၣ်, ပဝဲဒၣ်ကၠိလၢညါန့ၣ် ပကဲပှၤပိာ်မုၣ်န့ၣ် ပမိၢ် ပကွၢ်လၢပမိၢ်ဒီးပမိၢ်န့ၣ်သိၣ်လိဘၣ်က့ၤ, အဝဲကူနံၣ်န့ၣ် ဘၣ်ဘၢဝဲဒၣ်အခီၣ်ဒုၣ်သၣ်နီၤ, ဘၣ်ဖျါဝဲဒၣ်ထဲအခီၣ်မ့ၢ်လဲၤကဲအံၤ, မ့ၢ်ဖျါန့ၣ်န့ၣ်ဒံးအခီၣ်လၢအမ့ၢ်လဲၤကဲန့ၣ်မ့ၢ်သ့မ့ၢ်ဘၣ်န့ၣ် အဝဲဘၣ်ဘၢဒံးတနီၤန့ၣ်နီၤ, မ့မ့ၢ်လၢကၤဆ့ကၤဟီန့ၣ် ဘၣ်ကၤဆ့ကၤန့ၣ် အဝဲ ယီၢ်ဒ့န့ၣ် တဘၣ်ဖျါထီၣ်ဘၣ်တဲဝဲဒၣ်, မ့မ့ၢ်ဆ့ကၤနမ့ၢ်ပာ်လၢနံၣ်ဖီခိၣ်န့ၣ် အဝဲကဘၣ်တုၤလီၤဝဲဒၣ် ကဘၣ်ဘၢဝဲနခံကိၢ်တဲဝဲဒၣ်, နဟးထီၣ်ဟးလီၤသ့ၣ်မတၤန့ၣ် နခံကိၢ်ခံလိၣ်အကဆိးန့ၣ် တဘၣ်ဖျါဘၣ်တဲဝဲ. မ့မ့ၢ်လၢကူတၢ်ကၤတၢ်ခီန့ၣ် ဘၣ်ကူတၢ်ကၤတၢ်န့ၣ် အဝဲဆ့ကၤန့ၣ် ကဘၣ် အဝဲဘၢဝဲဒၣ်ကိာ်ဘိအံၤ အဝဲကဲသိးကိာ်ဘိပှၤတရံးသးလီၤအံၤ, နစိလီၤသးမ့ၢ်ဂ့ၤ နနုၢ်တဘၣ်ဖျါဘၣ်တဲဝဲဒ်န့ၣ်မးနီၤ. မ့ၢ်ဝံၤဘျီဒီးန့ၣ် ကၤဆ့ကၤခါန့ၣ် ကဘၣ်ဃ့းတဲဝဲဒၣ်, နဟးထီၣ်ဟးလီၤသ့ၣ်နနုၢ်တဘၣ်ဟူးပျဲပျီပျဲပျီဒ်န့ၣ်ဘၣ်. မ့မ့ၢ်ဖိသၣ်ခဲအံၤမ့ၢ်ဝဲလဲၣ် တဲဝဲဖိဒိၣ်, ပတယာ်က့ၤတၢ်ခိၣ်တၢ်ခံတဘၣ်လၢၤ တဲဝဲဒၣ်. မ့ၢ်ပှၤသးပှၢ်တဲဝဲဒၣ် တဲကိၤတဲဒိဝဲဒၣ် ကိးကံသၣ်ဘီၣ်န့ၣ် အိၣ်လၢတၢ်ဖီခိၣ်, ကိးကံသၣ်ပှၢ်အိၣ်ဝဲဒၣ်တၢ်ဖီလာ်န့ၣ် မ့ၢ်ကမ့ၢ်ကရီတဲဘၣ်ဘၣ်. ယတဲအီၤ မုၢ်ဂၤ ကမ့ၢ်ကရီအသိးယတဲအီၤ, တၢ်ပကွၢ်က့ၤတၢ်ခဲနံၣ်အံၤ လီၤဂာ်က့ၤလၢပဒံၣ်ပဖိသ့ၣ်တဖၣ်အံၤ ကဲန့ၢ်က့ၤလၢပသရၣ်ဟီဒီး နမ့ၢ်တဲအီၤ နဘၣ်ပျံၤဘၣ်ဖုးအီၤလၢထံကီၢ်တဘ့ၣ်အပူၤဒီးလီၤတံၢ်လီၤယတဲအီၤ. ဒီးအဝဲသ့ၣ်ကူတၢ်ကၤတၢ်ခဲနံၣ်န့ၣ် အဝဲဖျီၣ်ခံန့ၣ် နံၣ်န့ၣ်တဲတဂ့ၤ ဖျီၣ်ခံန့ၣ် အဝဲကကူကွၢ်ဖျီၣ်ခံဒီး ကဘၢကွၢ်တုၤလၢခီၣ်ဒံၣ်သၣ်တမ့ၢ်တဲ, မ့ၢ်ဝံၤဘျီဒီးန့ၣ် ကူထီၣ်ထံဃီဒီးန့ၣ် တုၤလၢ အဝဲခီၣ်ကံၣ်ဒုၣ်ဖီခိၣ်အံၤ, ဒီးတကးဒံးဘၣ်န့ၣ် ဖျီၣ်ခံန့ၣ် အမ့ၢ်အိၣ်ဒီဘ့ၣ်ယၤန့ၣ် အဝဲဘံၣ်ဘံၣ်ဘၢဘၢန့ၣ် ကွၢ်တဂ့ၤဘၣ်. အဝဲဘၣ်ကိးညါဝဲ တၢ်တက့တၢ်တခီ တၢ်ညၣ်မုၢ်ညၣ်ဖျ့သ့ၣ်တဖၣ်န့ၣ် အပှ့ၤဒိၣ်သ့ၣ်အပှ့ၤဝဲကဲနၤ အကူဝဲမုာ် ဒီးကၤဆ့ကၤသ့ၣ်မတၤတဖၣ်န့ၣ် အခိၣ်ဃိန့ၣ် ဒီးခ့စွ့န့ၣ် မ့ၢ်ပိာ်မုၣ်တဂၤလၢကဒုးလီၤတံၢ်ခိၣ်ဃိန့ၣ်ဒီး ကူတၢ်ကၤတၢ်အိၣ်တၢ်ဆိးတၢ် ရ့ပှၤခူပှၤကညီ ရ့တံၤရ့တကီး အဝဲရ့ပှၤသူၣ်က့သးပှၢ်သ့ၣ်မတၤန့ၣ် အသ့နၤဧၢ, အခိၣ်ဃိန့ၣ် ကၠီဖးဃဲၤကွၢ်ဝဲဒုးပှၤ အဝဲဘၣ်သူၣ်ဘၣ်သးဝဲဒီး မၢဝဲဒၣ်အမိၢ်လဲၤကးန့ၢ်အီၤလီၤ. ဒီးအမိၢ်လဲၤကးဘျီဒီး ကဲသိးပှၤလၢညါန့ၣ်ဒုး မ့ၢ်စဲးလိာ်သးန့ၣ် နမၤကြီနါစိၤလိာ်သးတန့ၢ်ဘၣ်. ကွၢ်မ့ၢ်ဂ့ၤလိာ်သးန့ၣ် ဘၣ်မၢဝဲဒၣ်မိၢ်ပၢ်သ့ၣ်တဖၣ်, ပှၤကိးဝဲဒၣ်ကၠီတလိၣ်မိၢ် ကၠီတလိၣ်ပၢ်နီၤ, ဘၣ်လဲၤတလိၣ်န့ၢ်အီၤ, တၢ်လၢတလိၣ်န့ၣ် ဘၣ်လဲၤသံကွၢ်သံဒိး, ဒီးဘၣ်လဲၤကးန့ၢ်အီၤ, ဒီးဖဲန့ၣ်န့ၣ် ပှၤပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် အဝဲ အမိၢ်အပၢ်မ့ၢ်ဝံၤန့ၣ် ဖဲန့ၣ်ခါန့ၣ် အဝဲသ့ၣ်န့ၣ်ဝံၤက့ၤလီၤဖဲန့ၣ်, ပှၤတကွၢ်ဝဲဒၣ်လၢ အဝဲ နကွၢ်ဂ့ၤယကွၢ်ဂ့ၤတမံၤဘၣ်. ဘၣ်ဆၣ်သနာ်က့အီၤန့ၣ် ပမ့ၢ်ဘၣ်ကွၢ်ပှၤခံဂၤန့ၣ် တမ့ၢ်လၢဒိၣ်အလၢအၢခံဂၤလၢာ်ဘၣ်. တမ့ၢ်လၢပမ့ၢ်တဲကဒိၣ်တၢ်ဂ့ၤလီၤဆီန့ၣ် ပှၤဒူပူၤသဝီပူၤဒုး တမ့ၢ်စ့ၢ်ကီးဘၣ်နီၤ. ဘၣ်ဆၣ်သနာ်က့ဃီန့ၣ် ကၠီဖးဃဲၤန့ၣ် ဒိၣ်တၢ်ထီထီမီမီနီၤ, မၤသးညၣ်ဒုးသညိးသညိးနီၤ. ပှၤန့ၣ် အဝဲ ပာ်ထီခိၣ်သၣ်ခံဆူၣ်ဒီး ဘိၣ်ဘံခိၣ်သၣ်ခံဆူၣ်ကဲမး. မ့ၢ်ဝံၤဘျီန့ၣ် ကၠီဖးဃဲၤန့ၣ် အါတက့ၢ်လၢကူထဲကူမုာ်ဘၣ်န့ၣ်, အဝဲကူဝဲဒၣ်ထဲကူ, မ့ၢ်ကးဆ့ကၤဟီန့ၣ် ကးဆ့ကၤကွဲးကွဲး. မ့မ့ၢ်လၢဒီးခ့စွ့ဒုးကူဝဲဒၣ်နံၣ် ဒီးကးဝဲဆ့ကၤ, ဘၣ်ဆၣ်သနာ်က့ အဆ့ကူဆ့ကၤတမ့ၢ်အသီဘၣ်နာ်က့န့ၣ် အဝဲမ့ၢ်ပှၤတဂၤတသံရဲၣ်သဲးကတီၤတၢ်နၤဧၢ, ဒီး အိၣ်ဒၣ်ဆိးဒၣ်သ့ၣ်မတၤန့ၣ် နကွၢ်န့ၣ်လီၤ ယူးယီၣ်ပာ်ကဲ ကဲသိးလီၤဝဲပိာ်မုၣ်မုၢ်မုၢ်နီၢ်နီၢ်တဂၤယ့ၣ်. ဖဲဖဲန့ၣ်ဘျီန့ၣ်လီၤဒီး အဝဲသ့ၣ်ခံဂၤန့ၣ် အဝဲမိၢ်ပၢ်လဲၤစးန့ၣ်ဘျီဒီး ဘၣ်သူၣ်ဘၣ်သးဝဲက့ၤနီၤ ဖဲန့ၣ် တူၢ်လိာ်အၢလီၤဝဲက့ၤ ဖဲန့ၣ် ကၠီဖါဃဲအမိၢ်န့ၣ် ဖဲတၢ်ကၠီဖါဃဲဟီဒုး စဲးလီၤဒီးတဲဘၣ်ဝဲအမိၢ်န့ၣ် တဲဝဲဒၣ်မိၢ်ဧၢ တဲဝဲဒၣ် အဝဲယကွၢ်ဂ့ၤပိာ်မုၣ်တဂၤ တဲဝဲဒၣ် အမိၢ်တဲအီၤမတၤတဂၤလဲၣ် ဖိခွါဧၢ တဲဝဲဒၣ် တၢ်ကၠီဖါဃဲအီၤန့ၣ် ဘၣ်ဘျီဘျီန့ၣ် အမိၢ်န့ၣ်စးအီၤက့ၤနီၤ ဖိခွါဧၢနီၤ နသးနံၣ်သးလါဒီးအိၣ်ထီၣ်လံ ဒီးဖိခွါဧၢ နသးနံၣ်သးလါဒီးအါထီၣ်လံ ဒီးနီၢ်နီၢ်န့ၣ် ကြၢးလၢနဆီဟံၣ်ဆီဃီ ကြၢးလၢနအိၣ်ထီၣ်ဒီးယဟံၣ်ဖိဃီဖိလံ ဖိခွါ ဖဲန့ၣ်တဘျီတဘျီန့ၣ်ဒုး ဖါဃဲဒုး အဝဲတဲပၠးဝဲဒၣ်အမိၢ်န့ၣ် တဲဝဲဒၣ်မိၢ် တဲဝဲဒၣ် အဝဲ ယဘၣ်ဆီဟံၣ်ဆီဃီန့ၣ်မ့ၢ် ယကဃုဝဲအပိာ်မုၣ်လၢ အဝဲတထံၣ်ဒံးဘၣ် တဲဝဲဒၣ် ဒီးမ့ၢ်ဝံၤဘျီန့ၣ်န့ၣ် ယကဆီဟံၣ်ဆီဃီဃီန့ၣ်ဟီဒီး ယသးတအိၣ်ဒံးက့ၤဘၣ် တဲဝဲဒၣ် ဘၣ်မနုၤလဲၣ် တၢ်ဟံးဖိဟံးမါ သ့ၣ်တကျးန့ၣ် ယဆိကမိၣ်န့ၣ် တမ့ၢ်တၢ်အဘီၣ်ဘၣ်မး ထဲယဆိကမိၣ်ဆိကမိၣ်ယပျံၤတၢ်လၢာ်လံ တဲဝဲ အမိၢ်တဲဖိခွါ နဒီပုၢ်ဝဲၢ်အိၣ်တၢ်အါဂၤဒီး နဒီပုၢ်ဝဲၢ်ဒီး အိၣ်ဒၣ်ခံဂၤလီၤဒီး သုပိာ်ခွါခံဂၤလၢာ် တဲဝဲဒၣ် သုမၤယါအံၤဒုး ယံာ်ဒုးမိၢ်ကၠီၤဘၣ်လံၤလီၤဝဲလဲၣ် မ့မ့ၢ်တဘၣ်ခီဒီး မိၢ်မ့ၢ်သံ ပၢ်မ့ၢ်သံ မ့ၢ်တအိၣ်လၢၤဘၣ် မူဝဲလီၢ်ခံ သုကအိၣ်မူဂ့ၤယါလဲၣ်နီၤ အခိၣ်ဃိန့ၣ်ဒီး နဆိကမိၣ်ကွၢ်က့ၤယၤဖိခွါ တဲဝဲဒၣ် အဝဲတဲအမိၢ်န့ၣ် မ့ၢ်အမိၢ် နတဲဒၣ်န့ၣ်ဒုး ယကိကမိၣ်ဒၣ်ဃီ တဲဝဲဒၣ်အမိၢ် နတဲဒၣ်န့ၣ် ယတိသူၣ်ပာ်သးဒၣ်ဃီ ဘၣ်ဆၣ်သနာ်က့ဃီဒုး ယကွၢ်ပှၤပိာ်မုၣ်ဒုး အဂ့ၤဒုး အိၣ်ဘၣ်သ့ၣ် ယတဲတဘူၣ်ယဲၢ်ဘၣ် တဲဝဲဒၣ် အမိၢ်တဲနတဲမ့ၢ်တဘူၣ်ဘၣ် တဲပၠးအမိၢ်ဒ် မတၤတဂၤလဲၣ် မ့ၢ်ယါန့ၣ် ဖဲန့ၣ်ဘျီဒီး အမိၢ်တဲအီၤယါန့ၣ် အါဘျီအါဘျီလီၤဒီး ပှၤဖါဃဲၤအီၤဒုး ယံာ်ဘျီဒီး ပၢၢ်သးတန့ၢ်လၢၤဘၣ် ဝဲတဲဝဲအမိၢ်န့ၣ် မိၢ်တဲဝဲဒၣ် ယထံၣ်ပိာ်မုၣ်တဂၤ တဲဝဲဒၣ် ယကွၢ်စုအဃဲဃဲလၢ ယတဲတဘူၣ်ယဲၢ်ဘၣ် တဲဝဲဒၣ် မတၤတဂၤလဲၣ် ဖိခွါ တဲဝဲဒၣ် ဒီးခ့စိၤ တဲဝဲဒၣ် မ့ၢ်တဲတမ့ၢ်လၢမ့ၢ်ကိးလၢညါဒုး မါခ့စိၤ ယန့ၣ်နီၤ မါခ့စိၤ မါခ့စိၤ မါခ့စိၤန့ၣ် မတၤတဂၤလဲၣ် အမိၢ်တဲ အဝဲမ့ၢ်သ့မ့ၢ်ဘၣ်ဒီး နတဲပၠးကွၢ်မိၢ်ထံၣ် မိၢ် ကၠီမိၢ်ဒုး မိၢ်ကွၢ်မိၢ်သဘီမ့ၢ်ကၠီမိၢ်ကလဲၤကၠီန့ၣ် တဲဝဲဒၣ်မိၢ် ယကွၢ်ပိာ်မုၣ်န့ၣ် ယကွၢ်ဃဲဃဲလီၤ တဲဝဲဒၣ် လၢယဂီၢ်ဒီး အကဒုလီၤတံၢ်ကနၤယဲၢ်ဃီဒီး အခိၣ်ဃိန့ၣ် ယသဘီကၠီ နကၠီန့ၣ်ယၤမ့ၢ်ဘူၣ်ဒီး အဝဲတဲအမိၢ် အမိၢ်တဲယကလဲၤကၠီဒ် ယၤဒ်နတဲပၠး ဖဲန့ၣ်လၢလီၢ်ခံတနံၤန့ၣ် ဘၣ်ဝဲဒၣ်မါခ့စိၤန့ၣ် လဲၤဟး ကဲသိးဒၢၣ်ထံအဒၢၣ်နိအလဲၤလၢသံၣ်အလဲၤလၢဃုာ်အဟဲက့ၤဘျီဒီး အဝဲတဲဝဲဒၣ်မိၢ်န့ၣ် တၢ်ပိာ်မုၣ်ဂၤန့ၣ် တဲဝဲဒၣ် တဲဝဲဒၣ် တၢ်ပိာ်မုၣ်ဂၤဒုး ပသ့ၣ်ညါဝဲသ့ၣ်ပိာ်မုၣ် တဲဝဲဒၣ် အဝဲ မ့မ့ၢ်ယကန့ၣ်ဟီဒီး အဝဲမိၢ်ကလဲၤကၠီ နမိၢ်ကလဲၤတလိၣ်န့ၢ်နၤထံၣ်ယၤမ့ၢ်ယၤ နလဲၤတလိၣ်န့ၢ်ထံၣ်ယၤ ဖဲန့ၣ်လီၤဒီး လၢလီၢ်ခံအိၣ်တသီခံသီဘျီန့ၣ်ဒုး အဝဲဖါဃဲၤအမိၢ်န့ၣ်ဒုး လဲၤဝဲဒၣ်လၢ အဝဲ ခ့စိၤအမိၢ်လံ မိၢ်ပၢ်အီၣ်န့ၣ် လဲၤလီၤဒီး ဖဲန့ၣ်အဝဲလဲၤ ဖဲန့ၣ်အဝဲလဲၤလီၤ လဲၤကဝ့ၢ် ဒိၣ်မုၢ်ပှၢ် ဝ့ၢ်ဒိၣ်မုၢ်ပှၢ် ဒီးဖဲန့ၣ်လီၤဒီး မါခ့စိၤအမိၢ်န့ၣ်တဲဒီး မတၤတဂၤလီၤ အယၤဖါဃဲၤအမိၢ်လဲၣ် အီ မ့ၢ်ဧါ ဟဲထီၣ်ဟဲထီၣ်ဟဲထီၣ် ဒိၣ်မုၢ်ပှၢ်လံ တဲဝဲဒၣ် ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤသု ဖဲန့ၣ် ဒီးဟဲထီၣ်အိၣ်ဘှံးအိၣ်သါ ဟဲထီၣ်အိၣ်ဘှံးအိၣ်သါလီၤဒၣ် မါခ့စိၤဒ်အညီနုၢ်အသိးလီၤ အမိၢ်န့ၣ်သိၣ်လိပာ်အီၤလၢပှၤတမှံၤတပျီၤသ့ၣ် မ့ၢ်ဟဲန့ၣ်နီၤ ပကဘၣ်တဲသုကဲသိးဖိဒံဖိသၣ်ဒုးအလီၢ်တအိၣ်လၢၤဘၣ် သုကဟီဒုးသုမုၣ်ကနီၤဖိသၣ်ခွါထီၣ်လံ သုဒိၣ်တုာ်ခိၣ်ပှဲၤလံ ဒီးပှၤတမှံၤတပျီၤမ့ၢ်ဟဲဒီး ထံဖိနိဖိနီၤ အဝဲတဘျုးတၢ်ယါနီၤ ကွံာ်အ့ၣ်ဖိ လဲၤဖဲသိးဖိ မတၤဖိမီနီၤ တမ့ၢ်ကန့ၣ်ဒီးကန့ၣ်ယါနီၤ ဖဲန့ၣ်ဘျီဒီး အဝဲ ဒီးခ့စိၤ အဝဲမါခ့စိၤန့ၣ် တုၤလၢဖါဃဲၤအမိၢ်ဟဲဟးယါန့ၣ်ဘျီ အနီၢ်ကစၢ်ဒၣ်ဝဲ က့ၤဝဲလၢဖးကွၢ်ထံးန့ၣ် က့ၤလၢဖးကွၢ်ထံးလီၤ ဆီလီၤဝဲဒၣ်ပသၢသၣ်ဂီၤ ပသၢသၣ်ဝါဒီးကိးကံလၢ်သဲးမတၤ နီၤ ဒီးအဝဲကိးပံာ်ထိၣ်အမနုၤလၢက့ၤသိးထီၣ်ဝဲန့ၣ် အဝဲက့ၤသိးထီၣ်ဝဲဒၣ် အဝဲလဲၤဖဲသိးန့ၣ်နီၤ မုၢ်လီၤမၤလၤဝဲလဲၤဖဲသိးတဘိၣ် ခံဘိၣ်ဖိနီၤ ဖဲန့ၣ် လဲၤဖဲသိးန့ၣ် အဝဲသ့ၣ်တမၤဝဲတဘိၣ်ခံဘိၣ်ဘၣ် အဝဲသ့ၣ်ကစၢ်တ့န့ၢ်ဝဲနီၤ မၤအုၣ်ဝဲလၢဖး မၤအုၣ်ဝဲလၢဖးဝံၤဘျီန့ၣ် မ့မ့ၢ်မံၤဘဲသ့ၣ်မတၤသ့ၣ်တဖၣ်န့ၣ် အဝဲသ့ၣ်ကစၢ်မၤဃာ်ဝဲမၤတၢ်ပဲလီၤသ့ၣ်တဖၣ်န့ၣ် အဝဲသ့ၣ်ကစၢ်သူၣ်ဝဲန့ၣ်ဒီး လိဃ့ဝဲယါန့ၣ်မး ပာ်ဝဲဒၣ်အိၣ်ညါတပူတပူတပူနီၤ ဖဲန့ၣ်လီၤဒီး အဝဲသ့ၣ်ပာ်ဃာ်ယါန့ၣ်လီၤဒီး အဝဲပှၤတၢ်မုၢ်တပျီၤမ့ၢ်ဟဲလီၤဒီး အဝဲသ့ၣ်မၤအီၣ်ဂ့ၤလဲၤဖဲသိး အဝဲတထံချီဖိ နီၢ်ဒီးနီၢ်ကွ့အ့ၣ်ဖိန့ၣ် နီၢ်ကွ့အ့ၣ်အီၤဒီး ပှၤမၤနီၢ်ကွ့အ့ၣ်တၢ်ထံမး ဒီးပာ်လီၤဝဲဖဲန့ၣ်ဒီး အဝဲ နီၢ်ခံစုအမိၢ်န့ၣ် ကးဝဲဒၣ် အဝဲဖါဃဲၤအမိၢ်န့ၣ် တဲဝဲဒၣ် ဒိၣ်မုၢ်ပှၢ်န့ၣ် ဟဲလၢယအိၣ်တဟါညါအံၤ မ့ၢ်တၢ်ဂ့ၢ်တၢ်ကျိၤအိၣ်က့မနုၤလဲၣ် တဲဝဲဒၣ်. တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီတအိၣ်ဘၣ် တဲဒိၣ်မုၢ်ပှၢ်တဲဝဲဒၣ်. ဒီးယဖိခွါတဲဘၣ်ယၤလၢ နဖိမုၣ်အဂ့ၢ် တဲဝဲဒၣ် ယဖိခွါဒုးစ့ဝံၤစါယံၤဒီး ကွၢ်ဂ့ၤဝဲဒၣ်နဖိမုၣ်မး အခိၣ်ဃိန့ၣ် ယဖိခွါဒုး ညါအိၣ်ထီၣ်လံ တဲဝဲဒၣ်. အခိၣ်ဃိန့ၣ် အဝဲ ယအဲၣ်ဒိးဟဲကးကွၢ်နၤ လၢယဖိခွါန့ၣ် ကွၢ်ဂ့ၤနဖိမုၣ် စဲးဝဲနဖိမုၣ် မ့ၢ်ဝံၤဘျီဒီး အဝဲ န ကးကွၢ်နဖိမုၣ်ဒီး မ့ၢ်စဲးယဖိခွါဒီး ပအဲၣ်ဒိးဒိးတ့ဒိးဖျီဃုာ်အဝဲသ့ၣ်မးနီၤ. ဘၣ်မနုၤအခိၣ်ဃိလဲၣ်ဒီး အဝဲ ဒ်ပမ့ၢ်မိၢ်မ့ၢ်ဒ်မ့ၢ်ပၢ်အသိးဒုး ပမူပဒါဒုး အိၣ်လၢပဘၣ်ဟဲတလိၣ်န့ၣ်ဟဲကးန့ၣ်န့ၣ် တမ့ၢ်လၢပကဟဲဒီး ဃ့ဆူၣ်ဃ့ကၠီၤယါန့ၣ် တမ့ၢ်ယဲဘၣ်. သူၣ်မ့ၢ်လီၤပလိာ်သးလီၤမ့ၢ်လီၤပလိာ်မးမးနီၤ. ဒီးအဝဲသ့ၣ်တၢ်အိၣ်တဒူဃီ တတဝီဃီ သ့ၣ်ညါသ့ၣ်ခိးသးယါန့ၣ်ဒုး တဲဝဲဒၣ် တဲဘၣ် ယကစးကွၢ်ယဖိမုၣ်ယါနီၤ. ဖဲန့ၣ်ဘျီဒုး အဝဲသ့ၣ်ပိာ်သကိးတဲသကိးဝဲ တၢ်ဂ့ၢ်လၢအဂၤဝံၤကဒီးဝဲတကၠိလီၢ်လီၤဒုး တဲဝဲဒၣ်ဒိၣ်မုၢ်ပှၢ်ဧၢ, ယကက့ၤဆိဘၣ်စၢၤလီၤနီၤ. မ့ၢ်ဒ်လဲၣ်ဂ့ၤဒ်လီၢ်ဂီၤဒီး တၢ်ခဲလၢာ်ခဲဆ့ဒီး ယဟ့ၣ်နၤတၢ်ဆၢကတီၢ်တနွံမးနီၤ. ဝံၤအလီၢ်ခံဒီး မ့ၢ်ကဲထီၣ်လိၣ်ထီၣ်ယဒီး တူၢ်လိာ်မ့ၢ်သ့ဃီဒီး အဝဲ တဲကျၢၤဘၣ်က့ၤယၤလၢအဆိအချ့မး. ဖဲန့ၣ်ဘျီဒီး အဝဲ ဖါဃဲၤအမိၢ်န့ၣ်က့ၤ က့ၤတၢ်ပၢ်န့ၣ်နီၤ, ဖါဃဲၤမိၢ်ဖါဃဲၤပၢ်လၢ က့ၤ က့ၤဝဲလၢဟံၣ်လၢဃီန့ၣ်, က့ၤဝဲလၢဟံၣ်လၢဃီဘျီဒီး တတဲအဖိနီတမံၤဘၣ်နီၤ. တဲအဖိနီတမံၤလီၤ အိၣ်ခိးကနၣ်ဝဲတၢ်စ့ၢ်န့ၣ်, ဒ်ဒီးအဝဲသ့ၣ်ညီနုၢ်အသိးဒီး မုၢ်ဝါထီၣ်ဒီး လဲၤလၢသံလၢဃုာ်က့ၤနီၤ. ပမ့ၢ်တဲဒီး တၢ်မ့ၢ်အိၣ်မ့ၢ်ယၢၤတကဲထဲန့ၣ်ဘၣ်ဆၣ်နာ်က့ဒီး ပှၤကညီဒုးန့ၣ်ဘၣ်မၤက့ၤမး, ဒီးအဝဲသ့ၣ်နီၢ်ကစၢ်ဒၣ်ဝဲဒုးမၤဝဲ, မၤဝဲဘျီဒီးအီၣ်ဘၣ်က့ၤနီၤ. အခိၣ်ဃိန့ၣ်ဒီး လဲၤလၢသံလဲၤလၢဃုာ်နီၤ, တကွၢ်ကျီကွၢ်ပနၢ်သဲမတၤဒုး, တဘျီတခီၣ်န့ၣ် အဝဲကဲသိးဖါဃဲၤဒီးအမိၢ်အပၢ်န့ၣ် ပှၤဟဲပှ့ၤကျီၢ်လၢအဝဲသ့ၣ်အိၣ်က့ၤတဘျီတဘျီန့ၣ်နီၤ. ဒီးအဝဲသ့ၣ်ကျီၢ်မ့ၢ်အါန့ၣ် အဝဲသ့ၣ်ဆါလီၤဝဲ, ဆါလီၤလီၤဒီးကွၢ်ဒိၣ်ထီၣ်က့ၤအဖိလီၤန့ၣ်, ဘျီန့ၣ် အဝဲသ့ၣ်ဆါလီၤဝဲကျီၢ် ဆါလီၤဝဲပနၢ်တဘျီတဘျီက့ၤ ဖဲန့ၣ်ဘျီတဘျီခီၣ် အဝဲသ့ၣ်ပှ့ၤဝဲကျီၢ်ပှ့ၤဝဲပှၤပနၢ် ဖဲဒူပူၤတဝီပှၤမ့ၢ်အဲၣ်ဒိးဆါကျီၢ်ဆါပနၢ်မ့ၢ်ဂ့ၤနီၤ, အဝဲသ့ၣ်ပှ့ၤဖှိၣ်ဃာ်ဝဲဘျီဒီး စဲးသွဲးဝဲဒီးပှၤကညီလၢဃၣ်ဃၢၤ, ပှၤမ့ၢ်အဲၣ်ဒိးဟဲပှ့ၤကျီၢ်ဟဲပှ့ၤပနၢ်န့ၣ် အဝဲသ့ၣ်ဆါက့ၤဝဲ, ဆါဘၣ်တဘျီန့ၣ် လွံၢ်ဒုယဲၢ်ဒုနီၤ, အဝဲပနၢ်မ့ၢ်ဂ့ၤ ကျီၢ်မ့ၢ်ဂ့ၤနီၤ, နမ့ၢ်ဆါဘၣ်လွံၢ်ဒုယဲၢ်ဒုန့ၣ်ဒုး, ယအဲၣ်ဒိးတဲလၢ နစ့ဟဲနုာ်လီၤဖးအါညါက့ၤမးဖဲန့ၣ် ကျီၢ်တခိၣ်တခိၣ်န့ၣ် ဖဲန့ၣ်ခါန့ၣ် လီၤလၢဝဲစ့တဘျုးဆံလၢအပီၢ်နီၤမး, ညါခါန့ၣ်, မ့မ့ၢ်ခါန့ၣ်ဒုးလၢအမၢလၢအကလီၢ်လၢအကလးလၢအကကွဲၢ်လံအသ့နီၤ, ဒီးစ့ပယီၤတတၢ်ဘိဘၣ်, အလုၢ်အပှ့ၤတအိၣ်အါလၢၤဘၣ်ယဲနီၤ, အခိၣ်ဃိန့ၣ်ဟီဒီး အဝဲ မ့ၢ်ဆါလီၤဘၣ်ဝဲန့ၣ်ဒီး အဝဲမၤသး န့ၢ်ဘၣ်စ့ဂ့ၤက့နီၤဖဲန့ၣ်, ဒီးတကးဒံးဘၣ် အဝဲ ဖါဃဲၤဒီးအမိၢ်အပၢ်န့ၣ် ငါလီၤဝဲကဆီက့နီၤ, လၢလဲၤတွံဝဲဒၣ် လဲၤတွံန့ၢ်ပှၤသ့ၣ်သ့ၣ်မတၤ, ဒီးတကးဒံးဘၣ်န့ၣ် ဖါဃဲၤန့ၣ် မ့ၢ်ပှၤလၢကွၢ်ကဆီက့နီၤ, တဘျီတခီၣ်န့ၣ် အဝဲဘၣ်လဲၤကွၢ်ဝဲန့ၣ် အမိၢ်ကဆီက့ ဘၣ်လဲၤကွၢ်လၢသံလၢပှၢ်န့ၣ်, ကွၢ်ကဆီက့ ဘျီခီၣ်ဒီးဟဲက့ၤဒီး အိၣ်ဘှံးအိၣ်သါဒီး မ့ၢ်ဝံၤဘျီဒီး အဝဲအပုၢ်ဃီန့ၣ် ကွၢ်ကျီၢ် အဝဲသ့ၣ်လဲၤကွၢ်ဝဲဂၤလဲၤဂၤလဲၤယါန့ၣ် ဒီပုၢ်ဝဲၢ်ခဲန့ၣ်, အဝဲဆီတလဲၤကွၢ်လီၢ်ယါန့ၣ်, ကွၢ်ဝဲကွၢ်ကျီၢ်တဘျီဘျီ ကွၢ်ပနၢ် ကွၢ်ကျီၢ်ကွၢ်ပနၢ်တဘျီဘျီ ကွၢ်ကဆီတဘျီဘျီယါန့ၣ်နီၤ အဝဲသ့ၣ်ဆီတလဲၤ, ဒီပုၢ်ဝဲၢ်ခံဂၤန့ၣ် ဃူကဲးနၢ်လိၤကဲးနီၤ ဘၣ်တဲန့ၣ်, ဒီးဖဲဖဲန့ၣ်ဘျီဒုး အဝဲ ဒ် အဝဲ သ့ၣ်နံၤဖးသီအသိးဒီး ဆၢကတီၢ်ဘၣ်န့ၣ်ဒုး အဝဲမါခ့စ့အမိၢ်န့ၣ်ဒုး ဟဲတဲဘၣ်ဝဲဒၣ် ဖါဃဲၤအမိၢ်န့ၣ် တဲဒိၣ်မုၢ်ပှၢ် တဲဒိၣ်မုၢ်ပှၢ်ဧၢ တၢ်ရဲၣ်တၢ်ကျဲၤခဲလၢာ်ခဲဆ့ဒုး ယစံးယဖိမုၣ်ဒုး အဝဲဘၣ်သူၣ်ဘၣ်သးဝဲဒီး တူၢ်လိာ်ဝဲဒီးသူၣ်လီၤပလိာ်သးလီၤပလိာ်ဝဲလီၤမးနီၤ. သူၣ်မ့ၢ်လီၤပလိာ်သးမ့ၢ်လီၤပလိာ် ယကတဲဘၣ်က့ၤယဖိခွါ ဒီးမ့ၢ်ဝံၤဘျီဒုးဒီး ပတၢ်ရဲၣ်တၢ်ကျဲၤလၢ အဝဲပကအီၣ်မူးကံၢ်စုအဆၢကတီၢ်ဒုး ပကတဲဘၣ်ဒူခိၣ်သဝီနၢ်ယါနီၤ. မ့ၢ်ဝံၤဘျီန့ၣ်ဒီး ပကသ့ၣ်နံၤဖးသီ ပကရဲၣ်လီၤကျဲၤလီၤဒီး ဒူခိၣ်သဝီနၢ်သဲမး. မ့မ့ၢ်န့ၣ်ဒီးကန့ၣ် ဘျီအဝဲသ့ၣ် က့ၤတဲသကိး က့ၤတဲသကိးဝဲဖါဃဲၤအမိၢ်န့ၣ် က့ၤတဲသကိးက့ၤဝဲဒီးဖါဃဲၤအပၢ် ဖါဃဲၤဘျီ ဒီးအဝဲသ့ၣ်ပိာ်သကိးတဲသကိးဝံၤဘျီဒီး အဝဲသ့ၣ်သ့ၣ်နံၤဖးသီဝဲန့ၣ် ပမ့ၢ်တဲတၢ်ကတိၤလၢအဖုၣ်ဒီး သ့ၣ်နံၤဖးသီဝဲဝံၤဝဲအလီၢ်ခံဘျီန့ၣ်ဘျီဒုး တၢ်ဆၢကတီၢ်ပှၤသ့ၣ်နံၤဖးသီလီၤဝဲတၢ်ဆၢကတီၢ်လံ. ဖဲန့ၣ် ပဝဲသ့ၣ်အမိၢ်အပၢ်န့ၣ် လဲၤထံၣ်အသးဒီး သဝီသးပှၢ်ဘျီဒုး, ပှၢ်ဖဲန့ၣ်ဘျီဒုး, ဒီးသဝီသးပှၢ်သဲး မ့ၢ်လီၤသီဘူၣ်သီခါသ့ၣ်မတၤဝံၤဘျီဒုး, အဝဲသ့ၣ် စးထီၣ်ရဲၣ်ကျဲၤလီၤဝဲမုၢ်နံၤမုၢ်သီလၢ တၢ်အီၣ်မူးကံၢ်စု အမုၢ်နံၤမုၢ်သီလံ. ဒီးဖဲန့ၣ် အဝဲသ့ၣ်စးထီၣ်ရဲၣ်ကျဲၤလီၤဝဲတၢ်အီၣ်မူးကံၢ်စုအမုၢ်နံၤမုၢ်သီဝံၤဘျီဒုး ဘၣ်ဘျီဒုး, ပှၤစးထီၣ်ဝဲဒၣ် တၢ်ရဲၣ်တၢ်ကျဲၤလံ ဖဲန့ၣ်နီၤ. ဖဲန့ၣ်ပှၤလၢခံလၢပျၢၢ်န့ၣ် အဝဲအီၣ်မူးကံၢ်စုဒီးသံးဒီးမံနီၤ, ပှၤကညီမ့ၢ်ဝံၤလီၤဒီးမၤလုၢ်အုၣ်ထါသ့ၣ်မတၤမ့ၢ်ဂ့ၤဖဲန့ၣ်နီၤ. ဒီးပှၤဟဲလၢဟံၣ် ပှၤဟဲလၢဃီဒီး ပှၤဟဲဃ့အီၣ်ကဲဖိမတၤတဖိသဲး, ဘၣ်ကတဲာ်ကတီၤပာ်ကကနနၤလီၤ. ပှၤဟဲဃ့အီၣ်ကဲဖိတဘျီန့ၣ် ဟဲတကတၢၢ်ဘၣ်နီၤ, တနံၤညါဟဲတဂၤ ခဲမုၢ်ဆ့ၣ်ကဟဲဒီးတဂၤခံဂၤ, ယကဘၣ်လၢဒီနွံမးဝံၤနီၤ, ဒီနွံကအိၣ်ဒီလါမးနီၤ, ဖဲန့ၣ် ကတၢၢ်က့ၤနီၤ, ဖဲန့ၣ်ဘျီဒုး အဝဲ ပှၤ ဒီမိၢ်ဝၤခံဂၤန့ၣ် အီၣ်မူးကံၢ်စုဝံၤဘျီဒုး အိၣ်ဃုာ်ဝဲလၢအမိၢ်အပၢ်ဟံၣ်န့ၣ် အိၣ်ဝဲဒၣ် တတီၤဖိက့နီၤ, အိၣ်ဝဲဒၣ်တတီၤဖိကအိၣ်တနံၣ်ညါန့ၣ်, တနံၣ်ဝံၤဘျီဒုး အဝဲသ့ၣ်ဘၣ်ဆီဟံၣ်ဆီဃီလံ, ဖဲန့ၣ်လီၤန့ၣ် အဝဲသ့ၣ်ဘၣ်ဆီဟံၣ်ဆီဃီကဲသိးလၢ ဘၣ်ပျီဟံၣ်ပျီဃီလီၤမးနီၤ, ပှၤသးပှၢ်တဲဝဲထီၣ်ပှၢ်လၢလီၤဖးလီၤ, ဖဲန့ၣ်နီၤ, ဖဲန့ၣ်ဘျီဒုး အဝဲ ဖါဃဲၤဒုးတဲဘၣ်အမိၢ်လီၤ, မိၢ်ဧၢ, ဒ်အဝဲ ပကဲပှၤကညီလုၢ်လၢ်အသိးဒုး ဖိခွါဒုးဘၣ်လူၤအမါလီၤနီၤ, ပိာ်ခွါဒုးဘၣ်လူၤအမါလီၤ. ခိၣ်ဃိန့ၣ်ဒီး ယဘၣ်လဲၤအိၣ်ဒီးယမါလီၤနီၤ, ခိၣ်ဃိန့ၣ် တမ့ၢ်ယပျီအိၣ်ယယံၤကဲဘၣ်ဒီး ယအိၣ်ဖဲဒူပူၤသဝီပူၤဖဲအံၤလီၤ. ဘၣ်ဆၣ်သနာ်က့ဒီး ယကဘၣ်တ့လီၤဆီယဟံၣ်ယဲမး တဲဝဲဒၣ်. အမိၢ်တဲဒီး မ့ၢ်မး နဘၣ်တ့လီၤဆီနဟံၣ် တဲဝဲ နအိၣ်ကိးဒီးဝဲဒၣ်သ့ဝဲလဲၣ် အမိၢ်တဲ. ဖဲန့ၣ်ဘျီဒီး အဝဲကၠီဖါဃဲၤန့ၣ် တ့လီၤဆီက့ၤဝဲဟံၣ်, ဒီးအဝဲ မါခံစိၤန့ၣ် က့ၤအိၣ်ဒီးအဝၤယဲန့ၣ် အိၣ်ဝဲဟံၣ်တဖျၢၣ်, အဝဲသ့ၣ်အိၣ်န့ၣ် ထီၣ်ပှၢ်တနံၣ်ဝံၤအလီၢ်ခံမးန့ၣ် အမါန့ၣ်ဒၢထီၣ်နီၤ, အမါဒၢထီၣ်, အမါန့ၣ်ဒၢထီၣ်ဘျီဒီး အိၣ်ဒီးဃုာ်ဒီးသးဝဲန့ၣ် မ့ၢ်ဘၣ်တဲန့ၣ် အိၣ်ထီၣ်ဝဲ ဒီးဃုာ်ဒီးသးဘျီဒီး ဖဲန့ၣ်လီၤ စးထီၣ်ဒၢထီၣ်ဝဲဒၣ်အဖိမုၣ် ခိၣ်တိၢ်တဂၤန့ၣ် အဝဲၢ်ကိန့ၣ် အဖိမုၣ်နီၤ အပိာ်မုၣ်, ဒၢထီၣ်ဝဲဆိဒီးအဖိတဂၤန့ၣ် အပိာ်မုၣ်နီၤ, ပှၤဝဲဒၢထီၣ်အဖိဒီး ပှၤပိာ်မုၣ်ဒီး ဒၢထီၣ်ဖိတသီဒီး နးကီၢ်ကံနီၤ, ပှၤဖဲန့ၣ်ဘျီဒီး အိၣ်ဒီးကဲသိးတၢ်သူၣ်ကလဲၤသးကလဲၤ ကဲသိးခိၣ်မူၤနၢ်မူၤ သူၣ်လီၤဘှံးသးလီၤဘှံးနီၤ, ဘၣ်ဆၣ်သနာ်က့အီၤန့ၣ် ဖါဃဲၤန့ၣ် မ့ၢ်ပှၤတဂၤလၢအဲၣ်ဖိအဲၣ်မါ ဒီးသ့ပာ်လုၢ်ပာ်ပှ့ၤ ပိာ်မုၣ်အတၢ်တူၢ်ဘၣ်က့နီၤ, ဖဲဖဲန့ၣ်ခါဒီး အဝဲအမါန့ၣ်ဒၢထီၣ်ဝဲနီၤ, အမါန့ၣ်ဒၢထီၣ်နီၢ်သးသီသီလီၤဒီး ပှၤအဝဲတဲမါတလိၣ်ဖံးတလိၣ်မၤနီတမံၤဘၣ်နီၤ, ဖဲန့ၣ်အဝဲ ဂီၤခီန့ၣ် အဝဲပၢၢ်ထီၣ်ဂီၤမးနီၤ, အဝဲပၢၢ်ထီၣ်ဂီၤလီၤဒီး ကနီၣ်ကစၢ်ဒၣ်ဝဲ ဂဲၤဆၢထၢၣ်ဖီမ့ၤဖီထံ ဒၢးထံဒၢးနိသဲးဝံၤ ခဲလၢာ်ခဲဆ့ ဘျီန့ၣ် ဝဲဘုၣ်ဒီးဆီက့နီၤ ဝဲဘုၣ်ဒီးဆီက့ ဘုၣ်ဒီးထုးယံၤဒီးဆီက့ ဖဲန့ၣ်ပှၤဖဲန့ၣ်ခါဘုၣ်ဆီသ့, ဒီးမ့ၢ်ဝံၤဘျီဒီး အမိၢ်ဟ့ၣ်လီၤအီၤဒီးကျီၢ်ဒီးဒုခံဒုယံၤဖဲန့ၣ် အဝဲတၢ်အဝဲဒၣ်ဟံၣ်ဖိဃီဖိလီၤဒီး မိၢ်ဘၣ်ဟ့ၣ်လီၤအမွ့ၢ်ယံၤမးနီၤ, ဖဲန့ၣ် အမိၢ်ဟ့ၣ်လီၤအကျီၢ်ဒုခံဒု, ဒီးဖဲန့ၣ်ဘျီဒီး အဝဲ ခီဖျိလၢကဆီန့ၣ်ဒီး အဝဲအိၣ်ဒီးဟံၣ်ဖိဃီဖိဒီး ဝဲကွၢ်ဝဲတချုးလၢၤဘၣ်နီၤ, ဖဲန့ၣ် အပုၢ်န့ၣ်ဘၣ်ကွၢ်က့ၤဝဲနီၤ, အဝဲဖဲန့ၣ်ဘျီဒီး အမိၢ်န့ၣ်ငါန့ၢ်ဝဲပှၤညီ လၢကကွၢ်ထွဲစၢၤက့ၤအီၤကျီၢ်သ့ၣ်မတၤဖဲန့ၣ် ဘျီဒီး အဝဲအမိၢ်ဟ့ၣ်လီၤအကျီၢ်ဒုခံဒုန့ၣ် အဝဲဖါဃဲၤန့ၣ် အဝဲဘၣ်ကွၢ်ထွဲကျီၢ်သဲးပနၢ်သဲး ဒီးဘၣ်ကွၢ်ဘုၣ်ဒီးထိၣ်ဆါ ဘုၣ်ဒီးထိၣ်ဆၣ်ဆီဆၣ်ယဲန့ၣ် အဝဲဘုၣ်လီၤဝဲထိၣ်ဆၣ်ဆီဆၣ်ဝံၤ ဒီး ဆၢကတီၢ်ဘၣ်လီၤဒီး အဝဲလဲၤလီၤပျၢ်လီၤဝဲအကျီၢ်နီၤ, လဲၤလီၤကွၢ်ထွဲဝဲအကျီၢ်တပျၢ်တပျၢ်မ့ၢ်ကွၢ်ထွဲဝဲအကျီၢ်, မ့ၢ်ဝံၤဘျီဒီး အဝဲပာ်သူၣ်ပာ်သးဝဲဒီးအမါယဲနီၤ, ဖဲန့ၣ်ဘၣ်ဆၣ်သနာ်က့ အမါန့ၣ်မ့ၢ်ဒၢထီၣ်ဘၣ်ဆၣ်သနာ်က့န့ၣ်ဒီး ဘျီခီန့ၣ် ဟးပိာ်အဝၤခံက့နီၤ, အဝၤလဲၤတၢ်ဒီးလဲၤဝဲမ့ၢ်တတုၤယံၤဘၣ်နာ်က့ဒီး ဖဲအဝၤကွၢ်ကျီၢ်လၢအဘူးဘူးဆၢဒီး လဲၤပိာ်ဝဲခံ လဲၤဝဲမ့ၢ်ယံၤဒီးတလဲၤဝဲဘၣ်န့ၣ်, ဒီးဖဲဖဲန့ၣ်ဃီန့ၣ်ဟီဒီး အဝဲဒၢထီၣ်ဝဲအဖိ နီၢ်တယံာ်အီၤလီၤ ပှၤတၢ်န့ၣ်ဒၢ ပိာ်မုၣ်န့ၣ်ဒၢအဖိန့ၣ် ကဲသိးနအီၣ်တၢ်သ့ၣ်တဘဲအါဘၣ်ယဲန့ၣ်နီၤ, ပှၤဘၣ်ဆၣ်သနာ်က့ဃီဒီး အဝဲ တပာ်ဒ့ၣ်ပာ်ကမၣ်အဝၤဘၣ် တၢ်ကွၢ်ဝဲသ့ၣ်ညါဝဲလီၤနီၤ ဝၤဒီးတၢ်ဖံးတၢ်မၤနီၤ, ဖဲန့ၣ်အကစၢ်နာ်က့ဂုာ်ကျဲးစၢးအိၣ်လၢဟံၣ်အဂ့ၤကတၢၢ်လီၤ, ဖဲန့ၣ်မၤဝဲလၢအဂ့ၤကတၢၢ်, ဖဲန့ၣ်ယံာ်အီၤယံာ်အီၤမ့ၢ်ဘၣ်တဲဒုး အခ့အခါဘၣ်လၢဘၣ်အိၣ်ဖျဲၣ်အီၤလံနီၤ, ဘၣ်အိၣ်ဖျဲၣ်လီၤဒီး ဖဲဝဲအိၣ်ဖျဲၣ်လီၤအခါန့ၣ် ဘၣ်လၢ အဝဲ အပၢ်န့ၣ်လဲၤလၢသံၣ်လၢဃုာ်ယဲနီၤ, ဒီးလဲၤကွၢ်ကျီၢ်လဲၤကွၢ်ပနၢ်ယဲဖဲန့ၣ်, ဘျီဒီး အဝဲ တနံၤန့ၣ် အဝဲဆိကမိၣ်လၢအမါအဖိတအိၣ်ဒံးဘၣ်နီၤ, တၢ်ဖဲန့ၣ်အခါန့ၣ် ပှၤကထိၣ်တယာ်ဝဲဒၣ်ကဲသိးဆၢကတီၢ်ခဲန့ၣ်အံၤ တမ့ၢ်နီၤ, မ့ၢ်ဆၢကတီၢ်ခါန့ၣ်န့ၣ် ပှၤတဂၤန့ၣ် ဖိကအိၣ်ဖျဲၣ်ဘၣ်လၢလါမတၤမတၤ ပှၤသ့ၣ်ညါဆိဝဲ, ဘၣ်ဆၣ်သနာ်က့န့ၣ် မုၢ်နံၤမုၢ်သီတခါလၢပှၤတသ့ၣ်ညါဘၣ်န့ၣ်, အခိၣ်ဃိန့ၣ်ဃီဒီး အဝဲလဲၤဝဲ အဝဲလဲၤလီၤဒီး တၢ်န့ၣ် အဖိန့ၣ် အိၣ်ဖျဲၣ်ဘၣ်ဝဲဒၣ်လၢ အဝဲမုၢ်ထူၣ် မ့ၢ်ဝံၤဒီးအိၣ်ဖျဲၣ်န့ၣ် ဘၣ်ဝဲဒၣ်လၢစနံၤလီၤက့ၤနီၤ ဖဲန့ၣ် ပမ့ၢ်ဘၣ်တဲန့ၣ်စနံၤဒုး ကဘၣ်ဝဲဒၣ်ကဲသိး ပှၤကတဲဝဲလၢ မ့ၢ်မုၢ်ဃုနံၤဧါ မုၢ်နွံနံၤဧါ တသ့ၣ်ညါဘၣ်နီၤ ပှၤတနီၤတဲဝဲဒ်န့ၣ်နီၤ မ့မ့ၢ်ဝဲပကိးဒုးပကိးလၢစနံၤနီၤ ဖိအိၣ်လၢစနံၤန့ၣ် ပသ့ၣ်ဒွးဝဲဒၣ်တဂ့ၤဘၣ်နီၤန့ၣ်နီၤ ဒီးပှၤခံဂၤန့ၣ်ဃုဒုး အဝဲတဒုၣ်တဒွးတၢ်က့ဘၣ်နီၤ ပှၤခံဂၤန့ၣ် တဒုၣ်တဒွးက့ဘၣ် ခိၣ်ဃိဒီးအဖိအိၣ်ဖျဲၣ်လီၤဘၣ်ယၤလၢမုၢ်ထူၣ်ပှံၤန့ၣ်နီၤ ပှၤအဝဲယၤဒုး အဝဲလဲၤလၢသံလၢဃုာ်လီၤဒီးဆိကမိၣ်ဝဲလၢ အဝဲတနံၤညါဖိတအိၣ်ဘၣ် ဘျီဒီးအဝဲလဲၤဝဲ အဝဲလဲၤလီၤဒီး ဖဲလၢဂီၤခီဘၣ်ဖဲ အဝဲလဲၤဒၣ်တလၢလီၢ်ခံတစဲးန့ၣ် အမါန့ၣ်ဟုးဆါအီၤနီၤ ဟုးဆါလီၤပှၤကစၢ်ဝံၤပကံသး ဝံၤပကံသးဟးလ့ၣ်လိၤလ့ၣ်ထီၣ်ဖဲဟံၣ်မဲာ်ညါန့ၣ် ယံာ်ဘျီဒီးတၢ်မုၣ်ပှၢ်အိၣ်ဖဲဟံၣ်ကပၤအိၣ်တဂၤက့ တဲဝဲဒၣ် တၢ်မုၣ်ပှၢ်အိၣ်ဖဲဟံၣ်ကပၤတဂၤဒီးထံၣ်ချုးအီၤ ထံၣ်အီၤလီၤကွၢ်ဝဲဒၣ် ကွၢ်ဝဲအီၤန့ၣ် တၢ်မုၣ်ပှၢ်တဂၤယၤ ဟးယံာ်ယံာ်ယံာ်မ့ၢ်ဘၣ်ညါဖျီၣ်လီၤဒီး ဟုဖၢတမ့ၢ်အဖိကအိၣ်ဃီ ဖဲန့ၣ်ကွၢ်ကွၢ်လီၤဒီးဝဲတကး ဖိဒိၣ်မုၣ်နဟုဖၢဆါထီၣ်ဧါတဲ တဲမုၢ်ဂၤယဟုဖၢဆါထီၣ်ဧါတဲဝဲဒၣ် မ့ၢ်ဘၣ်န့ၣ်မ့ၢ်ယဖိကအိၣ်ဖျဲၣ်အီၤတဲဘၣ် ဟုမ့ၢ်လီၤဒီး အဝဲမ့ၢ်ယၤန့ၣ် လဲၤထီၣ်အိၣ်ကၠိဘၣ်ကလၢဟံၣ်ပူၤ က့ၤထီၣ်ကိးဝဲလၢဟံၣ်ပူၤ က့ၤထီၣ်ကိးဝဲလၢဟံၣ်ပူၤဘျီဒီး ဒုးမံနီၤဝဲ ဒုးမံနီၤဝဲဘျီဒီး မ့ၢ်အတၢ်ကိးကိးကၠိ ပှၢ်ကၠိလီၤဂာ်ကဲသိးဘၣ် ဖဲ11 နၣ်ရံၣ် 11 နၣ်ရံၣ်ဘျီန့ၣ်လီၤဒီး ပှၢ်န့ၣ်ဆါဒိၣ်အီၤလံနၤဧၢ ဆါဒိၣ်အီၤဒိၣ်အီၤလီၤ ပှၢ်ယံာ်ယံာ်လီၤဒီး အဝဲပှၤလဲၤကိးဝဲအဝၤန့ၣ် ပှၤလဲၤကိးဝဲပှၤလဲၤ တၢ်အဝၤလဲၤကွၢ်ဝဲ ကျီၢ်ဒီးလဲၤလၢဃုာ်န့ၣ် တမ့ၢ်တၢ်အယံၤထဲန့ၣ်တၢ်ဘၣ်နီၤ တမ့ၢ်အယံၤထဲန့ၣ်တၢ်ဘၣ်ဘျီဒီး အဝဲလဲၤဝဲန့ၣ် ပှၤလဲၤကိး ပှၤလဲၤစံၣ်တူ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 ဘျီဒီး အဝဲ ဖုပှၢ်စံၣ်ဂၤလဲၤစံၣ်တူတူလီၤ လဲၤကိးဝဲ ဝ့ၢ်ဃဲ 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 အဝဲကိး ဟိဘၣ်လီၤ ပာ်တဲဆိနကျီၢ်ဖဲန့ၣ် ပာ်တဲဆိနကျီၢ်ဖဲန့ၣ် တဲဝဲဒၣ် အဝဲတချုးလၢၤဘၣ် ဟဲက့ၤကံ နမါဟုဖဲဆါ တဲဝဲ ပှၢ်လီၢ်ဖိကအိၣ်လီၤ အဝဲကနၤက့ဖဲန့ၣ်လီၤ တၢ်ဝၤမုၣ်ပှၢ်န့ၣ်ဟီဒီး မ့ၢ်အိၣ်ဒီးတၢ်ကီတၢ်ခဲယဲန့ၣ်လီၤဒီး ဝၤမ့ၢ်အိၣ်လၢကပၤန့ၣ်ဒီး မၤသးအသူၣ်ဆူၣ်သးဆူၣ်ယဲမးနီၤ ဖဲန့ၣ်ဘျီဒီး ပှၤကိးဝ့ၢ်ဃဲ ဝ့ၢ်ဃဲ နဖိကအိၣ်လီၤ ဖဲန့ၣ်လီၤဒီး ပှၤဟဲက့ၤ ဟဲက့ၤ ဟဲက့ၤ စံၣ်စံၣ်စံၣ်လီၤတုၤဘျီဒီး ဒဲးမုၢ်ထူၣ်န့ၣ်လီၤဒီး အဝဲအဖိန့ၣ် အိၣ်ဖျဲၣ်လီၤဖျိယဲန့ၣ် ဖဲန့ၣ် အဝဲဘၣ်ဖဲမုၢ်ထူၣ်တံၢ်တံၢ်န့ၣ်လီၤ အဝဲအဖိန့ၣ်အိၣ်ဖျဲၣ်လီၤလီၤဒီး ပှၤဟီသီဝဲဝဲ ဖဲန့ၣ်ဘျီဒီး အဝဲ ဘၣ်လၢပိာ်မုၣ်နီၤ ဘၣ်လၢပိာ်မုၣ်လီၤဒီး အဝဲပှၤတဲန့ၣ်က ယုၢ်န့ၢ်အမံၤဒ်လဲၣ်နီၤ ပှၤတဲဘၣ်ယုၢ်န့ၢ်အမံၤဒ်လဲၣ် ဆိကမိၣ်ဘၣ်ဘၣ်လဲၣ်နီၤ ပှၤ နဖိဂၤဒုးနအဲၣ်အီၤဒိၣ်ယၤ ပှၤ ပှၤယအဲၣ်အီၤဒိၣ်နၤ ယဖိဂၤဒုး ပှၤ နအဲၣ်အီၤဒိၣ်ဒီး တၢ်လၢတၢ်အဲၣ်ဒီးဒိၣ်ဒီး ပှၤဟီၣ်ခိၣ်ဖိစဲးဝဲဒိၣ်ကတၢၢ်ဒီး ဘၣ်ဒီးထူနီၤ အခိၣ်ဃိန့ၣ် ဘၣ်ကိးန့ၢ်အမံၤလၢ နီၢ်မုၢ်ထူမ့ၢ်ယါ နီၢ်မုၢ်ထူဧါ မုၢ်ထူဒီးမုၢ်ထူယါနီၤ ဖဲန့ၣ် လီၢ်ခံလီၤဒီး ယံာ်လီၤဒီး ပှၤယုၢ်န့ၢ်အမံၤနီၢ်မုၢ်ထူယံာ်လီၤဒီး ဒိၣ်လီၤကိးလၢမုၢ်ထူမုၢ်ထူနီၤ ပှၤအဝဲဒိၣ်အီၤဘျီန့ၣ် အနၢ်ဖိလိၤယံၤနၤ ဖိခံဂၤန့ၣ်နီၤ ဖိတဂၤန့ၣ် လၢလီၢ်ခံလီၤအိၣ်တယံာ်တမီၢ်ဘၣ်န့ၣ်ဒီး အဝဲ အမါန့ၣ်ဒၢအီၣ်ဒီးနီၤ ဒီးခံစုန့ၣ် ဒၢအီၣ်ဒီးနီၤ ဒၢအီၣ်ဒီးအဖိတဒၢဒီး ဒၢအီၣ်အဖိတဒၢလီၤလၢဘျီဒီးန့ၣ် တဲလၢအဖုၣ်ဒုးယံာ်လၢ အဝဲ အိၣ်ဖျဲၣ်ဒီး အိၣ်ဖျဲၣ်န့ၣ် ဘၣ်လၢပိာ်ခွါဒီး ပိာ်ခွါဒုးပှၤ ဘၣ်ယုၢ်န့ၢ်အမံၤဒ်လဲၣ်နီၤ ပှၤ အဝဲ ဘၣ်ယုၢ်န့ၢ်အမံၤဒ်လဲၣ်လီၤဒုး ပှၤယုၢ်လီၢ်ခံအပၢ်တဲနီၤ ယကယုၢ်န့ၢ်အမံၤလၢ အဝဲကတံၤက့မးနီၤ ကတံၤက့ ယုၢ်န့ၢ်အမံၤလၢကတံၤက့ဒီးကတံၤက့နီၤ ဖဲန့ၣ်ဘျီဒီး ပှၤဒီပုၢ်ဝဲၢ်ခံဂၤန့ၣ် ပှၤအဝဲသ့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ထီၣ်ပှၢ်လီၤဒီးအဖိန့ၣ် ဒိၣ်အီၤယီယီကအိၣ်ဖဲဝဲဒၣ်အဝဲတဂၤန့ၣ် ကအိၣ်ဖဲ အဝဲ 7 နံၣ် 8 နံၣ်ဧါ မ့ၢ်ဝံၤလီၤလၢအဝဲတဂၤန့ၣ် ကအိၣ်ဖဲ5 နံၣ် 6 နံၣ်ဧါန့ၣ်နီၤ ပှၤအဝဲ ဒီးခံစုန့ၣ် ဆိးက့အီၤဒီးသ့သ့ဘၣ်ဘၣ်ယဲနီၤ ပှၤတၢ်ဆိးက့ခါန့ၣ် တယၤတဘၣ်ယဲမးနီၤ ပှၤဆိးက့တၢ်ခါန့ၣ် ကိၣ်တိၢ်န့ၣ် အဝဲတဲကဲသိးလိၤတကံတခါ သူၣ်လီၤဘှံးသးလီၤဘှံး မံတန့ၢ်ဂ့ၤတန့ၢ်ဘၣ်နီၤ ကဲသိးတၢ်ညၣ်ဂိၢ်ကဲသိးတၢ်ချံအီၤမနုၤဃီ ပှၤအဝဲဆိးက့ခါန့ၣ် ပှၤအဝဲအဝၤကျဲဒုးအီၣ်ကသံၣ်သ့ၣ်ဃံဝၣ်ကဲအီၤဒီးမၤတဘၣ်နီၤ ပှၤယံာ်ယံာ်လီၤဒီး အဝဲဆိးက့ပှဲၤအီၣ်တနွံခံနွံလီၤဒီး ပှၤတၢ်တဘျါလီၤ ယံာ်ယံာ်လီၤဒီး အီၣ်တၢ်တဝံၣ်အါလၢၤဘၣ်လီၤဒီး ပှၤ ယံာ်ယံာ်ဘျီဒီး အဝဲ လၢအဝၤတပာ်သူၣ်ပာ်သးဘၣ်န့ၣ် အမါတဂၤန့ၣ် သးသမူဟးထီၣ်ဆူဝဲနီၤ ဟးထီၣ်ဝဲဃီဒီး ကဲသိးလၢ ဆိကမိၣ်သးကမံနီၤအိၣ်ဘှံးတပျၢ် အဝဲတဲအဝၤနီၤ ဖဲန့ၣ်ဘၣ်ဖဲလၢအဝၤန့ၣ် ကချီန့ၢ်အီၤမ့ၤဒီးတၢ်အီၣ်တၢ်အီန့ၣ် ဖဲအဝၤချီမ့ၤဒီး ဖီချီန့ၢ်အီၤမ့ၤချီမၤန့ၢ်ဝဲဒီး ကဲသိးစးပၠိးသ့ၣ်မတၤယါန့ၣ်မးနီၤ မၤန့ၢ်အီၤကဲသိးစးပၠိးသ့ၣ်မတၤယါန့ၣ်ဒီး ဆိကမိၣ်ကဒုးအီၣ်ထီၣ်အံၤအမါဂံၢ်မါဘါယါနီၤ အဝဲက့ၤကွၢ်ဒီးထံၣ်ဃီဒီး အမါတဂၤတကသါလၢၤနီၤ အမါတဂၤဒီး လုာ်အီၣ်ဒီးယါတဘ့ၣ်ဒီးအိၣ်ညါဘှ့ၣ်ယုၢ်လီၤ. ဖဲန့ၣ်လၢက့ၤကိးအမါတန့ၢ်လီၤလၢအံၤ အဝဲဆိကမိၣ်ယမါတဂၤဘၣ်မတၤလဲၣ်နီၤ မ့ၢ်အသံအမူဝဲတယၤတဘၣ်လီၤ အဝဲစံၣ်လီၤဝဲလဲၤ ကိးဝဲပှၤသူၣ်က့သးပှၢ်ကၠူန့ၣ်, လဲၤကိးပှၤသူၣ်က့သးပှၢ်ကၠူန့ၣ်ဘျီ, ဖဲန့ၣ်လီၤပှၤသူၣ်က့သးပှၢ်ဟဲက့ၤဘျီ, ဟဲတုၤလၢအဟံၣ်လီၤပှၤသူၣ်က့သးပှၢ်ကွၢ်ဝဲဒၣ်, အိ တဲဝဲဃဲ, နမါအံၤတမ့ၢ်အသးသမူအိၣ်လဲၣ်, ဖဲဒၣ်ဝဲနၢ်ဟူန့ၣ်ထံၣ်ဝဲဘိကပျုၢ်အီၤနီၤ, ပှၤဝဲဟီၣ်ကိးပသူညါနီၤ တဲဝဲဒၣ် ယမါဧၢ, တဲဝဲဒၣ်, ဘၣ်မနုၤနဘၣ်ပာ်တ့ၢ်ယၤလၢတၢ်ဘှ့ၣ်တၢ်ဘီၣ်အပူၤလဲၣ်နီၤ, ပှၤဝဲပအဲၣ်လိာ်သးဒီးပထီၣ်ပှၢ်ဒီးအိၣ်ဘျုးနံၣ်လံ တဲဝဲဒၣ် ကနံၣ်လၢအနံၣ် နံၣ်လၢအနံၣ်လၢအဆံလံ, ခိၣ်ဃိန့ၣ်ဒီးခဲအံၤနပာ်လီၤတဲာ်ယၤဒီးဖိခံဂၤဒီးယဘၣ်အံးထွဲကွၢ်ထွဲက့ၤနီၤ, ဖဲန့ၣ်လီၤဒီးပှၤအဝဲသူၣ်ဘၣ်ဒိသးဘၣ်ဒိအဟီၣ်လီၤ ဘၣ်ဆၣ်သနာ်က့ဒီး မုၢ်တကိးသူၣ်က့သးပှၢ်သ့ၣ်တဖၣ်န့ၣ်, တဲမုာ်ထီၣ်က့ၤအသူၣ် တဲမုာ်ထီၣ်က့ၤအသးယံာ်ဘျီဒီး အဝဲသူၣ်မုာ်သးမုာ်လီၤ, ဒီးဖဲလၢ လီၢ်ခံလီၤပှၤဘၣ်လဲၤခူၣ်လီၤဘှါလီၤဝဲက့ၤ ဘၣ်တဲလၢတၢ်ကတိၤလၢဖုၣ်န့ၣ်, ပှၤဘၣ်လဲၤခူၣ်လီၤဘှါလီၤမ့ၢ်ဝံၤလီၤဒီးသီၣ်ဘုၣ်ဒီးသီၣ်ခါမၤဘူၣ်မၤဘါအီၤဝံၤလီၤဒီး ပှၤအိၣ်လီၢ်ခံန့ၣ် ပှၤဆိကမိၣ်ဒီးအမါန့ၣ်, ဆိကမိၣ် ဆိကမိၣ် ဆိကမိၣ်ဘိကပျုၢ်အီၤနီၤ, ဘၣ်ဆၣ်သနာ်က့အီၤဒီးနီၢ်သူၣ်နီၢ်သးယံၤ ဖဲန့ၣ်လီၤ, ကွၢ်လီၤဝဲဒီးအဖိခံဂၤနီၤဒီး အဖိဃီန့ၣ်ဒုး ကအိၣ်ဖဲ 7 နံၣ် 8 နံၣ်ဒီး 5 နံၣ် 6 နံၣ်ညါန့ၣ်ဒုး, အတၢ်မၤစၢၤအီၤသ့အီၤ ဘၣ်ဆၣ်သနာ်က့ဒီး ဝဲအိၣ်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 ဖဲန့ၣ်ဒီး အဖိန့ၣ် ကအိၣ် 2 နံၣ် 3 နံၣ် အဖိတဂၤဝဲဂၤန့ၣ် ကန့ၢ်နံၣ်လၢအဆံလံနီၤ, အဝဲတဂၤန့ၣ် န့ၢ်လၢ 7 နံၣ် 8 နံၣ် ဖဲန့ၣ်ဘျီဒီး နီၢ်မုၢ်ထူန့ၣ် န့ၢ်လၢအနံၣ်လၢအဆံလံနီၤ, ဖဲန့ၣ်ဘျီဒီး တၢ်ဆိကမိၣ်န့ၣ် လီၤမၢ်န့ၢ်အီၤဘျီဒီး သ့သ့ဘၣ်ဘၣ်က့ၤနီၤ, လၢအကၠါပူၤန့ၣ်နီၤ, လၢအကၠါပူၤန့ၣ်လီၤဒီး အဝဲအမိၢ်သ့ၣ်တဖၣ်န့ၣ် တအိၣ်မူဒီးအီၤလၢၤက့ဘၣ်, ဘၣ်တဲန့ၣ်နီၤ, အမိၢ်သူၣ်က့တၢ်သးပှၢ်ထီၣ်ဘျီဒီး ဘၣ်တဲန့ၣ်ဒီး ဖးဃဲန့ၣ် အမိၢ်န့ၣ် သံသဒၣ်အိၣ်တ့ၢ်က့ၤဒီးဒီပုၢ်ဝဲၢ်က့ၤ ဒီပုၢ်ဝဲၢ်လၢဝဲဂၤလၢဆီဟံၣ်ဆီဃီလံက့နီၤ, ဆီဟံၣ်ဆီဃီဒီးအမိၢ်နီၤလီၤက့ၤအမူၣ်လီၤဒီး ဝဲဘၣ်ကွၢ်ထွဲက့ၤဖဲန့ၣ် ပှၤကွၢ်ထွဲတချုးလီၤ ခံကီးထံၣ်ဒံးက့ဘၣ်နီၤ, လၢအကၠါပူၤန့ၣ် တၢ်ပိာ်မုၣ်အိၣ်တဂၤက့နီၤ တၢ်ပိာ်မုၣ်အိၣ်တဂၤက့, တၢ်ပိာ်မုၣ်တဂၤန့ၣ်ဒုး ပှၤပမ့ၢ်ဘၣ်တဲဒုး ပှၤမ့ၢ်တဲလၢ တၢ်ကတိၤလီၤတယံာ်တက့ဘၣ်တဲက့ၤဒီး မ့ၢ်အဆဲးချဲမုၣ်က့နီၤ, အဝဲအိၣ်န့ၣ်ဒီး အဝဲကဲသိးလၢမ့ၢ်ဟဲထံၣ်ဝဲဒၣ်ဖးဃဲန့ၣ်ဒုး အိၣ်တ့ၢ်ဒီးအဖိဒုးကွၢ်ဝဲဒၣ်ယမ့ၢ် အဝဲလဲၤစးဝဲဒၣ်တၢ်ပိာ်ခွါတဂၤအံၤမ့ၢ်န့ၢ်ဒုး တၢ်ဖုပှၢ်တဂၤမ့ၢ်န့ၢ်ဒုး ယကန့ၢ်ဘၣ်ဝဲဒၣ်အတၢ်စုလီၢ်အတၢ်ခီၣ်ခိၣ်သ့ၣ်တဖၣ်န့ၣ်နီၤ, မ့မ့ၢ်အဖိဒုးယတခဲဘၣ်န့ၣ်, ပှၤဖဲန့ၣ်ဒုး အဝဲအတၢ်တိာ်သူၣ်ပာ်သးအတၢ်ရဲၣ်တၢ်ကျဲၤတဖၣ်န့ၣ် တတဲပၠးပှၤညီနီတဂၤဂၤဘၣ် ပှၤတသ့ၣ်ညါဘၣ်နီၤ, ဘၣ်ဆၣ်နာ်က့ဃီန့ၣ် အဝဲအိၣ်ဒီးတမူတကိးသ့ၣ်တဖၣ်န့ၣ်ဒီး ရ့မုၣ်ရ့ကိးလဲၤထီၣ်က့ၤလီၤသ့ၣ်မတၤန့ၣ် တၢ်မုၣ်ကနီၤဖိသၣ်ခွါခါဒုး တနီၤဒံးတနီၤဖိနီၤ, လဲၤသဘျ့က့ၤသဘျ့ယါန့ၣ်ဒုး လိၤလၢ်လၢ်ဝဲနီၤ, ဖဲန့ၣ်ဘျီဒီးပှၤတဲအီၤလၢ အဝဲ အဖိန့ၣ်နီၤ ပမ့ၢ်ဘၣ်တဲလၢပှၤတဲအီၤလၢ အဝဲ နဖိန့ၣ်ဒုး နကဘၣ်အံးထွဲကွၢ်ထွဲအီၤတချုးထီၣ်လီၤဘၣ်ဒုး တဘျီခီဒုး နကဘၣ်ဆီဟံၣ်ဆီဃီသ့ၣ် ဝဲတဲတကိးဒုး ယဆီဟံၣ်ဆီဃီဘၣ်နီၤ တမူတကိးစးလၢကွဲအီၤ, ဘၣ်ဆၣ်သနာ်က့ဃီဒီး တၢ်ပိာ်မုၣ်တဂၤန့ၣ်ဟီဒုး အိၣ်န့ၣ်အဝဲ အမုၣ်ကနီၤဒုး ပှၤမုၣ်ကနီၤမ့ၢ်န့ၢ်ဒီးပှၤဖုပှၢ်ဒုး မံၤကဟးဂီၤဒုး အဝဲသ့ၣ်ညါဆိဘၣ်စၢၤလီၤ တၢ်မုၣ်ဂၤန့ၣ် ဘၣ်ဆၣ်သနာ်က့ဃီဒီး အဝဲတခဲဘၣ်န့ၣ်, ဖဲန့ၣ်န့ၣ်အဝဲ တဲဝဲဒၣ်တမူတကိးန့ၣ် နလဲၤကးန့ၢ်တၢ်ဖုပှၢ်န့ၣ်, တမူတကိးတဲအီၤ နကဲလၢ ပှၤမုၣ်ကနီၤဒီး နလဲၤလၢပှၤဖုပှၢ်ဒီး ပှၤဝဲပှၤညါအိၣ်ထီၣ်လံဒီး ညါအိၣ်ထီၣ်ဒၣ်ဝဲတဲဝဲဒၣ်, ယကဲတဲဝဲဒၣ်ဖုပှၢ်န့ၣ် တဲဝဲဒၣ် အိၣ်ထီၣ်အိၣ်လီၤန့ၣ်ဒီး တဲအိၣ်ဒီးအဖိနမၤဃုာ်က့ၤအကဲ, အတၢ်ဘၣ်နီတမံၤဘၣ်ဒီး ပှၤတမူတကိးလဲၤစးကဒံ လဲၤစးကဒါ ဒီးတကိးခွါစးကဒံ စးကဒါဘျီဒီး ယံာ်ယံာ်န့ၣ် ဖးဃဲန့ၣ် အသးအိၣ်ညီတၢ်ပှၤမုၣ်ဂၤန့ၣ်နီၤ, သးအိၣ်ညီတၢ်ပှၤမုၣ်ဂၤန့ၣ်လီၤဒုး တၢ်မုၣ်ဂၤန့ၣ် တဲအသ့သ့ဘၣ်ဘၣ်ယၤ တဲဝဲဒၣ် လိၣ်ဘၣ်ကၠီတဲဝဲဒၣ်, ပမ့ၢ်န့ၢ်လီၤသးသ့ၣ်မ့ၢ်ဂ့ၤ ပမ့ၢ်ကၠီမုၢ်ဒုသ့ၣ်မ့ၢ်ဂ့ၤန့ၣ် နဖိန့ၣ်မ့ၢ်ဒၣ်ယဖိလီၤနီၤ, ဒီးနတၢ်ဖံးတၢ်မၤန့ၣ်မ့ၢ်ဒၣ်ယတၢ်ဖံးတၢ်မၤလီၤနီၤ, တၢ်ခဲလၢာ်ခဲဆ့န့ၣ် ပကဲထီၣ်ဝဲဒၣ်ပှၤတသွံၣ်ဃီတညၣ်ဃီ, ပကဲထီၣ်ဝဲဒၣ်ပှၤတမျိုးဃီ ခိၣ်ဃိန့ၣ်ဒီးတဒူၣ်ဃီတထၢဃီလၢဃီဒီး ပဘၣ်အဝဲ ပီတန့ၢ်လီၤသးယၢ်ခီၣ်ပၤယၢ်ခီၣ်ပၤနီၤ ယဲဃီဒုး အဝဲ ယမ့ၢ်ပှၤမုၣ်ကနီၤ နမ့ၢ်ပှၤဖုပှၢ်, ဒီးဘၣ်ဆၣ်သနာ်က့ဃီဒုး ယမံၤဟးဂီၤဒုး ဘၣ်ဆၣ်န့ၣ် ယတခဲဘၣ်တဲဝဲဒၣ် ယတဘၣ်တၢ်နီတမံၤဘၣ်မၢ်နီၤ, ယမ့ၢ်လၢယတၢ်အိၣ်မူအပူၤ ယမ့ၢ်နုာ်လီၤမၤစၢၤဘၣ်နၤန့ၣ် ကဲသိးယမၤတၢ်ဂ့ၤမၤတၢ်ဝီတခါ အီ တဲဒုးသ့မး တဲဝဲဘျ့မးနီၤ, ပှၤလၢလီၢ်ခံလီၤဒီး ကၠီဖးဃဲ ဒီးတၢ်ပိာ်မုၣ်ခဲန့ၣ် စးလီၤသးန့ၣ် ကအိၣ်လၢ 2 လါ 3 လါနီၤ, ခီဖျိလၢပှၤတဲတဲယံာ်လီၤဒီး ပှၤကွၢ်တၢ်တလိာ်မဲာ်လိာ်နါလၢၤ ပှၤသူၣ်က့သးပှၢ်သ့ၣ်တဖၣ်တဲန့ၣ် သုတၢ်ဒုးသုဘၣ်ဒိတ့ဒိဖျီသးလီၤနီၤ. အဝဲနာ်က့ မ့မ့ၢ်ခွါကမဲနာ်က့န့ၣ် ခွါကမဲဆံးဆံးလီၤမးနီၤ. မ့မ့ၢ်န့ၣ် နမုၣ်ကနီၤနာ်က့ မုၣ်ကနီၤဆံးဆံးလီၤ နမ့ၢ်မုၣ်ကနီၤဟးဂီၤဘၣ်. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲဒုး ပကဘၣ်မၤဂ့ၤမၤဝါန့ၢ်သုလီၤ သုတၢ်ဟဲတုၤ. မ့မ့ၢ်ဘၣ်သုမၤယါ သုအိၣ်ယါ သုလဲၤယါ ကဲထံခဲဒူထံခဲသဝီမးနီၤ. ပှၤသူၣ်က့သးပှၢ်တဲဘၣ်ယါန့ၣ်တဘျီန့ၣ် အပှၤကဲထီၣ်န့ၢ်ဝဲဒၣ်တၢ်ပိာ်မုၣ်ဂၤန့ၣ် အဂံၢ်အဘါ ကဲထီၣ်န့ၢ်ဝဲတၢ်ပိာ်မုၣ်ဂၤန့ၣ် အဝဲ မ့ၢ်ဃီန့ၣ်လၢ အဝဲယါဒုး တၢ်ဝဲညီလၢညါန့ၣ် ဒိကနၣ်မိၢ်ဒိကနၣ်ပၢ်ကလုၢ်ယဲၢ် မိၢ်မ့ၢ်ဝံၤပၢ်မ့ၢ်ဝံၤန့ၣ် အဝဲသ့ၣ်န့ၣ်ဘှံးလီၤနီၤ. ဖဲန့ၣ်အပၢ်န့ၣ်စးလီၤသးတၢ်ပိာ်မုၣ်ဂၤန့ၣ်လီၤဒီး အနီၢ်ဒီးအဖိဒုးတအဲၣ်ယဲၢ်ဘၣ်နီၤ အဖိတဲဝဲပၢ်ဧၢနီၤ အဝဲပနီၢ်ဖိဒိၣ်ယီၤလံဒီး ပအံးထွဲကွၢ်ထွဲနၤသ့လီၤမး ဘၣ်ဆၣ်သနာ်က့ အဝဲဟီဒီးသးစဲဘူးက့ၤတၢ်ပိာ်မုၣ်ဂၤန့ၣ်လီၤဒီး တဲဝဲဒၣ်ဖိ တဲဝဲဒၣ် အဝဲ ဆိကမိၣ်ဒီး နသုအိၣ် ပအိၣ်ဒၣ်သၢဂၤလီၤမးနီၤ ဘၣ်ဆၣ်သနာ်က့ဃီဒီး ဆိကမိၣ်ဒီး အဝဲ မုၣ်ဂၤဒုးကအဲၣ်သုလီၤမး တဲဝဲကနၤလီၤမး. ဖဲန့ၣ်လီၤဒီး အဖိတဲဝဲက့ၤ မ့ၢ်တအဲၣ်ဝဲမၤမၤဒ်လဲၣ် အတဲဝဲဒၣ် မ့ၢ်တအဲၣ်သုဘၣ်ဒီး ပၢ်အဲၣ်သုလီၤမးနီၤ. ဖဲန့ၣ်ဘျီ အဝဲ ယံာ်ဘျီပှၤဒိးတ့ဒိးဖျီဝဲဝံၤဘျီဒီး ပှၤ ဖဲသီသီခါဒီး ပှၤပၢ်တလဲၤတက့ၤနီတပူၤဘၣ်ဒီး အိၣ်လဲၤဟံၣ်အိၣ်လၢဃီဒီး ပှၤ ကဲသိးအဲၣ်ပှၤဒ်အဲၣ်ပှၤဖိနီၤ. မ့ၢ်ဝံၤဘျီန့ၣ်ဒီး ကဟုကယာ်ဝဲ မၤဒုးအီၣ်ဒုးအီဝဲနီၤ. ပှၤဆှုၣ်န့ၢ်ပှၤတၢ်ကူတၢ်ကၤ ချံးအီၣ်န့ၢ်ပှၤတၢ်ကူတၢ်ကၤသ့ၣ်မ့ၢ်ဂ့ၤ ဘုၣ်လီၤန့ၢ်ပှၤထိၣ်ပှၤဆီနီၤ. အဝဲ ပှၤလဲၤကွၢ်ကျီၢ်လဲၤကွၢ်ပနၢ်သ့ၣ်မ့ၢ်ဂ့ၤနီၤ, ပှၤလဲၤလၢသံၣ်လဲၤလၢဃုာ်သ့ၣ်မ့ၢ်ဂ့ၤန့ၣ် ပှၤမ့ၢ်ဟဲက့ၤန့ၣ် ဘၣ်နံၤကမှံသးနီၤ. ပှၤတတၢတလါခံလါတနံၣ်န့ၣ်ဒုး ပှၤအဝဲ မ့မ့ၢ်ဖါဃဲၤဒုး ပှၤဆိကမိၣ်ဒုး ယန့ၢ်ယမါတဂၤဒုး ကဲသိးလၢ အဝဲလီၤဂာ်ဝဲဒၣ်ကဲသိး ယမါသးပှၢ်လီၤမးနီၤ. အညါမ့ၢ်ဘီၣ်န့ၣ်ယၤ ဘၣ်ဆၣ်သနာ်က့ဃီဒီး မၤသးတၢ်သ့ၣ်ညါထီၣ်ဘးအိၣ်လီၤမးနီၤ. ပှၤတနံၣ်နံၣ်ဘျဲၣ်ဝံၤလီၢ်ခံလီၤဒုး ပှၤကွၢ်ဝဲဒၣ် ပှၤဝဲဒုး ယကဘၣ်လိၣ်စးအီၤတမံၤလီၤနီၤ. ဖဲန့ၣ်ဘျီဒီး ပှၤအဝဲမ့မ့ၢ်လၢပှၤလဲၤတၢ်လီၢ်ခံန့ၣ်ဘျီဒုး ဝဲအိၣ်လၢဟံၣ်လၢဃီန့ၣ် ဝဲဖီတၢ်ဝံၤန့ၣ် ဝဲဘျၢၣ်ပာ်န့ၢ်ပှၤ ပၢ်သဲးဝံၤဘျီန့ၣ် ပှၤဝဲအီၣ်ဝဲ အဝဲဒုးအီၣ်ပှၤဖိန့ၣ် ဘျဲဘျဲတဘျဲဘျဲယါန့ၣ်လီၤ. အဝဲသိၣ်ဃာ်ဝဲ ဝဲမၤပျံၤမၤဖုးဃာ်ဝဲနီၤ. ဒီးဖိဧၢ တဲဝဲဒၣ် ဘၣ်အီၣ်တၢ်လၢစံကူး ဘၣ်အီၣ်တၢ်လၢစံကါယံၤ တဲဝဲဒၣ်. ပအီၣ်တၢ်အီတၢ်န့ၣ် ပကဘၣ်အိၣ်ဒီးတၢ်ရဲၣ်သဲကတီၤယံၤ တဲဝဲဒၣ်. သုပၢ်ဘၣ်မၤတၢ်လၢသံၣ်လၢဃုာ် သုပၢ်ဘၣ်လဲၤမၤန့ၣ် ကကီကခဲယံၤ. ဖဲန့ၣ်မ့ၢ်အကစၢ်ဒုးအီၣ်ညါဘျဲဘျဲနီၤ. ပှၤဆဲးဃံထီၣ်သး မၤဃံထီၣ်သး ဝဲဃ့ဃံလၤလၤနီၤ အိၣ်ဘၣ်ကဲသိးစ့ၣ်ဆၣ်သးသးသိးဖဲန့ၣ်. ဖဲန့ၣ်ဘျီဒီး ပှၤပၢ်မ့ၢ်ဟဲက့ၤလီၤန့ၣ်ဒုး ပှၤပၢ်ဟဲက့ၤထံၣ်ဝဲဒ်ပှၤဖိတနီၤဒီး တဲဝဲဒၣ်ပှၤဖိ ပှၤသုမိၢ်အိၣ်လၢဟံၣ်မးလဲၣ်. ဖဲန့ၣ် တတဲနီတမံၤဘၣ် ဖိန့ၣ် တၢ်လီၢ်ခိၣ်လဲၤလဲၤလဲၤယါန့ၣ် လၢလီၢ်ခံလီၢ်ခံ ပှၤန့ၢ်အီၣ်သးယံာ်အီၤလၢ အဝဲကအိၣ်ထီၣ် 2 နံၣ်လီၤဒီး ပှၤကွၢ်ဝဲဒၣ် နဖိခံဂၤအံၤ ကွၢ်နီၤမဲာ်နီၤနါ တဲဝဲဒၣ် မ့ၢ်နကအဲၣ်ယၤ မ့ၢ်နကအဲၣ်နဖိလဲၣ် တဲဝဲဒၣ်. ပှၤ ယဘၣ်မၤဒုးအီၣ်ဒုးအီ ယမၤတပ့ၢ်လီၤ. ဒီးအဝဲတဲအီၤလၢညါခါန့ၣ် တဲနအဲၣ်ယဖိဒီး တဲဝဲဒၣ် ယံာ်အီၣ်ယံာ်အီၣ်လီၤ ပှၤတၢ်အံၤ ပဘၣ်မၤတဂၤဃီ နဲန့ၣ်သံၣ်လၢဃုာ် မ့ၢ်ယၤန့ၣ် နမ့ၢ်အဲၣ်ယၤန့ၣ် လဲၤလီၤသံဝဲနဖိခံဂၤအံၤ အဝဲ နမ့ၢ်အဲၣ်နဖိခံဂၤလီၤဒီး နၤဒီးယၤပလီၤဖးဝံၤလီၤ. နီၤလီၤက့ၤတၢ်စုလီၢ်ခီၣ်ခိၣ်အီၤ. ပှၤဖဲန့ၣ်လီၤဒီး ဖါဃဲၤန့ၣ် ဆိကမိၣ်ဘၣ်ကီန့ၣ် ယံာ်ယံာ်လီၤ ဖါဃဲၤလီၤ ပှၤတဲအီၤန့ၣ် တနံၤနံၤ ခံနံၤနံၤ သၢနံၤနံၤ ယံာ်လီၤတၢ်အ့ၣ်လီၤဆိးက့ၤအိၣ်ထီၣ်အိၣ်ထီၣ်လီၤပှၤ အဝဲမၤတဘၣ်လၢၤလီၤ တဲဒၣ် ယကလဲၤလီၤသံယဖိဒ်ယၤမ့ၢ်န့ၣ် အဝဲသးအိၣ်က့ၤလၢအဖိ အဝဲအမါဖိသၣ်ဒိၣ်ထီၣ်ဃီဒီး ကွၢ်ဝဲဒၣ်န့ၣ် အမါဖိသၣ်ဒီး ပှၤမ့ၢ်အဝဲမ့ၢ်ဟဲက့ၤန့ၣ် ပှၤဆဲးဃံဆဲးလၤအီၣ်သး ပှၤတဝီန့ၣ် မဲာ်တူဒီးတနၤခးသဲးကူဝဲဒီးနံၣ် စ့စ့ဖိနီၤ ပှၤမၤဃံမၤလၤသးနီၤ ပှၤဆီၣ်အဝၤသ့မးလၢမုၢ်နၤခီန့ၣ် ပှၤအမံန့ၣ် ဖိဃူပၠးအဝၤမတၤဒုးသဲး ပှၤကတိၤဝဲဒီးအဝၤလၢကလုၢ်ကပၢၤလၢာ်ဖိန့ၣ်နီၤ အကလုၢ်န့ၣ် ဆဲးဝဲန့ၣ်ကပၢၤလံ တကပၢၤဒံးဘၣ်နီၤ ပှၤ ယံာ်လီၤဒီးယံာ်အီၣ်ယံာ်အီၣ်လီၤ ပှၤဖါဃဲၤန့ၣ်ဒုး သးပ့ၤနီၣ်ဝဲတၢ်အဲၣ်အဖိဆိဘၣ် အတၢ်အဲၣ်န့ၣ်လဲၤနုာ်ဝဲအါထီၣ်ဝဲဒၣ်လၢ အဝဲ အမါဖိသၣ်အိၣ်ဒီးနီၤ ဘျီဒုး အဝဲ တနံၤန့ၣ် အဝဲတဲဝဲဒၣ်အဖိန့ၣ် ဖိတဲဝဲဒၣ် လဲၤပိာ်ဝဲပပၢ်ခံနီၤ ပပၢ်ကလဲၤတနံၤညါ ပၢ်ကလဲၤဃုအီၣ်ဃးအီၣ်တၢ် ပပၢ်အဲၣ်ဒိးသုကလဲၤပိာ်ပပၢ်ခံနီၤ ဖဲန့ၣ်အပၢ်ကူၣ်ထီၣ်ဝဲ အဝဲတသ့ၣ်ညါ အပၢ်ဘိၣ်ဒီးမံၤဒီးထံဒီး မတၤဒီးဘုဘ့ၣ်ဒီးဘုသးဒီးနီၤ တဲဝဲဒၣ်ပကလဲၤမံတ့ၢ်လၢသံၣ်လၢဃုာ်နီၤ တနၤခံနၤဝဲတဲဝဲအဖိယါန့ၣ် ဘျီဒီး ဘၣ်မနုၤလဲၣ်ဒီး ပပၢ်အဲၣ်ဒိးလဲၤဟးဂုာ်သုလၢသံလၢဃုာ်ဒီး ပပၢ်လဲၤကွၢ်တၢ်ဆၣ်ဖိကီၢ်ဖိအလီၢ်မးနီၤ. ဖဲန့ၣ် ဆိကမိၣ်ဒီး တဟးကသံၣ်ကသီဘၣ်ကရီဘၣ်ဒီး ကလဲၤပိာ်ပၢ်ခံဒ်လဲၣ် ဖဲန့ၣ် အဖိဒုးကအိၣ်လၢ13နံၣ်တဂၤ ဒီးအဝဲဒုး အဝဲ 11နံၣ်တဂၤ ဖဲန့ၣ်ဘျီဒုး အဝဲလဲၤပိာ်ဝဲအပၢ်ခံန့ၣ် ဖဲန့ၣ်ကျၢၤဝဲဒၣ်ယဲ 13နံၣ်သ့ၣ်န့ၣ် ဖးဒိၣ်လံယဲ ဘၣ်ဆၣ်သနာ်က့ တပိာ်အါတဲအါတၢ်ဘၣ်. ဝဲလဲၤပိာ်ဝဲပၢ်ခံန့ၣ် လဲၤလဲၤလဲၤပိာ်ပၢ်ခံလီၤဒုး ပှၤထီၣ်ကစၢၢ်လီၤကလိနၤဧၢ. အဝဲတဲအပၢ်ဒီး ပၢ်နဟဲကွၢ်ကျီၢ်ဟဲကွၢ်ပနၢ်ကၠိအံၤမဲာ်ယံၤဂၤလံ. တမ့ၢ်ဘၣ်တဲဝဲဒၣ်တနၤညါ တနံၤညါန့ၣ် ပပၢ်တဟဲကွၢ်ကျီၢ်ဟဲကွၢ်ပနၢ်ဘၣ်တဲဝဲဒၣ်. ပၢ်ပၢ်အဲၣ်ဒိးဟးယူၤသုမးတဲဝဲဒၣ် ဖဲန့ၣ်လီၤလဲၤ ပှၤအဝဲဒၣ်န့ၣ် ခိၣ်တိဒုးအပၢ် ဆီဝဲသ့ၣ်ဒုး ပှၤဒုးထံၣ်ဝဲဒီးကစၢၢ်ကလိၣ်ထိၣ်ဖိလံၤဖိနီၤ သ့ၣ်ဖိဝၣ်ဖိတၢ်ဃံတၢ်လၤ ပှၤဖိဒံဖိသၣ်န့ၣ် တၢ်မုာ်ဘၣ်အီၤက့ ဒိၣ်အီၤသီယၤန့ၣ်နီၤ. ပှၤဘျီဒီးလဲၤ လဲၤပိာ်ပၢ်ခံ လဲၤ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  ပှၤတဲဝဲပၢ်နတၢ်တတုၤဒီး တဲဝဲ တလိၣ်တတုၤဒီးဘၣ်ဖိတဲဝဲဒၣ် ဆူညါတတီဒီး ပှၤလဲၤထံၣ်ဝဲထံလီၤဆူဖိမတၤဖိ ပှၤတၢ်မုာ်ဘၣ်အီၤက့နီၤ. ဖဲန့ၣ်ထဲအဝဲသ့ၣ်ဟးကွၢ်ဝဲဒၣ် ထိၣ်ကိးလံၣ်ကိးထံလီၤဆူမတၤလီၤဆူသဲး အဝဲသ့ၣ်ဖိဖီဖိနီၤ အဝဲသ့ၣ်ဖီဝၣ်ဖီသဲးကၠူန့ၣ် အဝဲသ့ၣ်နီၢ်ကွၢ်နီၢ်ကွၢ်ဃာ်ကျဲလၢၤဘၣ်နီၤ. ဖဲန့ၣ်အပၢ်လဲၤလဲၤလဲၤတလၢတဘိဘၣ်နီၤ. ဖဲန့ၣ်ပှၤလၢတလၢတဘိလီၤ ပှၤလဲၤတုၤလၢမုၢ်ဟါနီၤ. မုၢ်ဟါဘျီန့ၣ်ဒုး အပၢ်တဲဖိဒီး တဟါညါဒီး ပကဘၣ်မံတ့ၢ်ဖဲလီၤနီၤ. လၢကစၢၢ်ဖးဒိၣ်ဖးကွၢ်လၢ ပှၢ်ဒိၣ်ပှၢ်ယီၤပူၤန့ၣ် ဖဲန့ၣ်ဘျီ အဖိ တဲဝဲဒၣ်ဖိတဟါညါ ပကဘၣ်မံတ့ၢ်ဖဲဖျီန့ၣ် တဲခီပပၢ်ဖဲဖဲအံၤနီၤ ပပၢ်ကလဲၤဃုဘီးသ့ၣ်မုၣ်သဲးမတၤသဲးနီၤ. သုမၤပၢ်လၢဆီ ဝဲသ့ၣ်မၤအီၣ်ပာ်လၢဆီဖိမတၤဖိသဲးမူးမူးနီၢ်နီၢ်လီၤဒီး ပှၤအပၢ်ဟဲက့ၤကၠီၤဝဲသ့ၣ်မုၣ်ဃိဝါ မ့ၢ်လီၤလဲၤဘုးဆွဲၣ်ဘုးတဒီၣ်သဲးဟဲက့ၤလီၤ ပှၤအပၢ်မၤအီၣ်ဝဲသ့ၣ်တၢ်ဝံၣ်မးနီၤ ဖဲန့ၣ် ပှၤဖဲန့ၣ် တၢ်ဖိသၣ်တလဲၤဂုာ်လၢသံလၢပှၢ်န့ၣ်ဒုး အီၣ်တၢ်ဘဲနၤ အီၣ်တၢ်ဝံၣ်နၤဖဲန့ၣ် ပှၤအီၣ်ဝဲတၢ် အီၣ်မ့ၤအပၢ်ဖီမ့ၤတကပၤန့ၣ် အဝဲသ့ၣ်အီၣ်ဝဲဒီးဖိဒီးပၢ်န့ၣ် လဲၤကၠီပျီနီၤ. လဲၤကၠီပျီလီၤဒီး ပှၤဝံၤလီၤဒီးသ့ၣ်ဃၢၤတပံၣ်တပၢၤလီၤဒီး ဟါလီၤခီလီၤဒီး ပှၤမၤမကဲဒီးမ့ၣ်အူဖးဒိၣ်တပူၤ တဲတကိးဒီးအပၢ်န့ၣ် တဲတကိး တဲတကိး တဲတကိးဒီး အပၢ်ကွၢ်ဝဲဒၣ်လၢအဖိန့ၣ်နၢ်ပူၤလီၤ ပှၤယံၤအီၤလီၤဒီး အဝဲနၢ်ပူၤလီၤလီၤ တဲပၢ်ဘိၣ်သးမံလံ ဖဲန့ၣ် အပၢ်တ့အီၤန့ၣ် အဝဲသ့ၣ်ဒဲး ဒဲဖိ အဝဲဖိကၠီဖိတဖျၢၣ်ကၠၢ်နးနးယဲနီၤ. ဖဲန့ၣ်ဘျီဒီး အပၢ်တ့အီၤန့ၣ် ဝံၤဘျီဒီး အဝဲသ့ၣ် ဖဲန့ၣ်အီၣ်အီၣ်ဝံၤဘျီဒီး အဝဲသ့ၣ်ကဲတဲလၢဖုၣ်န့ၣ်ဒီး ပှၤမ့ၤဆူၣ်ထီၣ်ယဲနီၤ အီၣ်လီၤကၠိဖိ အဝဲသ့ၣ်မံကမၣ်သးကဘုးဘူးထီၣ်ဖဲလၢ နၢ်ဖဲတဆံဒီး အဝဲသ့ၣ်မံကမၣ်သး အဝဲသ့ၣ်မံကမၣ်သး အပၢ်ကွၢ်နၢ်ပူၤလီၤယီၤလံဧါ ယီၤလံဧါန့ၣ်ဒီး အပၢ်ကၢထီၣ်ခံလီၤဒီး လၢမုၢ်နၤတၢ်ခံလီၤဒီး အပၢ်လဲၤကၠီဃာ်တၢ်မံတဖျၢၣ်အပၢ်ဒီး လၢမုၢ်နၤတၢ်ခံလီၤဒီး အပၢ်တလ့ဝဲန့ၣ်နီၤ. ပှၤအပၢ်တလ့ဘျီဒီး အဝဲသ့ၣ်ဒီးမံကမၣ်သးနၢ်ပူၤလီၤယီၤယၤန့ၣ်ဒုး အပၢ်လဲၤပၢ်က့ၤသ့ၣ်နီၢ်သးဘၣ်ယၤန့ၣ်မးနီၤ. ပှၤအဝဲသ့ၣ်နီၢ်သးဘၣ်နီၤ နီၢ်သးဘၣ် နီၢ်သးဘၣ် နီၢ်သးဒ်လၢ ဘီမုၢ်ကဝါန့ၣ်နီၤ ကအိၣ်ဖဲ 4နၣ်ရံၣ် 5နၣ်ရံၣ်ဖဲန့ၣ်နီၤ. ဖဲန့ၣ်လီၤ နီၢ်မုၢ်ထူဒုးနီၢ်ဆိသးနီၤ. နီၢ်မုၢ်ထူနီၢ်ဆိသးလီၤ လူၤကွၢ်ဝဲဒၣ် ဒီးမ့ၣ်အူအီၤဒုးလီၤပ့ၤထီၣ်လံနီၤ. မ့ၣ်အူလီၤပ့ၤထီၣ်လၢအအ့ၣ်ကဲၤက့ၤဂီၤဃီန့ၣ် ဖဲန့ၣ် အဝဲလဲၤဆိးကဲၤထီၣ်ဝဲမ့ၣ်အူန့ၣ် အဝဲလဲၤဆိးကဲၤဒိၣ်ထီၣ်ဝဲမ့ၣ်အူလီၤဒုး အဝဲမ့ၣ်အူန့ၣ်ကဲၤထီၣ်ဝဲဒၣ်န့ၣ် ကဲၤထီၣ်ဝဲလီၤဒုး အဝဲလူၤကွၢ်ဝဲအပၢ်တထံၣ်လီၤ. ဖဲန့ၣ် အဝဲကိးဝဲဒ့မုၣ် အဝဲကိးဝဲဒ့ဖိန့ၣ် ဒ့ဖိ ဒ့ဖိ တဲဝဲဒၣ် ကိးဝဲလၢအဝဲကတံၤက့န့ၣ်နီၤ တဲဝဲဒၣ် တဲဝဲဒၣ် ဒ့ဖိ ဒ့ဖိ တဲဝဲဒၣ် ပၢ်ပၢ်လဲၤဖဲလဲၣ်နီၤ. တဲဝဲ သ့ၣ်ညါတဲဒၣ်ပမံဒီး မ့ၢ်ဘၣ်ပၢ်ပၢ်ကလဲၤဃုအီၣ်ဃးအီၣ်တၢ်လီၢ်အသး ဖဲန့ၣ် အဝဲဆိကမိၣ်ဝဲဒၣ်ယၤန့ၣ် အဝဲအပုၢ်န့ၣ်တဲအီၤ ဒီးအဝဲဆိကမိၣ်ဒီးအပုၢ်တဲအသိးဒီး ကမ့ၢ်ယၤဒီး အဝဲခိးဝဲနီၤ. တၢ်ဖဲန့ၣ်ဃီဒုး အဝဲနီၢ်မုၢ်ထူဒုးဖီမ့ၤသ့လံက့နီၤ. ဖဲန့ၣ်လီၤဒီး အဝဲ နီၢ်မုၢ်သူန့ၣ် အဝဲ လဲၤမၤကဲၤထီၣ်မ့ၣ်အူလၢလၢဆီခီၣ် လၢဆီခီၣ်ဝံၤဘျီဒီး အဝဲဖဲဖဲတၢ်ကပၤလီၤန့ၣ် ထံဖိကျိအိၣ်လီၤတဘိက့နီၤ. ထံဖိကျိအိၣ်လီၤတဘိက့ အခိၣ်ဃိန့ၣ်ဟီဒီး အဝဲ နီၢ်မုၢ်သူန့ၣ် အပၢ်ဘီလီၤန့ၢ်ဃာ်ဒီးထံမိၢ်တြိၤကၠၢ်ကနးနးတဘိက့နီၤ. ဖဲန့ၣ်လီၤ အဝဲ မၤကဲၤထီၣ်မ့ၣ်အူ မၤကဲၤထီၣ်မ့ၣ်အူဘျီဒီး ဆိကမိၣ်ဝဲအပၢ်ကလဲၤဃုအီၣ်ဃးတၢ်မ့ၢ်ဟဲက့ၤဃီဒီး ကအီၣ်ဘၣ်ဒီး ကသူဟီၣ်ဘီၣ်ဒီးအသုယၤန့ၣ်နီၤ. အဝဲဃီဒီး ဒိးထီၣ်ဃာ်ဝဲမ့ၤတကပၤ ဒိးဃာ်မ့ၤတကပၤဘျီဒီး အိၣ်ခိးဝဲအပၢ်န့ၣ် အပၢ်ကဟဲက့ၤမၤအီၣ်ဂ့ၤအီၤ တၢ်တိၢ်တၢ်ဂဲၤတၢ် အဝဲအဂုၤအဂၤသ့ၣ်အသု ကသူဟီၣ်ဘီၣ်သ့ၣ်ဖဲန့ၣ် အဝဲဒိးထီၣ်မ့ၤတကပၤဘျီဒီး ဒိးထီၣ်မ့ၤမ့ၤမံလီၤဒီး အဝဲဃၣ်ဝဲမ့ၤတပၤဖဲမ့ၣ်အူကပၤန့ၣ်လီၤ ဃၣ်ဝဲဃၣ်ဝဲ ယါခီပၤ ယါခီပၤမ့ၤမံ အထံၣ်အပၢ်ဟဲက့ၤဘၣ် ဖဲန့ၣ်အဝဲလူၤကိးဝဲလီၤနၤ ဖဲန့ၣ်လူၤကိးလီၤဝ့ပၢ် နကိးလီၤန့ၣ် ကန့ၣ်အဝဲ ကဲသိး ပမ့ၢ်တဲန့ၣ် နကလုၢ်ဟဲက့ၤသီၣ်ဒီး ဝ့ပၢ် ဝ့ပၢ် ပၢ် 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 ဝ့ပၢ် ဝ့ပၢ် ပၢ် ဒီးအပုၢ်ကိးထံၣ် အဝဲအနီၢ်ကိးထံၣ် အပုၢ်ကိးထံၣ် နီၢ်ကိးထံၣ် နၢ်ဟူတၢ်ကိးဆၢနီတမံၤဘၣ်. အဝဲသ့ၣ်ကိးဒဲးဒိၣ်လီၤ ဒီးထိၣ်ဖိလံၣ်ဖိသ့ၣ်တဖၣ်ကိးပသူပၠး ကါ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  ကိးကွ့ကွ့ကွ့ဒီး ကံကံကၠါကၠါပာ်နီၤ ထိၣ်ဖိယိၤတပျီၤထီၣ်မးဒီးကိးပသူအီၤနီၤဒီး တၢ်ဖိတၢ်လံၤကိးတပျီၤထီၣ်ပၠးနီၤ. ဖဲန့ၣ်ဘျီဒုး အဝဲ တနၢ်ဟူအပၢ်ကိးဆၢအီၤနီၤ. မ့ၢ်ဂ့ၤဘျီဒီး ကက့ၤကဒါဝဲဟီဒီး က့ၤကဒါတဘၣ်က့ဘၣ်ဖဲန့ၣ်. ဖဲန့ၣ်ဘျီဒီး အဝဲနီၢ်မုၢ်သူဒီးအပုၢ်န့ၣ်ဒုး ခီဝဲအပၢ်တဟဲက့ၤလၢၤဘၣ်ဘျီဒုး တၢ်အံၤဒုး ပပၢ်ဒုး မ့ၢ်လဲၤက့ၤတုၤကဒါဖဲလဲၣ်နီၤ တတဲကျၢၤပှၤက့ဘၣ်. ဖဲန့ၣ် သူၣ်ဆံးသးဆံးဒီပုၢ်ဝဲၢ်ခဲန့ၣ် တၢတၢဒုး ဆ့ၣ်နီၤဒုး အဝဲကွၢ်လီၤသးမဲာ်ခံဂၤန့ၣ် ဖဲန့ၣ် နီၢ်မုၢ်ထူဟီဒုး ခီဖျိလၢနီၢ်ဒိၣ်လံယၤန့ၣ် တဲတလိၣ်ဘၣ်ပုၢ်တဲဝဲဒၣ် ပကလဲၤကွၢ်လၢလၢကိပူၤလၢကိပူၤန့ၣ် ပကလဲၤဘုးအီၣ်ဆၢလဲၤဘုးအီၣ်ဒီးနီၤ ဖဲန့ၣ် အဝဲသ့ၣ်ဟးဘုး လၢဟးကလၢၤကလ့လၢန့ၢ်ဆွဲၣ်ဖိတဒီၣ်ဖိဒ့ၣ်ဖိန့ၣ် အဝဲဆူလီၤဝဲလၢပီၢ်ပူၤန့ၣ်နီၤ အပၢ်ပာ်တ့ၢ်န့ၢ်အဝဲသ့ၣ်ဒဲးဃဲၤသဲးကၠၢ်ကနးနးက့ၤန့ၣ် တၢ်လၢအပၢ်လဲၤကၠီဝဲဒၣ်တၢ်န့ၣ် အပၢ်ပာ်တ့ၢ်န့ၢ်အီၤခဲလၢာ်ဒဲး ဃဲၤဒဲးတပံၤဒဲးတပၢၤဒဲးဘုဘ့ဒဲးဘုသးမိၢ်ဟဲ အံသၣ်ဆိကမိၣ်လၢကၠီလီၤ အပၢ်ပာ်တ့ၢ်န့ၢ်အဝဲသ့ၣ်န့ၣ် ဘၣ်ဆၣ်သနာ်က့ဒီး အပၢ်ပာ်တ့ၢ်န့ၢ်ကျါဒီး နကအီၣ်ဒုး ဘၣ်သ့ၣ်လၢဒီပုၢ်ဝဲၢ်ခံဂၤန့ၣ်ဒုး တလါဂီၢ်ဒုးတူၢ်မးယၤန့ၣ် ပှၤပာ်ပာ်တ့ၢ်န့ၢ်လီၤဒုး ပဝဲသ့ၣ်ဒီးပၢ် တ့ၢ်လီၤန့ၣ် အဝဲသ့ၣ်ဒီးဒဲဖိကၠီဖျီန့ၣ် အိၣ်ဝဲဖဲဒဲဖိကၠီပူၤန့ၣ် ဖဲန့ၣ် အဒုးဟးဘုးလၢ ဟးဘုးလ့ ဟးကလၢၤကလ့လၢန့ၢ်လီၤ ဟးက့ၤလီၤဒုး ဒ်အမိၢ်အပၢ်ဖီယုၢ်အတၢ်လၢညါဟီဒီးကွၢ်နီၣ်ဃာ်ဝဲမးနီၤ ဟးက့ၤလီၤတိၢ်လီၤဝဲဒၣ်နီၤ မ့မ့ၢ်ပသၢသူပသၢသၣ်ဒုး ယအဲၣ်ဒိးတဲဒုးနအီၣ် နပာ်တတူၢ်ယံၤဘၣ်နီၤ မ့ၢ်အံသၣ်ဆိကမိၣ်ဒုးတူၢ်ဖဲန့ၣ် ဖဲန့ၣ်လီၤဒုး အဝဲသ့ၣ်အိၣ်ဝဲဖဲန့ၣ်လီၤဒုး ပှၤတနံၤန့ၣ်ဒုး တထံၣ်အပၢ်ဟဲက့ၤလၢၤဘၣ်နီၤ သူၣ်ဘၣ်ဒိသးဘၣ်ဒိ ခံနံၤနံၤတထံၣ်အပၢ်လၢၤဘၣ် ယဝဲသ့ၣ်အိၣ်ဖဲန့ၣ် အိၣ်ပှဲၤအီၤတနွံနီၤ အိၣ်ပှဲၤအီၤတနွံဘျီဒုး တထံၣ်အပၢ်ဟဲက့ၤလၢၤဘၣ် ဖဲန့ၣ်လီၤဒုး အဝဲသ့ၣ်နီၢ်ကစၢ်ဒုး ပှၤအိၣ်ဖဲတၢ်လီၢ်ဝဲဒုးတကဲလၢၤဘၣ်တဲဝဲဒၣ် ဘၣ်ဟးဃု ဘၣ်ဟးကွၢ်က့ၤနီၤ မ့ၢ်ကျဲက့ၤဒၣ်လၢဒူပူၤသဝီပူၤအိၣ်ဖဲလဲၣ်ပာ်လဲၣ်နီၤ ဒီးဖဲအပၢ်ဟဲဂုၤဟီဒီး တၢ်ဟးကွၢ်ထိၣ်ဟးကွၢ်လံၣ်မးဒီး ကွၢ်နီၣ်ကျဲတဘၣ်နီၤ ဖဲန့ၣ် ဒီးအပၢ်လဲၤဂုၤဟီဒီး တမ့ၢ်ကျဲအိၣ်ယ့ၢ်ဘၣ်ယၤန့ၣ်နီၤ တၢ်အပၢ်ဟီဒီးလဲၤညီနုၢ်က့ၤညီနုၢ်မးဒိၣ်ထီၣ်ဘၣ်ယၤန့ၣ် ဘျီဒီး ပှၤဟးကွၢ်တဘၣ်ဝဲသ့ၣ်ဟးဟးယံာ်ယံာ်ထီၣ် ယံာ်ထီၣ် ယံာ်ထီၣ်နီၤ ပှၤဝဲသ့ၣ်လဲၤဘၣ်ဝဲလၢတၢ်လီၢ်တတီၤယဲနီၤ ကဲသိးဒူလီၢ်လံၤသဝီလီၢ်လံၤဝဲန့ၣ် လဲၤထံၣ်ဝဲ ဟံၣ်ဒ့လီၤဃီဒ့လီၤယဲန့ၣ် ဝဲသ့ၣ် စူၢ်ကံၢ်ထီၣ် ကဲသိးလၢပျံၤတၢ်ဖုးတၢ်ယဲနီၤ ဘၣ်ဆၣ်သနာ်က့န့ၣ် တဲဝဲပုၢ်တဲဝဲတဘၣ်ပျံၤတၢ်ဘၣ်တဲဝဲဒၣ် တလိၣ်ဘၣ် ပတၢ်အိၣ်မူအံၤဒုး မ့ၢ်လၢ အဝဲမိၢ်မိၢ်တအိၣ်လီၤလီၢ်ခံဒုး ပၢ်ပၢ်ဒုးန့ၢ်အီၤမၤလၢသီဒုး ဒ်အဝဲ အမါအယၢ်တဂၤန့ၣ်ဒုး တၢ်အိၣ်သးဒုး တမ့ၢ်ကလီကီဝဲဘၣ် အဃိန့ၣ်ဒီး သ့ၣ်ညါလီၤသးလံ ဖဲန့ၣ်လီၤနီၤ ဖဲဒီပုၢ်ဝဲၢ်ခံဂၤန့ၣ်ဘျီဒုး ခီဖျိလၢအမိၢ်ပှၢ်ဖဲန့ၣ် အဝဲအိၣ်တၢ်ပျံၤတၢ်က့နီၤ အဝဲသ့ၣ်ကလဲၤလၢညါလဲၤတဘၣ်လၢၤလီၤ ထံၣ်ဝဲလၢပှၤဟံၣ်လီၢ်လံၤဒုး ဖဲန့ၣ်လီၤဒုး ပှၤကွၢ်လၢဟံၣ်အိၣ်တဖျၢၣ်ယမၤသးဖျါ ကဆှဲကဆှီဖိက့နီၤ ဟံၣ်အိၣ်တဖျၢၣ်န့ၣ် မ့ၢ်လီၤပှံၢ်လီၤပှီၢ်နာ်က့န့ၣ် အဝဲတလီၤပှီၢ်ထဲန့ၣ်တၢ်ဒံးဘၣ် ဟံၣ်တဖျၢၣ်န့ၣ် တလီၤပှီၢ်ထဲန့ၣ်တၢ်ဒံးဘၣ်လီၤလၢလဲၤကွၢ်ဝဲဒၣ်တပံၢ်တပၢၤအီၤဒီးအိၣ်က့ ဒီးဒုးအိၣ်က့နီၤ ဒီးအဝဲသ့ၣ်တပံၢ်တပၢၤအီၤဒီးအိၣ်က့ ယန့ၣ်ဒီးအဝဲသ့ၣ် ကွၢ်ဝဲဒၣ်တဝီဝဲန့ၣ် ဒီးအဝဲသ့ၣ်အိၣ်တၢ်လီၢ်န့ၣ်ဒုးက့ၤဒီးဒုးတမ့ၢ်တၢ်ယံၤဘၣ်နီၤ ပှၢ်အဝဲသ့ၣ်ဒီပုၢ်ဝဲၢ်ခဲန့ၣ် ကူၣ်ထီၣ်ဖးလီၤလီၤ တဲဝဲဒၣ်ပကဟဲအိၣ်ဖဲဟံၣ်တဖျၢၣ်အံၤ တဲဝဲဒၣ် တၢ်မဲာ်စူၤမ့ၢ်ဒုးမ့ၢ်ဂ့ၤဒုး ပအိၣ်ကဘၢနီၤ ဆိကမိၣ်ဝဲ ဘၣ်ဆၣ်သနာ်က့ တၢ်လၢအဒူလီၢ်လံၤသဝီလီၢ်လံၤယါန့ၣ်ဒီး အနံၣ်ယံၤထီၣ်အလါအါထီၣ်ယါန့ၣ် နမ့ၢ်လဲၤနုာ်လီၤဘၣ်ဖုးတတူၢ်ကလာ်ယါန့ၣ် စူၢ်ကံၢ်ထီၣ်ယ့နီၤ နဟးကွၢ် အဝဲ ဟံၣ်သ့ၣ်တဖၣ်န့ၣ် တၢ်တီလီၤကူၣ်မတၤဒုးလီၤကူၣ်နီၤ သ့ၣ်ဃံၣ်ထီၣ်ဘံ ထီၣ်ဘံယါန့ၣ် ဘၣ်ဆၣ်သနာ်က့န့ၣ် တဘၣ်ပျံၤဘၣ်တဲဝဲဒၣ်ဖိနီၤ အဝဲ ပဝဲနာ်က့န့ၣ် လၢအကျိၤလၢအဝဲတဲဆူၣ်ထီၣ်အသးမး ပဝဲနာ်က့န့ၣ် ပအိၣ်ဒီးပဖံးပညၣ်လၢတၢ်လၢအဖံးအညၣ်တအိၣ်ဘၣ်ဒီး မၤပှၤတနၢၤဘၣ်န့ၣ် ပှၤဝဲဖဲန့ၣ်ဒီး အဝဲသ့ၣ် က့ၤခိၣ်ခံကဒါက့ၤဖီၣ်န့ၢ်ဝဲအတၢ်ဘိၣ်အတၢ်စၢၤန့ၣ်နီၤ က့ၤဖီၣ်န့ၢ်ဝဲတၢ်ဘိၣ်တၢ်စၢၤဘျီဒုး ဟဲဝဲဖဲဟံၣ်တဖျၢၣ်န့ၣ်နီၤ ဟဲမၤကဆှဲကဆှီဝဲ ဒီးအပၢ်ဟ့ၣ်နီၤ ပာ်တ့ၢ်နီၤအီၤဒီးဃဲၤသ့ၣ်မတၤမ့ၢ်ဂ့ၤဒီး တၢ်မံစူၤတၢ်မံစံသ့ၣ်မ့ၢ်ဂ့ၤနီၤ ဖဲန့ၣ်လီၤဒုး အဝဲ ဟဲလီၤလၢပဝဲသ့ၣ်ကျီပျီက့ၤနီၣ်သ့ၣ်တဖၣ်ဖဲအကပိၢ်ကပၤန့ၣ်လီၤဒုး နုာ်လီၤအိၣ်ဝဲဖဲဟံၣ်တဖျၢၣ်န့ၣ်နီၤ လၢအသူတက့ၢ်န့ၣ် ဖဲန့ၣ်လီၢ်ခံလီၤဒီး ပှၤအဝဲသ့ၣ်ကစၢ်ဟး မၤန့ၢ်သ့ၣ်လၣ်ဝၣ်လၣ်သဲးမတၤဒုးမ့ၢ်ဂ့ၤလီၤဒီး ဟးက့ၤလီၤဒီး ဟးကျီန့ၢ်သ့ၣ်မတၤ ဟးက့ၤတ့ထီၣ်က့ၤဝဲနီၤ. ဖဲန့ၣ်ဘျီဒုးကဲထီၣ်က့ၤဝဲကဲသိးဟံၣ်ဖိတဖျၢၣ်အံၤ ဖဲန့ၣ် တထံၣ်ပှၤကူပှၤကညီနီတဂၤဘၣ် အိၣ်ဒၣ်ဒီပုၢ်ဝဲၢ်ခံဂၤလီၤ ဖဲန့ၣ် အိၣ်ဒီပုၢ်ဝဲၢ်ခံဂၤလီၤ ဘၣ်ဆၣ်သနာ်က့ဟီဒုး ဂုာ်ကျဲးစၢးအိၣ်မူဝဲဖဲန့ၣ် ပှၤလၢမုၢ်နၤခီန့ၣ်နီၤ တဲဒၣ်တဲပြဲၢ်ဟဲမၤတၢ်ဒီး လၢမုၢ်နၤခီန့ၣ် ကဲသိးတၢ်ဟဲတဲတၢ်သီၣ်ဝူၤပှၤကညီဒီဒူၣ်ဒီထၢ ကဲသိးလၢမုၢ်နၤခီန့ၣ် တဘျီဘျီန့ၣ် နထံၣ်တမှံတဲဝဲဒၣ်နီၤ တဝီဝဲန့ၣ် နထံၣ်တမှံလၢမုၢ်နၤခီန့ၣ် ပှၤဟးညါနီၤ ပှၤဆၢန့ၣ် နကိးဒီးတကိးဆၢနၤဘၣ် တဲဝဲဒၣ်, နတဲဒၣ်ဒီးအီၤဒီးတတဲဒၣ်နၤဘၣ်, မ့ၢ်ကွၢ်စူၣ်လီၤနၤခီန့ၣ် မဲာ်သးအိၣ်ညါတဂၤဂၤ လီၤပျံၤလီၤဖုး, ဘၣ်ဘျီဘျီန့ၣ် အဝဲသ့ၣ်လိၣ်ကဲထီၣ်န့ၣ် လီၤဂာ်ကဲသိးပှၤလၢနခိၣ်နဃၢၤဘူၣ်ဘူၣ်ဖိန့ၣ်နီၤ, ပှၤလီၤဂာ်ကဲသိးပှၤလၢနခိၣ်နဃၢၤန့ၣ် ဘူၣ်ဘူၣ်ဖိဒီး မုၢ်ဒီးနၤကစုဒုယဲၢ် တဲဝဲဒၣ်, ရ့ဒီးနၤ ကနၤနၤယဲၢ် ဒီးဘၣ်နီၤနဂၤဂၤန့ၣ် ကဲသိးနမ့ၢ်ထံၣ်အီၤလၢ ကၠီမုၢ်ဒုန့ၣ် မဲာ်သၣ်ညါ ကဲသိး နကွၢ်ဒီးတၢ် ပှၤပျုၤမ့ၢ်ဒီးမဲာ်သၣ်ဝါအံၤဝါအဲၣ်နီၤ, ကဲသိးကူတၢ်ကၤတၢ်ဃီဒီးညၣ်မုၢ်ညၣ်ဖျ့တဲဝဲဒၣ် ပှၤ ဘျီဘျီန့ၣ်ပျံၤက့ၤတဲဝဲဒၣ် ဘၣ်ဆၣ်သနာ်က့ဒီးပာ်ဆူၣ်သးလီၤနီၤ, နမ့ၢ်ပာ်ဆူၣ်သးဃီန့ၣ် နမ့ၢ်အိၣ်လၢခါတံၤတံၤအီၤန့ၣ် အဝဲကမၤကီနၤကလီကလးကဲသိး နမ့ၢ်ပာ်ဆူၣ်နကလံၣ်နကလၤဃီန့ၣ်ဒုး ပှၤဝဲမၤဝဲတန့ၢ်ယဲၢ်ဘၣ်နီၤ ယယံာ်လီၤမုၢ်ဝါတဘ့ၣ်အိၣ်မူယါန့ၣ်တဲဝဲဒၣ်, ဖဲန့ၣ်လီၤဒီးဟံၣ်တဖျၢၣ်န့ၣ် ဖဲးသံဖဲးပျီထီၣ်က့ၤဝဲနီၤ ဖဲးသံဖဲးပျီထီၣ်က့ၤဝဲလီၤဒီးဝဲသူၣ်လီၤက့ၤဒီး ကွၢ်ဝဲဒၣ်ဖဲန့ၣ် ပှၤပာ်တ့ၢ်န့ၢ်ဝဲ ဟးထံၣ်န့ၢ်ဝဲတၢ်ချံတၢ်သၣ်မတၤဒုးချံမတၤဒုးသၣ်လဲၣ်တသ့ၣ်ညါဘၣ်ဖဲန့ၣ်, ဘၣ်ဆၣ်သနာ်က့မ့ၢ်မိၢ်ဂ့ၤချံဒုးသ့ၣ်ညါနီၤ မ့မ့ၢ်အဝဲပသၢထူၣ်သဲးဒုးသ့ၣ်ညါတဲဝဲဒၣ်ဖဲန့ၣ် ဟးကွၢ်ဖဲန့ၣ်တၢ်ဟဲမဲထီၣ်ပာ်အိၣ်က့ၤနီၤ, ပှၤဝဲသ့ၣ်လူၤကျီပျီန့ၣ်ကမၤပျီက့ၤ မ့ၢ်လၢမုၢ်ဆါခီန့ၣ် မ့ၢ် လီၤဂာ်ကဲသိးတဘျီတဘျီန့ၣ် ကဲသိးမုၢ်ဆါခီသ့ၣ်ထံၣ်တမှံလီၤကၠီလီၤတဲဝဲဒၣ်, ထံၣ်တမှံကဲသိးပှၤဟဲလ့လိၤလၢအဝဲသ့ၣ်ဟံၣ်န့ၣ် ဟဲရ့ဒီးအဝဲသ့ၣ်ယါန့ၣ်နီၤ, ဟဲရ့ဒီးအဝဲသ့ၣ်ကဲသိးဖိဒိၣ်ကၢ်လံၤကဲသိးမုၢ်ဂၢ်ဖါတံၢ်သဲးယါန့ၣ်နီၤ ဒီးတၢ်ဟဲထီၣ်ကဲသိးတၢ်တိစၢၤမၤစၢၤအီၤက့ၤ တကၠိဖိတၢ်က့ၤတၢ်လီၤမၢ်တဲဝဲဒၣ်, နဟးကွၢ်ဖဲန့ၣ် ပှၤဟံၣ်သ့ၣ်စနီၣ်ပှၤကတ့ထီၣ်ဝဲဂ့ၤဂ့ၤဝါဝါကဲသိးအဝဲသ့ၣ်န့ၣ် တအိၣ်နီတဒၢးက့ဘၣ် ဘၣ်ဆၣ်သနာ်က့ ပှၤဟဲဟးသကိးအဝဲသ့ၣ်န့ၣ် အိၣ်တဲဝဲဒၣ်, ပှၤဟဲဟးန့ၣ်ကဲသိးပှၤဟ့ၣ်ကူၣ်ဟ့ၣ်ဖးအီၤ တဘျီခီန့ၣ်နီၤ, တဘျီခီန့ၣ် ပှၤဟဲကၠီၤန့ၢ်အီၤတၢ်သူတၢ်သၣ်သ့ၣ်ကၠူၣ်န့ၣ် တၢ်အီၣ်တၢ်အီသ့ၣ်ကၠူၣ်န့ၣ် တထံၣ်ကစူၤကစၢ်ဘၣ်တဲဝဲဒၣ် ပှၤဟဲပာ်လီၤဝဲ တဘျီခီန့ၣ် တၢ်ဟဲကၠီၤန့ၢ်အီၤကဲသိး ကိကံသၣ် ကိကံသၣ် အဝဲ ကိကံသၣ်ပှၢ်သ့ၣ်မ့ၢ်ဂ့ၤ ကိကံသၣ်အမံသ့ၣ်မ့ၢ်ဂ့ၤ, တဘျီခီပှၤဟဲကၠီၤန့ၢ်တကွံသူတကွံသၣ်သ့ၣ်နီၤ, တဘျီခီပှၤဟဲကၠီၤန့ၢ်ဒီးတဲတီသၣ်သ့ၣ်ပၢ်လၢကၠီတဲဝဲဒၣ်, တထံၣ်ကစူၤတထံၣ်ကစၢ်ဘၣ် အီၣ်အီၣ်ဘူးယဲဒၣ် ဘၣ်ဆၣ်သနာ်က့ အဝဲသ့ၣ်အီၣ် အဝဲသ့ၣ်တသံဘၣ်နၤတဲဝဲဒၣ် အီၣ် တပှၤဟဲကၠီၤန့ၢ်အဝဲသ့ၣ်ဆၢန့ၣ် ဂ့ၤဂ့ၤဝါဝါလီၤ နအီၣ်ဒီးတကဲနီတမံၤကဲဘၣ်တဲဝဲဒၣ်, ပှၤအိၣ်မူယဲန့ၣ် တဲဝဲဒၣ် ယံာ်အီၣ်ယံာ်အီၣ်ပှၤ ဖဲးသံဖဲးပျီဖဲန့ၣ်လီၤဒီး သူၣ်လီၤက့ၤဝဲတၢ်သ့ၣ်မဲထီၣ်လီၤဒီး အိၣ်မူက့ၤဝဲယဲန့ၣ်နီၤ, ပှၤအိၣ်မူခီခီ ဟးဃုပၠးကျဲခီခီ တဲဝဲ, အိၣ်မူခီခီ ဟးဃုပၠးကျဲခီခီနီၤ ယံာ်ယံာ်ယံာ်လဲၤန့ၢ်ဝဲဒၣ်လၢ တဝီဃၣ်ဃၢၤတဖျၢၣ်နီၤ, တဲဝဲဒၣ် လဲၤန့ၢ်ဃာ်လၢတဝီဃၣ်ဃၢၤတဖျၢၣ်လီၤဒီး အဝဲသ့ၣ်ပာ်တ့ၢ်ဝဲဒူသဝီဝဲန့ၣ်ဖဲန့ၣ်နီၤ, အဝဲသ့ၣ်ဟးဟးယံာ်ထီၣ်နံၣ် ကဲသိးနံၤသီအါထီၣ်လီၤန့ၢ်အီၤလၢအနံၣ်လီၤဒီး ပှၢ်ကျဲဖျိဝဲန့ၣ် အဝဲသ့ၣ်ဟးဟးလီၤ, ပှၢ်တဲဝဲဒၣ်နဟးန့ၣ် နဟးတိထဲ အဝဲသ့ၣ်ဟးတိထဲပှၢ်နီၤ ဘၣ်ဆၣ်သနာ်က့ဟးဟးလီၤဟဲက့ၤတဲဝဲ, ပှၢ်ဟဲက့ၤလီၤဒီးတဘျီတခီၣ်န့ၣ် အဝဲ ဟဲက့ၤထံၣ်လၢဟံၣ် ဟဲက့ၤထံၣ်လၢဃီန့ၣ် ကဲသိးလၢ အဝဲ ကဲသိးလၢ တမျိုးန့ၣ်နီၤ တဲဝဲဒၣ် နဟဲက့ၤယဲန့ၣ် တဲဝဲဒၣ် ကဲသိးလၢတၢ် မၤအသးကဲသိးနတူၢ်ဘၣ်တမျိုးန့ၣ်နီၤ တဲဝဲဒၣ်, မ့ၢ်နဟးနလဲၤလၢတၢ်လီၢ်အဂၤန့ၣ်ဃီန့ၣ် လဲၤယံာ်အီၣ်ယံာ်အီၣ်လီၤန့ၣ် တမျိုးန့ၣ် တဲဝဲဒၣ် နတူၢ်ဘၣ် ဘၣ်ဆၣ်သနာ်က့ ဟဲက့ၤမ့ၢ်တုၤဝဲဖဲန့ၣ်န့ၣ် ကဲသိးမံလၢမုၢ်နၤခီန့ၣ် ကဲသိးမဲာ်တၢ်ကအုအီၤဧါ, မဲာ်လၢအဝဲပှၤဟဲတဲတၢ်သီၣ်အီၤဧါ, တဘျီတခီန့ၣ် မဲာ်တၢ်ကိးပသူသီၣ်ဧါ, တဘျီခီန့ၣ် မ့ၢ်ဆၣ်ဖိကီၢ်ဖိကိးဧါ, မ့ၢ်ပှၤကညီကိးဆၣ်ဖိကီၢ်ဖိဟးမးလၢအသ့ၣ်ညါဘၣ်တဲဝဲဒၣ်, အိၣ်ဒီပုၢ်ဝဲၢ်ကဲန့ၣ် အိၣ်လီၤအိၣ်ဒီးပှၤနီၢ်ဒိၣ်န့ၢ်အီၤလၢ 18 19 နံၣ် န့ၢ်အီၤလၢ 15 နံၣ် 16 နံၣ်ဒ်ယဲန့ၣ်ဒီး ပှၤနီၢ်ဒိၣ်အီၤလံနၤဧၢ တဲဝဲဒၣ်, ဖဲန့ၣ်ယံာ်အီၣ်ယံာ်အီၣ်လံဘျီဒီး ပှၢ်သူၣ်ဒူအီၣ်သးဒူအီၤန့ၣ် အိၣ်ဒၣ်ယံာ်ယံာ်လီၤယဲန့ၣ်လီၤန့ၣ် တယံာ်န့ၣ်တပျံၤလၢၤဘၣ်နီၤ, တၢ်တခါလၢန့ၣ်တပျံၤလၢၤဘၣ်န့ၣ် အဝဲကဲန့ၣ်နမုၢ်နသကိးသ့နီၤ, ပှၤဝဲသ့ၣ်ယံာ်အီၣ်ယံာ်အီၣ်လီၤဒီး ကွၢ်ကၠိဝဲဒၣ်လၢအယံၤန့ၣ် မုၢ်အူဖျါကၠိဝဲဒၣ် ကပီၤပ့ၢ်လ့ပ့ၢ်လ့ဒီး ပှၤတဝီကဘၣ်အိၣ်ဖဲန့ၣ်တဖျၢၣ်နီၤ ဖဲန့ၣ်ဘျီဒီး ပှၤဝဲသ့ၣ်အီၤဒီး အဝဲကျၢၤဘူၣ်ထီၣ်ဘါထီၣ်က့ၤတၢ်က့ တဲဝဲဒၣ် ကဲသိးကျၢၤဆူတီက့ၤတၢ်က့နီၤ, ပှၢ်ဝဲဖဲန့ၣ်လီၤဒီး အဝဲသ့ၣ်ကျၢၤဆူတီတၢ်ဘျီဒုး တဲဝဲဒၣ် တၢ်ထံတၢ်တီကစၢ်ဧၢ, တဲဝဲဒၣ်သ့ၣ်ကစၢ် ကစၢၢ်ကစၢ် ကလိကစၢ် ကစၢ်ကျူကစၢ်ကျီဧါ တဲဝဲဒၣ် တဲဘၣ်ဘၣ်နီၤ. ဖဲန့ၣ်ဘူၣ်တၢ်ဘါတၢ်ဒီပုၢ်ဝဲၢ် ဖဲထးခိၣ်ကထီၣ်န့ၣ် ထူကဖၣ်သၣ်ကမဲာ် လၢကၠီလီၤ တဲဝဲဒၣ်. ဖဲန့ၣ်ဘျီဒုး တဲဝဲဒၣ်ပှၤအိၣ်ဖဲပှၤခူပှၤကညီဖဲအံၤဧၢ, တဲဝဲဒၣ်ထူတၢ်တီ တၢ်ထံတၢ်တီ ကစၢ်ကစၢ်ကျူကစၢ်ကျီ တမ့ၢ်ဂ့ၤနီၤ. အဝဲပှၤတကၠူၣ်အံၤ လဲၤမ့ၢ်တဘၣ်က့ၤမ့ၢ်တဘၣ်ဝဲ နဲၣ်က့ၤအီၤကျဲ ဆၢက့ၤအီၤကျဲထံၣ်ဘၣ်လဲၣ် တဲဝဲဒၣ်. ဒီးတဝီဝဲမ့ၢ်တဝီမတၤ ယတသ့ၣ်ညါယဘၣ် ဖဲအိၣ်ဖဲနံၣ်တဘျုးနံၣ်လံ တထံၣ်ပှၤခူပှၤကညီဟဲအိၣ်ဟဲဟးပှၤနီတဂၤဘၣ် တဲဝဲဒၣ်. ပှၤပဘိၣ်သးလဲၤ ပဘိၣ်သးက့ၤ ပကွၢ်ကၠိလူၤ တဝီဖျၢၣ်န့ၣ် မ့ၢ်ကဘၣ်လဲၤတူာ်ကဘၣ်လဲၤကျဲဖဲလဲၣ် လဲၤတဘၣ်လၢၤဘၣ် တဲ. ဖဲန့ၣ်လီၤဒီးအဝဲသ့ၣ်ဟးဟးဟဲက့ၤနီၤ ဟးဃုအီၣ်တၢ်သူၣ်တၢ်သၣ် ဟးဃုအီၣ်တၢ်မုၢ်တၢ်ဘှီး တၢ်တိာ်တၢ်လၢ်ဟးက့ၤ ဘျီဒီးပှၤယံာ်ယံာ်ဘျီဒုး လၢတပာ်သူၣ်ပာ်သးဘၣ်အပူၤန့ၣ်နီၤ တၢ်တနံၤန့ၣ် အဝဲသ့ၣ်တဲဝဲဒၣ် ဟဲလီၤဒီး အဝဲဟဲထံၣ်ဝဲဒၣ် ဖုဝါခိၣ်တဂၤနီၤ ဝဲကၤတၢ်ဝါဖျီၣ်ဒီဒုနီၤ ခိၣ်ဆူၣ်ဝါခါဆူၣ်ဝါနီၤ ကၤဆ့ကၤဒီးဝၣ်ကူတဒိဒီးဝါနီၤ ဟဲလံၤဒီးဖဲမၠီၣ်သံတဘိနီၤ မ့ၢ်ဝံၤဘျီဒီး အဝဲဟဲညါဆိကိၣ်ဆိကိၣ်နီၤ ပှၤနထံၣ်အီၤထံၣ်ဒီးနပျံၤက့ဘၣ် နာ်က့ဒီး အိၣ်ယံာ်ယံာ်ဒီး တၢ်ပျံၤတၢ်အါလၢၤဘၣ်န့ၣ်လီၤဒီး ပှၤတဟဲကိးဝ့ၢ်တၢ်လံၤမုၣ်တၢ်လံၤခွါ ဝ့ၢ်တၢ်လံၤမုၣ်တၢ်လံၤခွါ ဒီးဘၣ်လီၤဖု တဲဝဲဒၣ် တၢ်လိၣ်တၢ်လဲၤအိၣ်နတၢ်လီၤ ဖုဟဲဟးလၢသုအိၣ်ဝဲ တဲဝဲဒၣ်. ဖုဟဲဒီးဟဲယၤ တဲဝဲဒၣ်. ဝဲကွဲဝဲဝဲတူၢ်လိာ်ဝဲဒီး ဘျီပာ်လီၤဝဲဒၣ်ဒီး တၢ်သူၣ်ဒီးတၢ်သၣ်သဲးဒီး ထံဒီးနိသဲး ကကနၤနၤ ဝဲခ့လီၤဝဲဖုတဂၤန့ၣ် ပှၤဝဲစံးဝဲဒၣ်ဖု မ့ၢ်နအိၣ်က့ဖဲလၢစံးဖုတဂ့ၤ တဲဝဲဒၣ်. ဖုဟဲလၢသုအိၣ်ဒီး ဖုတၢ်လိၣ်အိၣ်နီၢ်နီၢ်လၢဖုဘၣ်ဟဲလီၤ တဲဝဲဒၣ်. အဃိန့ၣ် စံးတဂ့ၤ ဖုကတဲသုလၢလီၢ်ခံ တဲဝဲဒၣ်. ဖဲန့ၣ် အဝဲဖုအီၤဒီးစံးက့ၤအဝဲသ့ၣ် တၢ်လံၤမုၣ်တၢ်လံၤခွါသ့ၣ် တဲဝဲဒၣ် သုဟဲအိၣ်ဖဲအံၤဖးယံာ်ဖးထၢလံဧါ. တဲဝဲဖုဖဲအိၣ်ဖဲန့ၣ် 3 နံၣ် 4 နံၣ်လံက့ၤ တဲဝဲဒၣ်. လၢခံလၢညါန့ၣ် မ့ၢ်သုအိၣ်က့ဖဲလဲၣ် တဲဝဲဒၣ်. အဝဲ တဲပၠးကွၢ်ဖုဒ် တၢ်န့ၣ် ဖုန့ၣ်သ့ၣ်ညါဘၣ် အဝဲသ့ၣ်ဂ့ၢ်သ့ၣ်ကျိၤဖးယံာ်လံဘၣ်ဆၣ်သနာ်က့န့ၣ် ဖုန့ၣ် အဲၣ်ဒိးမၤကွၢ်အဝဲသ့ၣ်ယါန့ၣ်လီၤနီၤ. ဖဲန့ၣ်ဖု စံးဝဲသ့ၣ် အဝဲသ့ၣ်တဲဝဲ ဖုဧၢ တဲဝဲဒၣ် လူၢ်ခံလူၢ်ညါပူၤကွံာ်လၢ 3 နံၣ် 2 နံၣ် 3 နံၣ်ခါန့ၣ်ဒုး ပအိၣ်ဒၣ်လူၢ်တဝီတဖျၢၣ် တဲဝဲဒၣ် အပူၤန့ၣ် တဲတဘၣ်ယဲဘၣ် တဲဝဲဒၣ် ပပၢ်တဂၤဒီး န့ၢ်မါလၢသီမး တဲဝဲဒၣ်. ပမိၢ်သံဝံၤအလီၢ်ခံဒီး န့ၢ်မါလၢသီဘျီဒီး ဆိကမိၣ်သးဝဲဒီး အဝဲတဲပှၤလၢ ကဟဲဂုာ်ပှၤလၢသံး ကဟဲဂုာ်ပှၤလၢပှၢ် ဘျီဒီး ဟဲဂုာ်ပှၤဝံၤဘျီဒီး ဖီအီၣ်ဂုာ်ပှၤတ့ၤအီၣ်ဂုာ်ပှၤဝံၤဘျီဒီးလၢ မုၢ်နၤခီန့ၣ် ဟးသဒၣ်ဝဲပှၤလီၤဒီး တဟဲထံၣ်သးဒီးပှၤနီတဘျီဘျီလၢၤ တဲဝဲဒၣ်. ဖဲန့ၣ်အခါဒီး ပနီၢ်ဖိဒီးဆံးဒံး တဲဝဲဒၣ် ပလဲၤတဘၣ်က့ၤတဘၣ်ဘၣ် တဲဝဲဒၣ် ပဝဲဒီးပဟးကြံၢ်ပဟးကြီက့ၤလီၤ တဲဝဲဒၣ်. ပကသူၣ်ဟံၣ်ပကသူၣ်ဃီဒီး ပမၤတဘၣ်ယဲဘၣ် တဲဝဲဒၣ်. ဒီးပဟးဟးလီၤဒီး ပဟဲတိဝဲဒၣ်လၢတၢ်လီၢ်တတီၤအံၤ တဲဝဲဒၣ်. ဟံၣ်တဖျၢၣ်ဒီးဂ့ၤမး တဲဝဲ. ဒီးပဟဲအိၣ်ဟဲဆိးဖဲဖဲအံၤ ဟဲအိၣ်ဒီးဖဲဖဲဒီးဖုဧၢ တဲဒီးထံၣ်ပှၤခူထံၣ်ပှၤညီနီတဂၤဘၣ် တဘျီကီၢ်ဒီးဟးထံၣ်ပှၤကၠူၣ်န့ၣ် မ့ၢ်ပှၤနီၢ်ကီၢ်ဧါ မ့ၢ်ပှၤအိၣ်ဖဲလဲၣ်အိၣ်ဖဲလဲၣ် ပတသ့ၣ်ညါဘၣ် တဲဝဲဒၣ်. တဘျီကီၢ်ဒီးဟဲကၠီၤဒုးအီၣ်ပတၢ်ဒီးအီၣ်ယဲ အိၣ်မူယဲအံၤ တဲဝဲဒၣ်. ဒီးမ့ၢ်ကွၢ်ဒီး ပှၤဟံၣ်သီဃီသီတအိၣ်နီတဖျၢၣ်နီတဖျၢၣ်ယဲဘၣ်. ပှၤကၠူၣ်မ့ၢ်အိၣ်က့ဖဲလဲၣ် ပတထံၣ်သ့ၣ်ညါယဲဘၣ်ဖုဧၢ တဲဝဲဒၣ်. ခဲအံၤပကလဲၤပကက့ၤဒုးက့ၤတဘၣ်လၢၤဘၣ် ဖု. တဲဝဲဒၣ်ဖုမ့ၢ်နအိၣ်ဖဲလဲၣ်နီၤ နမ့ၢ်အိၣ်ဒီး နလဲၤမ့ၢ်ဘၣ်က့ၤမ့ၢ်ဘၣ်ဒီးဆှၢကွၢ်ပှၤ ပှၤမိၣ်သးလဲၤမိၣ်သးက့ၤကီးက့ၤမးလၢပှၤခူပှၤကညီလၢမုၢ်မုၢ်နီၢ်နီၢ်ကျါအံၤ. တဲဝဲဒၣ် တၢ်လံၤမုၣ်ဧၢ တဲဝဲဒၣ် တၢ်လံၤခွါဧၢ တဲဝဲဒၣ် ဖုဟဲတၢ်ဝဲလၢတၢ်ဝဲအံၤလီၤ တဲဝဲဒၣ်. အခိၣ်ဃိန့ၣ်ဒီး ဖုဒုး မ့ၢ်ဘၣ်တဲဒုး တဲဝဲဒၣ် အိၣ်ဖဲဒုး ဖးယံာ်လံ တဲဝဲဒၣ်. အခိၣ်ဃိန့ၣ်ဟီဒီး ဖုကွၢ်နသုအံၤဒုး ကိးနံၤဒဲးကိးနံၤဒဲးလီၤ. သုမ့ၢ်ဒၣ်ပှၤလၢအဂ့ၤပှၤလၢအဝါလီၤ. အခိၣ်ဃိန့ၣ်ဒီး တၢ်လီၢ်အဝဲအံၤဒုး ဖုမ့ၢ်ဘၣ်တဲသုလၢလိၤလိၤဒုး ဖုဒုးနဲၣ်သုကျဲမ့ၢ်ဝံၤဒုး သုမ့ၢ်က့ၤဒုး မ့ၢ်သ့မ့ၢ်ဘၣ်ဒီး အဝဲ ဒူသဝီဝဲအံၤနီၤ ဒူသဝီအဝဲအံၤန့ၣ်နီၤ အဝဲ မၢပှၤဟဲမၤဂ့ၤမၤဝါထီၣ်က့ၤထံၣ်မးနီၤ. ခဲအံၤန့ၣ်နီၤ ဖုကဒုးနဲၣ်သုကျဲနီၤ ပိာ်သုလဲၤပိာ်ဖုခံမ့ၢ်ကဲဒုး ဖုကလဲၤပျးသုကျဲနီၤ. မ့ၢ်ကန့ၣ်ဒီးဖု ပကလဲၤပျဲနခံ ဒီးပဘၣ်လဲၤကၠီၤဒီးတၢ်အီၣ်တၢ်အီကဖုတဲတလိၣ်ဘၣ်, နသုတပံၢ်တပၢသုတၢ်ဖိတၢ်လံၤပာ်တ့ၢ်ဝံၤဖဲအံၤ ဖဲခဲလၢာ်ဃီ, ဖုကလဲၤဆှၢသုတၢ်လီၢ်တတီၤတဲဝဲဒၣ်လိၣ်ဘၣ် လဲၤပိာ်ဖုခံ, ဖဲလီၤ ပိာ်ထီၣ်ဝဲဖုခံလီၤဒီး အတၢ်ကူတၢ်ကၤဒုး ညၣ်မုၢ်ညၣ်ဖျ့နီၤ, ဖဲန့ၣ်ဒီး ပၢ်လဲၤကၠီၤန့ၢ်အဝဲသ့ၣ်ခါန့ၣ်ဒီး အပၢ်ဘိၣ်ခါန့ၣ် အဝဲသ့ၣ်တၢ်ကူတၢ်ကၤတဂၤခံစိခံစိကဲ ဖဲန့ၣ် အဝဲသ့ၣ်ကးဝဲနံၣ်ယံာ်လါအါဘျီဒီး မၤသးညၣ်မုၢ်ညၣ်ဖျ့အီၤကဲနီၤ ဖဲန့ၣ်, ဖဲန့ၣ် အဝဲပိာ်ထီၣ်ဝဲဖုသးပှၢ်န့ၣ်ခံန့ၣ် ပိာ်ထီၣ်ဝဲဖုသးပှၢ်ခံဒီးလဲၤနီၤ, ပှၤအဝဲသ့ၣ်လဲၤပိာ်ဖုသးပှၢ်ခံန့ၣ် ကဲသိးဖုသးပှၢ်န့ၣ် ပိာ်ဝဲကျဲန့ၣ် ကျဲပျီနီၤ ကျဲကၠိန့ၣ် အဝဲသ့ၣ်အိၣ်ဖဲန့ၣ် လဲၤလိဒီးအဝဲသ့ၣ်ထံၣ်နီတဘျီဘၣ်နီၤ, ဖဲအဝဲသ့ၣ်လဲၤပိာ်ဝဲဒၣ်ဖုသးပှၢ်ခံန့ၣ် ကျဲပျီက့ၤမးနီၤ လဲၤဝဲဒၣ်ကျဲတဘိန့ၣ် လဲၤဝဲဒၣ်ကျဲတဘိန့ၣ်လီၤဒီး လီၤဂာ်ဝဲဒၣ်ကျဲတဘိန့ၣ် ပှၤလ့လိာ်ညီနုၢ်ထီဘိလီၤနီၤ ဒီးဝဲပိာ်ဖုသးပှၢ်ခံန့ၣ် လဲၤပိာ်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 လီၤဒီးပှၤ လၢကၠိဖိလီၤဒီး တုၤဝဲဒၣ်တဝီခိၣ်ထီနီၤ, တုၤလၢတဝီခိၣ်ထီလီၤ တုၤတဝီခိၣ်ထီစံးလဲၣ်မး အဝဲသ့ၣ်သ့ၣ်ညါလီၤသးဘၣ်, ဖဲန့ၣ်ဘျီဒီး အဝဲ ဖုသးပှၢ်တဲအီၤလၢ တၢ်လံၤခွါဧၢ, တၢ်လံၤမုၣ်ဧၢ တဲဝဲဒၣ်, အံၤသုလဲၤပိာ်က့ၤကျဲတဘိအံၤတကၠိဖိဒီးန့ၣ် သုကတုၤဝဲလၢတဝီပူၤလီၤ တဲဝဲဒၣ်, သုကလဲၤတုၤဝဲလၢတဝီပူၤလီၤ, သုကလဲၤတုၤဝဲလၢတဝီပူၤဘျီန့ၣ်ဒုး အဝဲတဝီဝဲန့ၣ် အိၣ်တယံၤတဘူးဒီးသုတဝီလီၤနီၤ, အဝဲသ့ၣ်သုအိၣ်မ့ၢ်ယံာ်အီၣ်ယံာ်အီၣ်ဒီးသုတဝီဒီးသုက့ၤကတုၤလီၤနီၤ, အခိၣ်ဃိန့ၣ်ဒီး ဖုဝဲဒုး ဖုဘၣ်ဟဲဆှၢသုဖဲအံၤလီၤ, တၢ်တဟ့ၣ်လၢဖုလဲၤနုာ်လီၤဝဲတၢ်လီၢ်ဖဲန့ၣ်ဘၣ်နီၤ, ဖဲန့ၣ်လီၤဒီး အဝဲသ့ၣ် ပိာ်ထီၣ်ဝဲဒီပုၢ်ဝဲၢ်ခဲန့ၣ် ပိာ်ထီၣ်ဝဲကျဲလီၤဒီး ကွၢ်လီၤလီၢ်ခံတထံၣ်ဖုသးပှၢ်တဂၤန့ၣ်လီၤ, မ့ၢ်လဲၤအိၣ်က့ၤလီၤဝဲကိးဝ့ၢ်ဖု, ဝ့ၢ်ဖု, ဝ့ၢ်ဖုသုအိၣ်နအိၣ်ဖဲလဲၣ် တၢ်တကိးဆၢအီၤလၢၤ, ဖဲန့ၣ်ဘျီဒီး ဆိကမိၣ်ဝဲဒုး ကဘၣ်မ့ၢ်ထံကစၢ်ကီၢ်ကစၢ်ဃီတဲဘၣ်ဘၣ် တဲဝဲဒၣ် ဖဲန့ၣ်လီၤဒီးဝဲသ့ၣ် ဒီပုၢ်ဝဲၢ်ခါန့ၣ် ခံဂၤန့ၣ် ပိာ်ထီၣ်ဝဲကျဲတဘျီန့ၣ် အိၣ်တပျီလံလီၤ ပိာ်ထီၣ်တဘျီဒီး အဝဲလဲၤဝဲခိၣ်ဒီးပှၢ်တစဲးတစဲးဖိလီၤ တုၤလၢတဝီပူၤန့ၣ်, တုၤလၢတဝီခိၣ်ထီလီၤဒီး ကွၢ်ဝဲဒၣ် တဝီဖဲန့ၣ် ပှၤကညီအိၣ်ဖဲန့ၣ် ပှၤကညီအိၣ်ညါသူၣ်ဝံၣ်သးဆၢနီၤ, ကဲဝဲတဝီမူမူနီတဖျၢၣ်ဖဲန့ၣ် ပှၤတထံၣ်ဘူးထံၣ်ဘဲအဝဲသ့ၣ်နီတဘျီဒီး အဝဲသ့ၣ် တဲလီၤပျးက့ၤဝဲအဂ့ၢ်အကျိၤဘျီဒီး ဖဲန့ၣ်ဒီး ပှၤသူၣ်ကညီၤသးကညီၤအဝဲသ့ၣ်ဒီး ပှၤဒုးကွဲဒုးအိၣ်က့ၤအဝဲသ့ၣ်ဖဲန့ၣ်ဘျီဒီး အဝဲသ့ၣ်အိၣ်အိၣ်ဖဲန့ၣ်ဘျီဒီး ယံာ်ဘျီဒီး ပတဲမးလၢထီၣ်ပှၢ်က့ၤနီၤ, ဒီးအဝဲဒီးဒိၣ်တၢ်ပိာ်မုၣ်ဒီး တမ့ၢ်လၢအလၤအၢက့ဘၣ်နီၤ နီၢ်မုၢ်ထူန့ၣ် ဒီးမ့ၢ်ပဘၣ်ကွၢ်ဒီးလၢကတံၤက့ဟီဒီး တမ့ၢ်လၢ အဝဲဒိၣ်တၢ်ပိာ်ခွါလၤအၢက့ဘၣ်နီၤ, ဘၣ်ဆၣ်သနာ်က့ဟီဒီး အဝဲသ့ၣ်အိၣ်ဘၣ်ဖဲဒၣ် အဝဲဖဲပှၢ်ပူၤန့ၣ် လၢနံၣ်လီၤဒုးနာ်က့ဒ်န့ၣ် အဝဲခီဖျိလၢအီၣ်ဘၣ်အီဘၣ်စ့ၢ်ခိၣ်ဃိဒီး အိၣ်ဒီးဖံးဒီးညၣ်က့နီၤ, ဘၣ်ဆၣ်သနာ်က့ ဟဲက့ၤအိၣ်ဖဲတဝီပူၤဘျီဒီး ဟဲက့ၤတဲပျးက့ၤပှၤခူပှၤကညီဘျီဒီး လၢလီၢ်ခံဘျီဒီး အဝဲသ့ၣ်ထီၣ်ပှၢ်ဘျီဒီး လီၢ်ခံကွဲက့ၤဝဲ ဒီးအဖိအဝၤသဲးမတၤဒ်သိးဘျီဒီး ဒီးဟံၣ်ဖိဃီဖိဃူဃူဖိးဖိးလဲၤဝဲလၢပှၢ်တဘ့ၣ်အပူၤန့ၣ်နီၤ, ပှၤတဲပျးအီၤ ပှၤတဲတၢ်တခါန့ၣ်ဒုး ဖှံတလါနီၤ န့ၢ်လၢအနံၣ်လၢအဆံလံ တဲဝဲဒၣ် တဝီတဖျၢၣ်န့ၣ် လၢညါတၢ်ဆါဖးဒိၣ်လီၤဝဲထံၣ်န့ၣ် ပှၤသံဆူၣ်သံကၠီဖဲန့ၣ် တဲဝဲအိၣ်တဘူၣ်လၢၤဘၣ်ဒီး ပှၤပျီတမှံပျီတပျီဘျီဒီး တဝီတဖျၢၣ်န့ၣ် ပှၤတလဲၤလၢၤဘၣ် အိၣ်လၢအနံၣ်လၢအဆံလံနီၤ 12လံနီၤ အဃိန့ၣ်ဒီးအံၤအံၤ တဲဝဲသုအိၣ်ဖဲဖဲန့ၣ်ဒီး ဂ့ၤလၢအဝဲ တၢ်ဘီသိၣ်တၢ်ကဝဲၤတဟဲအီၣ်သုက့ဘၣ် တဲတဟဲအီၣ်ဘၣ်က့ဘၣ် တဲဝဲဒၣ်, ဒီးဝဲဒၣ်န့ၣ်က့ဒီး ပတၢ်လဲၤခီဖျိဒုးပှၤ ယဲယလီၤဝဲသ့ၣ်က့ၤဃုထံၣ်က့ၤ အဝဲ လၢအမိၢ်ထံးတပၤဟီဒုး အဆွေမျိုးသ့ၣ်မ့ၢ်ဂ့ၤ မတၤဒုးသ့ၣ်မ့ၢ်ဂ့ၤဘျီဒုး က့ၤကွၢ်အပၢ်သ့ၣ်မတၤဘျီဒုး အဝဲအပၢ်တအိၣ်မူဒီးအပၢ်န့ၣ်သံနီၤ မ့ၢ်အိၣ်ဒီးအမိၢ်ယါတဂၤန့ၣ်ဒုး နံၣ်ထီၣ်ဝဲဒီးအပၢ်စုလီၢ်ခီၣ်ခိၣ်သ့ၣ်ဘျီဒုး သူၣ်ခုသးခုယါနီၤ, ဖဲန့ၣ်လီၤဒီး အဝဲသ့ၣ်ဘၣ်ဆၣ်န့ၣ် တတဲနီတမံၤဘၣ် အိၣ်လၢတၢ်သူၣ်ဂ့ၤသးဝါ အိၣ်လၢတၢ်သူၣ်စူၤသးစူၤအပူၤ ဆိကမိၣ်ထီၣ်က့ၤဝဲအပဝးသဲး ခီဖျိလၢ အိၣ်လၢပှၢ်ပူၤသ့ၣ်တအိၣ်လၢတၢ်သူၣ်က့ၣ်သးကါပူၤ အိၣ်လၢတၢ်သူၣ်ကဆှီသးကဆှီအပူၤ ခိၣ်ခိၣ်ဒီးဆၣ်ဖိကီၢ်ဖိ တၢ်မံၤလၤနာ်က့တဟဲမၤအၢမၤသီအဝဲသ့ၣ်က့ဘၣ် တကးဒံးဘၣ်ဃီန့ၣ်ဟီဒုး အဝဲ ဒီး တၢ်ထံတၢ်တီကစၢ်အံၤ ထွဲကွၢ်ထွဲအဝဲသ့ၣ်က့ လုၢ်အီၣ်လုၢ်အီအဝဲသ့ၣ်က့နီၤ အဃိဒီး အဝဲဆိကမိၣ်ပပာ်သးမ့ၢ်ကဆှီန့ၣ်နီၤ အဝဲ တၢ်ထံတၢ်တီကစၢ်န့ၣ်က့ ကွၢ်လီၤပှၤလီၤ. ဖဲန့ၣ်အဝဲသ့ၣ်ကွဲထီၣ်ဒီး လဲၤမၤဂ့ၤမၤဝါက့ၤဒူသဝီဝဲ လဲၤနဲၣ်က့ၤဝဲအကျဲဘျီဒုး လဲၤဘူၣ်န့ၢ်ဘါန့ၢ်ဝဲအတၢ်ဝံၤဘျီဒုး မၤဘူၣ်မၤဘါန့ၢ်ဝဲသဝီတဖျၢၣ်န့ၣ်ဝံၤဘျီဒုး ဒ်ဖုသးပှၢ်န့ၣ်မၢလီၤအဝဲသ့ၣ်နီၤန့ၣ် အဝဲသ့ၣ်မၤလၢပှဲၤဝဲန့ၣ်လီၤ. အဃိန့ၣ်ဘျီဒုး လၢလီၢ်ခံအက့ၤအိၣ်ထီၣ်ဒံထီၣ်ဖိဘျီဒုး မ့ၢ်ဘၣ်တဲဒုး အဝဲသ့ၣ်တဲလီၤပၠးက့ၤအပဝး ဘျီဒုး ပှၤလၢသ့ၣ်ညါထွဲနီၤလၢပှၤတဲပၠးက့ၤယၤယၤအံၤနီၤ. အခိၣ်ဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်နီၤ ပူဖိဝဲအံၤမ့ၢ်သုကနၣ်ဒီး ကကဲန့ၢ်သုတၢ်မၤလိမၤဒိးတမံၤမံၤယါနီၤ. အခိၣ်ဃိန့ၣ်ဒီး ပပှၤသးပှၢ်တဲဝဲဒၣ်နီၤ အဝဲတၢ်လၢ အဝဲသ့ၣ်တခိၣ်န့ၣ် အဝဲမ့ၢ်ကၢ်လံန့ၣ် နမ့ၢ်လဲၤဘိၣ်ဘံအီၣ်နာ်က့န့ၣ် အဝဲတဒ်သိးဝဲကဒုဘၣ်မ့ၢ်နီၤ, တဒ်သိးအဝဲအိၣ် original ဘၣ်နီၤ. အဝဲမ့ၢ်ကျၢၤနာ်က့တကျၢၤကဲသိးလၢ original ဘၣ်နီၤ. ပမ့ၢ်ဘၣ်ကွၢ်ပစုကါခီကါဝါမ့ၢ်ထီလၢ steel နာ်က့န့ၣ် တဒ်သိးဝဲဒၣ်ပဃံနီၢ်ကီၢ်ကီၢ်ဘၣ်နီၤ. ကန့ၣ်လီၤ. ပအဲၣ်မၤတတီၤကံၢ်တီၤန့ၣ် ဒ်သိးလၢမၤလၢတတၢတတီၤဘၣ်, ပအဲၣ်ဝၤတတီၤကံၢ်တီၤနာ်က့ ဒ်သိးဝၤလၢတၢတတီၤဘၣ်နီၤ. အဃိန့ၣ် ပှၤကညီန့ၣ် ပထံၣ် မ့ၢ်ပထံၣ်အသးဘၣ်နီၤ, တၢ်ကူၣ်ထီၣ်ဖးလီၤဖီခိၣ်ဒီးသ့ၣ်ညါဘၣ်နီၤ. ခီဖျိလၢကၠီၤဖါဃဲန့ၣ် အဝဲအနီၢ်ကစၢ်ဒၣ်ဝဲ အဝဲတၢ်ပလီၢ်လီၤတိၢ်တထံၣ်ဃီန့ၣ်ဟီဒီး တုၤဒၣ်လဲာ်အဖိဒီးအကစၢ်န့ၣ် ဘၣ်လဲၤဝဲဒ်က့ၤဝဲဒီး တၢ်လၢအမၤပာ်ဝဲသ့ၣ်တဖၣ်တကဲလၢအဖိအလံၤတၢ်လၢၤဘၣ်နီၤ. အဝဲန့ၣ်ပှၤကညီလူၢ်ခံလူၢ်ဖျၢၣ်သ့ၣ်တဖၣ်အတၢ်အိၣ်မူနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်နီၤ, ဒီးပမ့ၢ်ဘၣ်ကွၢ်က့ၤနီၤ ပှၤဒီပုၢ်ဝဲၢ်ခံဂၤအံၤ ခီဖျိလၢအဝဲသ့ၣ်အိၣ်လၢသ့ၣ်အိၣ်လၢပှၢ်နာ်က့ အိၣ်လၢတၢ်သူၣ်စူၤသးစူၤအပူၤ အိၣ်လၢတၢ်သူၣ်ကဆှီသးကဆှီအပူၤ အိၣ်ဒီးဃီန့ၣ်ဒီး အိၣ်လၢတၢ်အဲၣ်လိာ်သးကွံလိာ်သးအပူၤ တၢ်အ့ၣ်လိာ်ဆိးက့တအိၣ်ဘၣ်အဃိဃိဒီး တၢ်ထံတၢ်တီကစၢ်သ့ၣ်ကွၢ်အီၤက့ၤနီၤ. အဃိဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤနီၤ အဝဲအံၤမ့ၢ်ဝဲဒၣ် ပူဖိတယုၢ်မ့ၢ်ဝဲဒၣ်တၢ်တဲလၢအပူၤကွံာ် ပှၤဒီပုၢ်ဝဲၢ်ခံဂၤတဲလီၤပၠးက့ၤ တၢ်လၢအဝဲသ့ၣ်လဲၤခီဖျိဘၣ်န့ၣ်ဟီဒီး ပှၤလၢသ့ၣ်ညါထွဲတနီၤ ဒီးအဝဲ တဲလီၤပၠးက့ၤတၢ်လဲၤခီဖျိတနီၤလီၤဒီး အဝဲန့ၣ်ပှၤပာ်ဖှိၣ်က့ၤဘျီဒီး ပှၤက့ၤတဲပၠးက့ၤယၤနီၤ. အဝဲန့ၣ်ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤနီၤ အဝဲ ယတၢ်တဲသ့ၣ်တဖၣ်အံၤနီၤ ခီဖျိလၢမုၢ်ဂၤဖါထံၣ်တဲပၠးယၤဒီး တဲပၠးသုဒ်အံၤလီၤနီၤ. မ်ယွၤဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုးနီၤ.